ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤအံၤပတိၢ်နီၣ်လီၤသးဒီး Karen Library လၢအသီသီဒီးတဘျီဒီးလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ်နီၤ, ဖံဖံဖုဖုကိးဂၤဒဲး. တနံၤအံၤနီၤ အဲၣ်ဒိးတဲလီၤန့ၢ်က့ၤသုတၢ်တယုၢ်လီၤနီၤ. တၢ်တယုၢ်န့ၣ်နီၤ ခိၣ်တီန့ၣ်နၤ တၢ်နီၢ်ကီၢ်တၢ်တဲလီၤပျံၤဒီး ပှၤကွၢ်ကျီၢ်ဖိတဂၤတၢ်ကဲထီၣ်သးဒီး ဘၣ်ဃးလၢပှၤကွၢ်ကျီၢ်ဖိတဂၤတၢ်ကဲထီၣ်သးကဘၣ်လီၤပျံၤဒ်လဲၣ်န့ၣ်နီၤ. တမံၤတမံၤဂ့ၤ ပနမၤယံာ်မၤနီၢ်သးလၢၤဘၣ်နီၤ, ကလဲၤကနၣ်ကွၢ်လၢတၢ်တဲဒံး. ပှၤတၢ်တဲဝဲတဘျီနီၤ တဝီဖိအိၣ်ဝဲတဖျၢၣ်နီၤ. ဖဲတဝီဖိဖျၢၣ်န့ၣ်ပူၤန့ၣ်နီၤ အိၣ်ဒီးမုၣ်ကမဲဖိတဂၤနီၤ. မုၣ်ကမဲဖိတဂၤန့ၣ်နီၤ ပှၤအိၣ်ဒီးဖိခွါဖိတဂၤယံၤတဲဝဲ, ဖိခွါဖိတဂၤန့ၣ်နီၤ ဘၣ်တၢ်ကိးမံၤလၢဖါသး ဖါသးတဲဝဲ. တၢ်လၢမုၣ်ကမဲဖိတဂၤန့ၣ် အဖိခွါဖါသးတဂၤန့ၣ်နီၤ လိၣ်ဘီဘိထီၣ်လံတဲဝဲ. မ့မ့ၢ်လၢဖါသးပၢ်န့ၣ်နီၤ သံတ့ၢ်ဝဲဖးယံာ်လံတဲဝဲ. ဘၣ်မနုၤဃိလဲၣ်န့ၣ်နီၤ တၢ်လၢဖါသးတဂၤန့ၣ်နီၤ အိၣ်ဒီးအမိၢ်န့ၣ် အမိၢ်လုၢ်ဒိၣ်ထီၣ်လီၤတဲဝဲ. တၢ်လၢဖါသးအမိၢ်တဂၤန့ၣ်နီၤ လဲၤထီၣ်လၢကစၢၢ်ခိၣ်ကလိကျါနီၤ, လူၤဒ့အီၣ်ဝဲတၢ်ဒိးတၢ်လၣ်ဒီး ဟးဃုအီၣ်ဝဲသ့ၣ်သူဝၣ်သၣ်သ့ၣ်တဖၣ်နီၤ ဟးက့ၤဆါအီၣ်ဝဲနီၤ, န့ၢ်အီၣ်ဝဲဒၣ်ဆိကမိၣ်ပှ့ၤအံသၣ်ပှ့ၤဒီးယံၤတဲဝဲ. နာ်က့ဘၣ်ဃးလၢဖါသးတဂၤန့ၣ်နီၤ လဲၤကွၢ်န့ၢ်ပှၤကျီၢ်တဲဝဲ. တနံၣ်တနံၣ်ဒီး မ့ၢ်န့ၢ်ထဲန့ၣ်ထဲန့ၣ်နီၤ ပှၤန့ၣ် အဝဲကွၢ်ဝဲပှၤကျီၢ်လီၤတဲဝဲ. တၢ်လၢပကတဲမးနီၤ ဖါသးန့ၣ်နီၤ မ့ၢ်ပှၤသူၣ်သးဂ့ၤမးနီၤ မ့ၢ်ပှၤကညီဒီးသူၣ်လိာ်သးဘျၢလီၤတဲဝဲ. တၢ်တနံၤန့ၣ်နီၤ ဖါသးန့ၣ်နီၤ လဲၤကွၢ်ဝဲကျီၢ်န့ၣ် ဒီဒီနံၤလီၤတဲဝဲ. လဲၤကွၢ်ဝဲကျီၢ်ဒီဒီနံၤလီၤန့ၣ်နီၤ ပှၤတၢ်န့ၣ်နီၤ မုၢ်လီၤယၢၤဘီဘီလီၤဒီး ကဘၣ်က့ၤလီၤမးနီၤ. ကဘၣ်က့ၤလီၤနီၣ်ဝဲဒၣ်ကျီၢ်သ့ၣ်တဖၣ်န့ၣ်လၢကရၢပူၤဒီး ကဘၣ်ကုၢ်လီၤမ့ၣ်အူဒီး ကဘၣ်ကိးန့ၢ်အဆၣ်တနီၤလီၤယ့ၣ်တဲဝဲ. နာ်က့န့ၣ်နီၤ ကိးဖှိၣ်ဝဲကျီၢ်လီၤနီၤ ကွၢ်ဝဲကျီၢ်န့ၣ် အိၣ်ဒီးတၢ်မုၢ်ပှၢ်တဂၤန့ၣ်နီၤ အနံၣ်ဒ်အနံၣ်ဖးယံာ်လံတဲဝဲ. တၢ်လၢကျီၢ်သ့ၣ်တဖၣ်န့ၣ်နီၤ ကွၢ်နီၣ်ဝဲဒၣ်ဖါသးဘၣ်လၢာ်လံတဲဝဲ ဘၣ်မနုၤဃိလဲၣ်နီၤ မ့ၢ်နၢ်ဟူထီၣ်ဝဲ ဖါသးကလုၢ်သ့ၣ်တဖၣ်န့ၣ်နီၤ ကျီၢ်သ့ၣ်တဖၣ်န့ၣ် ဟးက့ၤလီၤတဲဝဲ. တၢ်တနံၤန့ၣ်နီၤ မုၢ်ဃ့လီၤလံနီၤ ဖါသးလူၤကျီၢ်လူၤကွၢ်ကျီၢ်လူၤ ဒ်သိးဟးထၢဖှိၣ်ဝးဖှိၣ်က့ၤဝဲကျီၢ်န့ၣ်တဲဝဲ. အတၢ်န့ၣ်ဟဲက့ၤကိးဒုဒဲးနီၤ အိၣ်ဒု 20 ဘျဲၣ်ဘျဲၣ် 30 လံန့ၣ်ယ့ၣ်တဲဝဲ. နာ်က့န့ၣ်နီၤ ကျီၢ်လီၤမၢ်တဒုတဲဝဲ ကျီၢ်လီၤမၢ်တဒုန့ၣ်အ့ၣ်ဟ့ ကျီၢ်ဖိတဒုအံၤနၢ်လိၤကတၢၢ်နီၤ လဲၤလီၤမၢ်လၢကျီၢ်ဖိဒုယၤလဲၣ်နၤ. လူၤဃုကိးဝဲဖဲကတၢ်ကတီၢ်ထံးနီၤ ယၢ်ခီ ယၢ်ခီ ယၢ်ခီန့ၣ်နီၤ ကိးဝဲဒၣ်မံၤသၣ်သးမူနီၢ်လီၤတဲဝဲ ကျီၢ်ဒုန့ၣ်အဲၣ်ဝဲဂ့ၤမး. နာ်က့န့ၣ် တၢ်တဟဲက့ၤဘၣ်နၤ အ့ၣ်ဟ့ ပှၤကျီၢ်လီၤမၢ်ဒုဒုညီဝဲလဲၣ်တၢ်အံၤ. တၢ်အံၤဒီးတမ့ၢ်သးကစၢ်ကျီၢ်ဒီး မ့ၢ်ဒၣ်ပှၤကျီၢ်ဒုလီၤမၢ်ယၤဒု ဘၣ်ဟ့ၣ်အဘိးလဲဒုဟ့ၣ်န့ၢ်ဝဲလဲၣ်နီၤ. ကန့ၢ်ဂဲၤအီၣ်ဂဲၤအီတၢ်တနံၣ်ဂီၢ်တနံၣ်ဂီၢ်န့ၣ် အီၣ်ဖီယၢဖီယၢလီၤနီၤ တၢ်လၢဖါသးဒီးမိၢ်ခံဂၤန့ၣ်တဲဝဲ. ဖါသးန့ၣ်နီၤ ကၢတံၢ်ဝဲကျီၢ်သ့ၣ်တဖၣ်န့ၣ်ဝံၤလၢာ်လီၤန့ၣ် နကးဃုက့ၤဝဲကျီၢ်လီၤမၢ်ဒုတဲဝဲ. လူၤဃုက့ၤဝဲန့ၣ်နၤ ဒီးမုၢ်မလီၤဘၣ်လီၤပၠးကယီကယီကယီနီၤ ပှၤဒီးသံၣ်ဘိးပှၢ်ပူၤဒ်န့ၣ်ဒီး မုၢ်ဟါဆိဒီးယ့ၣ်တဲဝဲ. လဲၤထီၣ်ဝဲလဲၤထီၣ်ကိးဝဲကျီၢ်န့ၣ်လၢပှၢ်ပူၤန့ၣ် နလူၤကိး လူၤကိး လူၤကိး လူၤကိးနၤ ပှၤလဲၤဝဲလၢပှၢ်ပူၤန့ၣ်နီၤ ဒ်ယံာ်ဒ်ယံာ်အီၤဒီး ဒ်ယံာ်ဒ်ယံာ်အီၤလီၤန့ၣ်နၤ ပှၤကျီၢ်န့ၣ်ထံၣ်ဝဲအခီၣ်လီၢ်အံၤလီၤတဲဝဲ. ထံၣ်ဝဲအခီၣ်လီၢ်လီၤန့ၣ်နီၤ လဲၤဝဲဆူညါတကုာ်လီၤန့ၣ်နီၤ နၢ်ဟူဝဲကျီၢ်ဖိန့ၣ်ကိးပသူတဲဝဲ. နၢ်ဟူဝဲကျီၢ်ဖိတဒုန့ၣ် ကိးပသူဒီးကိးပသူ ကိးပသူဒီးကိးပသူ အ့ၣ်ဟ့ၣ် ကျီၢ်ဖိဒုကိးပသူညါ လီၤဂာ်တၢ်အ့ၣ်အီၤတၢ်ကွၢ်အီၤနၤ. လီၤဂာ်ဘၣ်ဒီးကသံခါအံၤခါအံၤနီၤ လီၤဂာ်တၢ်ဆူးတၢ်ဆါဘၣ်ဖးနးယါနၤ. ဖါသးန့ၣ်လဲၤဝဲဘူးဒီး ဘူးဒီး ဘူးဒီးလီၤန့ၣ်နီၤ ကွၢ်ကၠိဝဲလၢအယံၤန့ၣ်တဲဝဲ. ကျီၢ်ဒုန့ၣ် အိၣ်လၢမံနီၤလီၤဃံၤခီၣ်တဲာ်တဲာ် စုတဲာ်တဲာ်တယၤတဘၣ်လဲၣ်နၤ. လဲၤဘူးလီၤဝဲတကုာ်နီၤ ဘူးဘူးကွၢ်ကၠိဝဲဖျါမုာ်နီၢ်နီၢ်လီၤန့ၣ် အ့ၣ်ဟ့ၣ်ပြူလၢ် ကျီၢ်ဒုန့ၣ် အဟုပသဲဖးနၤ အပှ့ၤလီၤလၢ်မတၤနီၤ ကိးဘိန့ၣ် လီၤဂာ်တၢ်အံၣ်အတၢ်န့ၣ်တဲဝဲ. အ့ၣ်ဟ့ၣ် ကျီၢ်ဒုဒီးဘၣ်ယံာ်မနုၤလဲၣ်နၤ လဲၤဝဲဘူးဒီးဘူးဒီးနီၤ ကွၢ်ဝဲန့ၣ်နၤ ကျီၢ်ဒုန့ၣ် တကၠိၢ်ဖိသံလီၤတဲဝဲ. ကျီၢ်န့ၣ်သံလီၤန့ၣ်နီၤ လီၤဂာ်လၢ ပကတဲမးနီၤ ကျီၢ်ဒုန့ၣ်သံလီၤန့ၣ် တဲဝဲဒၣ်အိၣ်ဒီးသ့ၣ်ဖးဒိၣ်တခိၣ်ဖဲန့ၣ်. ဖါသးန့ၣ်နၤ လီၤဂာ်ဘၣ်အီၤလၢသ့ၣ်ခံန့ၣ်နီၤ တၢ်သီၣ်ဝဲဃီၤဃး ဃီၤဃး ဃီၤဃးတဲဝဲ. တၢ်သီၣ်ဝဲဃီၤဃး ဃီၤဃးလီၤန့ၣ် ဝဲကွၢ်ထီၣ်က့ၤဝဲလၢသ့ၣ်ခံန့ၣ် ဝဲဖုးမးဆၢဖုးတဲဝဲ. ထံၣ်ဝဲမတၤဒုဒုန့ၣ်လဲၣ်နၤ မဲာ်သၣ်အိၣ်မးဝါပၢၢ်တဲဝဲ. မ့ၢ်လီၤစဲးခီလီၤစဲးနၤဧၢ, အါထီၣ်ဒီးကိာ်ပူၤန့ၣ် ကိာ်ပူၤတအံၣ်ဘၣ်တဲဝဲ. နာ်က့သ့ၣ်န့ၣ်နီၤ ပကတဲမးအကိာ်ပူၤဒ်သိးဘီပာ်သ့ၣ်မတၤနီၤ အကိာ်ပူၤခီၣ်ထံးမတၤခါသ့ၣ်တဖၣ်န့ၣ်နီၤ ဘုးတၢ်ကနဲ ဖါသးကျီၢ်န့ၣ်သွံၣ်လီၤတဲဝဲ. တကၠိလီၤန့ၣ်နၤဧၢ ဖါသးန့ၣ်ပျံၤတၢ်ဖုးတၢ်နီၤ ကနီၤနီၤကစုကစုနၤ အ့ဟ့ၣ် တၢ်ဒုးတဲပြဲၢ်ယၤသုနၤ ကစံၣ်ဒီးစံၣ်တန့ၢ်လၢၤဘၣ်နီၤ. စးထီၣ်လၢတၢ်အိၣ်မူဝံၤနီၤ တၢ်ဒ်အံၤတထံၣ်ဘၣ်နီတဘျီဘၣ်တဲဝဲ. နာ်က့သ့ၣ်န့ၣ်နီၤ အဝဲန့ၣ် စုတသံၣ်ခီၣ်တသံၣ် စုတၢၢ်တုၤခီၣ်တၢၢ်တုၤဒ်လဲၣ် တဲတဘၣ်ဘၣ်တဲဝဲ. နာ်က့န့ၣ်နီၤ မ့ၢ်အီထီအီရီၤဧါ တဲတဘၣ်ဘၣ်. စံၣ်န့ၣ်စံၣ်တန့ၢ်လၢၤဘၣ်နီၤ ကွၢ်ယိၤကွၢ်ထီဒ်သိး ကိာ်ပူၤအီဝဲဒ်န့ၣ်လီၤနီၤ ကွၢ်ဝဲတၢ်ဒုန့ၣ် တၢ်လီၤပျံၤလီၤဖုးဝဲန့ၣ်တဲဝဲ. တၢ်ဒုးန့ၣ်ကွၢ်လီၤဘျီန့ၣ်နီၤ တၢ်တဒုန့ၣ်တဲထီၣ်ဒ်လဲၣ်နီၤ, နကျီၢ်ဒ်ဒုး အဝဲဆံးဒံးမုၢ်နီၤ ပှၤသးအီၣ်သွံၣ်တဘျဲအီၣ်ဘျဲအီသးလဲၣ်နၤ, အဝဲဒုးသးကဘၣ်အီၣ်လီၤနကိာ်ဘိသွံၣ်လီၤနီၤ နကျီၢ်ဒုးအီၣ်သွံၣ်တဘျဲဘၣ်နၤ. အဝဲတဲအီၣ်ဒၣ်ဒ်န့ၣ်လီၤန့ၣ်နီၤ ဖါသးန့ၣ်ကွၢ်ယိာ်ကွၢ်ထီထီၣ်ဒ်န့ၣ် စံၣ်တန့ၢ်လၢၤဘၣ်တဲဝဲ တၢ်န့ၣ်အယီၢ်ကၢ်လံ တဲတဘၣ်ဘၣ်နီၤ. ခဲန့ၣ်ဒၣ်တၢ်ဒုးန့ၣ် ဖုလီၤစၢၤအီၤန့ၣ် လီၤမၢ်ဝဲဖဲန့ၣ်လီၤ ဖါသးအံၤနီၤ. ပှၤတုၤလၢမုၢ်ဟါလီၤန့ၣ်နၤ ပှၤတၢ်မုၢ်ပှၢ်လၢကျီၢ်ကစၢ်တဂၤန့ၣ်နီၤ, ပှၤဘၣ်ကိၢ်ဘၣ်ဂီၤတက့ၢ်နၤ ကိးနံၤဒီးကိးနံၤဒီး ဖါသးတဂၤဒီး ပှၤလဲၤကွၢ်ကျီၢ်ဒီးဟဲက့ၤဆိဒီး တနံၤညါလီၤမၢ်ပ့ၤနီၤ ဒီးကျီၢ်မတၤထံၣ်ယၤတဘၣ်လဲၣ်နၤ. တၢ်မုၢ်ပှၢ်တဂၤန့ၣ်နီၤ လဲၤဃီၤဝဲဒၣ်လၢဖါသးမိၢ်န့ၣ်တဲဝဲ, လဲၤဝဲဘူးဒီး ဘူးဒီးဘူးဒီးန့ၣ်နီၤ လိၤဝဲလၢဖါသးဒ့မုၣ်န့ၣ်တဲဝဲ, ဖါသးမိၢ်န့ၣ်မ့ၢ်နီၤ တၢ်မုၢ်ပှၢ်န့ၣ် တၢ်လိၤလၢဒ့မုၣ်န့ၣ်တဲဝဲ, ဒီးဖျီၣ်ဒ့မုၣ် နဖိခွါဖါသးတဂၤဒ်လဲၣ်ခီလဲၣ်, တဟဲက့ၤဒ်လဲၣ် ထံၣ်ယၤတဘၣ်လဲၣ်နၤ ဒီးကျီၢ်သ့ၣ်တဖၣ်လီၤမၢ်ဒီဒူၣ်ဒီထၢနၤတဲဝဲ, ထံၣ်ယၤတဘၣ်လဲၣ်နၤ. တဟဲက့ၤဒီးနၤ တဲဝဲနီၤ ဟဲက့ၤဒံးဘၣ်တဲဝဲ, အဝဲဒုးနဖါသးနဖိခွါတဂၤဒုး မ့ၢ်ဟုဘၣ်သးကျီၢ် မ့ၢ်ဟးဆါအီၣ်ဘၣ်သးကျီၢ်ဒုး အဝဲဒုးသးကဘၣ်အီၣ်လီၤနၤလီၤ အဝဲဒုး, သနာ်က့ဒုး အိၣ်ခိးကွၢ်ကွၢ်နီၤ အဝဲမ့ၢ်ဟဲက့ၤဘၣ်ဒုး ကဘၣ်လၢတၢၣ်ပီၣ်တၢၣ်ပီတဝီသးပှၢ်လီၤနီၤ. သနာ်က့ဒီးဖါသးတဂၤလီၤမၢ်ယီၤဒီဒီနံၤတနံၤညါအံၤနီၤ ဘၣ်ကိးဘျီဘျီဒီးကွၢ်ကျီၢ်ဒီးဟဲက့ၤဝဲတဝီပူၤန့ၣ်, မုၢ်တဟါဒံးဘၣ်န့ၣ် ဟဲက့ၤဟ့ၣ်လီၤက့ၤသးကျီၢ်ကနိးမတၤပျံၤသ့ၣ်မတၤခဲလၢာ်လီၤတဲဝဲ, တနံၤညါကလီၤခီလဲၣ် တဲတဘၣ်ဘၣ်နၤ. အိ တဲတဘၣ်က့ၤဘၣ်နၤ, အံၤ ဒီးနမ့ၢ်အီၣ်လီၤဝဲဒုးဟ့ၣ်နၤန့ၢ်ဝဲလဲၣ် ကျီၢ်ဒုးပှဲၤပှဲၤန့ၣ်နီၤတဲဝဲ, နာ်က့ဒီးတနံၣ်ဘၣ်တနံၣ်ဒီး မၤအီၣ်မၤအီတၢ်န့ၣ်မးန့ၣ် အီၣ်ဖီယၢဖီယၢလီၤနီၤ. သနာ်က့ဒ်န့ၣ်အသိးလီၤနီၤ သနာ်က့ဒီးအိၣ်ခိးကွၢ်နီၣ်တတဲာ်တတီၤဖိ, တၢ်မုၢ်ပှၢ်န့ၣ်ထိလီၤခိၣ်န့ၣ်က့ၤဝဲန့ၣ်လီၤနီၤ. တၢ်မုၢ်ပှၢ်န့ၣ်တုၤလၢက့ၤလီၤန့ၣ်နီၤ, ခဲလီၤဒီးတကၠိလီၤဒီးဖါသးန့ၣ်တဟဲက့ၤဒံးဘၣ် တဲဝဲနၤ. တၢ်မုၢ်ပှၢ်လၢတၢၣ်ဝဲဒီးတဝီသးပှၢ်န့ၣ်, တၢ်မုၢ်ပှၢ်လဲၤတၢၣ်တဝီသးပှၢ် ကၠိတဝီသးပှၢ်န့ၣ် ဟဲဝဲအံၤနၤ. ဒီးဖျီဖါသးမိၢ်ဒၣ်အံၤ ဖါသးဒုးဟဲက့ၤဒ်လဲၣ်, ကျီၢ်ဒီးလီၤမၢ်ညီဒီဒူၣ်ဒီထၢတၢ်ဒုး မ့ၢ်ဘၣ်ဖါသးဟးဆါအီၣ်တၢ်ဒုး နကဘၣ်လီၤက့ၤအဝဲဒုး. ပှၤတဝီသးပှၢ်ဧၢ ခွံတလၢ်မးယဲလီၤ လီၤဒုးလီၤတအိၣ်ဘၣ်နီၤ. သနာ်က့သးဖိခွါဂၤဒ်လဲၣ်ခီလဲၣ်နီၤ ဘၣ်ဃးလၢအစံးဟုၣ်ဒၣ်နီၤ, အစံးဒုးမ့ၢ်တၢ်ကဲထီၣ်သးဒီးတမံၤမံၤဟီ တဲတဘၣ်ဘၣ် သနာ်က့ဒီး ဘၣ်ဃးသးဖိခွါတဂၤဒုး ဘၣ်ဃးလၢဟုၣ်ဒၣ်နီၤ ဘၣ်ဃးလၢဘျၣ်ဒၣ်နီၤ, ဘၣ်ဃးလၢကမၤတၢ်ဒ်ဒုးတအိၣ်နီတဘျီဘၣ်နီၤ အိၣ်ဒီးတၢ်မုၢ်ပှၢ်ဒုး တဘျုးနံၣ်လံတဲဝဲ. တၢ်မုၢ်ပှၢ်န့ၣ်တဲဝဲတဲအါတၢ်တဂ့ၤ ဖါသးမိၢ်နီၤ အဝဲဒုးဖါသးဒုးမ့ၢ်ဆါအီၣ်ဘၣ်သးကျီၢ်တပှၢ်တၢၢ်ဒုးနၤဒုး နကဘၣ်ဟ့ၣ်သးဘူးလဲလီၤတံၢ်လံနၤ. အိၣ်ခိးဝဲတဖျၢၣ်ဖိက့ၤနီၤ ပှၤဖါသးတပၢၢ်ထီၣ်လီၤန့ၣ်နီၤ တဝီသးပှၢ်န့ၣ် ကိးသးပှၤဒူဖိတဝီန့ၣ် လဲၤထီၣ်ဃုဝဲဖါသးဝဲ, လဲၤထီၣ်ဃုဝဲဖါသးလၢဖါသးကွၢ်ဝဲကျီၢ်အလီၢ်န့ၣ်နီၤ သနာ်က့နၤ ကွၢ်ကၠိဝဲန့ၣ်နၤ ကျီၢ်သ့ၣ်တဖၣ်န့ၣ်နၤ တၢ်ကၢတံၢ်အီၤအိၣ်ခဲန့ၣ် ဒီဒူၣ်ဒီထၢန့ၣ်တဲဝဲ. ပှၤလူၤကိးဝဲဖါသးန့ၣ်နၤ ပှၤနၤကိးယၤကိးနၤ ခဲန့ၣ် တၢ်မုၢ်ပှၢ်န့ၣ် မူၤထီၣ်ဒီးကျီၢ်န့ၣ်နီၤ, ကျီၢ်န့ၣ်လီၤမၢ်တဒုနီၤ လီၤမၢ်တဒုလီၤန့ၣ် ပှၤတဝီသးပှၢ်န့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနီၤ. တမ့ၢ်ဘၣ်နၤ ဒိၣ်မုၢ်ပှၢ် အဝဲဒီးဘၣ်လၢ နကျီၢ်လီၤမၢ်တဒုန့ၣ်နီၤ ဖါသးန့ၣ်လူၤဃုန့ၢ်နၤဟီ တဲတဘၣ်ဘၣ်ဒီး အဃိန့ၣ်ဒီးနကျီၢ်ဒုးအိၣ်ဒုပှဲၤပှဲၤလီၤနီၤ လီၤမၢ်ဒီးနကျီၢ်ဖိတဒုန့ၣ်တဲဝဲ. မ့ၢ်နီၤက့ၤ, ကဲ မ့မ့ၢ်ယဲတမံၤတမံၤဝဲဒုး ဆိကမိၣ်ဒုးကပၢၢ်ထီၣ်လီၤ တဝီသးပှၢ်မ့ၢ်စံးဒီးမုၢ်ဟါလံနီၤ, သးလၢဟံၣ်လၢဃီဒီးတၢ်ဖံးတၢ်မၤအိၣ်ဒီးယံၤတဲဝဲ ပက့ၤလီၤဆိပာ်စၢၤလၢတဝီပူၤတဲဝဲ. တဝီသးပှၢ်ဒီးကျီၢ်ကစၢ်န့ၣ်နီၤ ကိးထီၣ်သးဘၣ်နၢ်ဘၣ်နၢ်ဒီးပှၤဒူဖိတဝီပူၤန့ၣ် က့ၤလီၤဝဲလၢတဝီပူၤန့ၣ်လီၤနီၤ. တသီဘၣ်တသီ တသီဘၣ်တသီလီၤန့ၣ်နီၤ ဖါသးန့ၣ်တပၢၢ်လီၤဘၣ်နီၤ အမိၢ်န့ၣ်ဘၣ်ကိၢ်ဘၣ်ဂီၤလံနီၤ, မံတန့ၢ်အီၣ်တဝံၣ်လၢၤဘၣ်တဲဝဲ. ဘူးထီၣ်လၢဖီဖီမုၢ်တကွၢ်နၤန့ၣ်နီၤ ပှၤဖါသးန့ၣ်နီၤ ပၢၢ်ထီၣ်လံဒီးကျီၢ်ဒုတဲဝဲ. ဟဲက့ၤဝဲဘူးထီၣ် ဘူးထီၣ် ဘူးထီၣ်နၤ ဟၢမုၢ်ဂၤ ဟၢမုၢ်ဂၤ ဟၢ လၢဖျီၣ်ဖါသးအံၤ လီၤမၢ်ပ့ၤ အ့ မုၢ်ဂၤဧၢ ဝံသးစူၤလီၤ နကျီၢ်ဖိဒုးအလီၤမၢ်အံၤ မုၢ်ဂၤသးဃုာ်ဒီးသးထံၣ်က့ၤအီၤလံအံၤ. သနာ်က့ဒီးပှၤအံၤနီၤ ဘၣ်ယိၣ်ဘၣ်ဘှီဒၣ်က့ၤအံၤ ဆိကမိၣ်သးဃုမ့ၢ်တဘၣ်ဘၣ် ဟဲက့ၤကျီၢ်မ့ၢ်တပၣ်အီၤဒုး နမ့ၢ်အီၣ်လီၤဝဲဒုးလီၤနၤတန့ၢ်ဘၣ် မုၢ်ဂၤ. အံၤ အဝဲအံၤဒီးနကျီၢ်ဖိဒုးအံၤနီၤ မုၢ်ဂၤ. အ့ ဝဲကွၢ်ဝဲဖါသးန့ၣ်နၤ တၢ်လီၤတူၢ်လီၤဆီဘၣ်ယံၤနၤ အ့ ဖါသးနလီၤမၢ်ညီတဘျုးသီညါနၤ နဃုကျီၢ်ဒုး မ့ၢ်နလဲၤအီၣ်လဲၤအီယံာ်မတၤလဲၣ် သံၣ်ဘိပှၢ်ပူၤနၤ. သးဃုအီၣ်ဃုအီဝဲဒၣ်တၢ်ဒိးတၢ်လၣ်သ့ၣ်သူၣ်အီသၣ်ဒ်လီၤနီၤ ခီဖျိသးဘၣ်ကိၢ်ဘၣ်ဂီၤတၢ်ကျီၢ်ဖိဒုးအဂီၢ်အံၤ မုၢ်ဂၤတဲဝဲ. ဝဲကွၢ်ဝဲယၢ်ခီ ယၢ်ခီန့ၣ်နီၤ ဖါသးတဂၤန့ၣ် တဲဒၣ်န့ၣ် သညူးသပှၢ်လီၤတဲဝဲ သနာ်က့တၢ်မုၢ်ပှၢ်နာ်အီၤယံၤ. ကဲကဲ မ့မ့ၢ်ဒ်န့ၣ် သးကျီၢ်ဖိဒုးန့ၣ်နီၤ လဲၤစၢက့ၤလၢအကပိာ်ပူၤန့ၣ် ဖါသးန့ၣ် လဲၤဝါလီၤစၢဝဲဒၣ်ကျီၢ်ဒုးန့ၣ် ဖဲကပိာ်ပူၤလီၤန့ၣ်နီၤ ထိလီၤခိၣ်န့ၣ် ကဟဲက့ၤလီၤတဲဝဲ. တၢ်မုၢ်ပှၢ်န့ၣ် ကိးကၠိန့ၣ်နၤ ဖိဒိၣ်တဲဝဲ လံတဖျၢၣ်ဖိနၤ. ဖါသးလဲၤဝဲ လဲၤဝဲဘူးထီၣ်ဘူးထီၣ်လီၤန့ၣ်နၤ မုၢ်ဂၤဟ့ၣ်နၤကိၣ်ပှ့ၤတဘးခံဘးနီၤအံၤ. သနာ်က့ဒီးကျီၢ်ဒုးဒီး မုၢ်ဂၤအဲၣ်ဒိၣ်ကတၢၢ်ဒီးယံာ်လီၤနီၤ. ခဲန့ၣ်မုၢ်ဂၤန့ၣ် ဟ့ၣ်လီၤကိၣ်ပှ့ၤတဘးခံဘးလီၤန့ၣ်နီၤ ဖါသးန့ၣ် ထိလီၤခိၣ်န့ၣ် ဟဲက့ၤလီၤနီၤ ဘၣ်လၢအမိၢ်န့ၣ်မံတန့ၢ်ဘၣ်နၤ. တဲတကိးထီၣ်ဒီးဒိၣ်မုၢ်ပှၢ်တဂၤခံဂၤဒီးယံာ်တဲဝဲ. ဖါသးန့ၣ်ဟဲက့ၤဝဲဘူးထီၣ်ဘူးထီၣ်လီၤန့ၣ်နီၤ တၢ်မုၣ်ပှၢ်လၢလဲၤအိၣ်တကိးဖါသးအမိၢ်န့ၣ်နီၤ ကွၢ်ဃီၤဝဲလၢပှၤကွၢ်ကျီၢ်ကစၢ်န့ၣ် ဟံၣ်ကျဲန့ၣ်ဝဲ, အံၤဟ့နၤဒိၣ်မုၣ်ပှၢ်တဲဝဲ, ဒီးနဖိခွါမ့ၢ်ယၤတဂၤန့ၣ် လီၤဂာ်လၢဖါသးလဲၤဟးထီၣ်ဟးလီၤတၢ်န့ၣ်, ဖါသးမိၢ်န့ၣ်တဲဝဲဖဲလဲၣ်နၤဒိၣ်မုၣ်ပှၢ် အံၤ နကွၢ်ကၠိလီၤဖဲကျဲပူၤန့ၣ်တဲဝဲ. ဖါသးမိၢ်န့ၣ်ကွၢ်ကၠိလီၤလီၤန့ၣ်နီၤ ထံၣ်ဝဲလၢဖါသးဟဲက့ၤတဲဝဲ, ဖလီၢ်ဖိခွါ, မိၢ်တဲအံၤအံၤ တၢ်ဘၣ်မိၢ်တမုာ်ဝဲ ဆိကမိၣ်နၤလံ အီၣ်မ့ၤအီထံတဝံၣ်ဘၣ်နၤ, နလီၤမၢ်ပသ့ တသီသီခံသီသီ နလဲၤက့ၤဖဲလဲၣ်နၤ, အိၣ်ခိးကိးမိၢ် သးကလုၢ်ထံလုၢ်နိတမီနီၤ တၢ်ကိၢ်တဝံတဝါရးမးတဲဝဲ. ဖါသးန့ၣ်ဝၢ်လီၤဖဲကမျၢၢ်န့ၣ်နီၤ လုၢ်ထံလုၢ်နိမတၤဝံၤလီၤနီၤ, ခဲန့ၣ်တဲဆိအမိၢ်လၢတလီၤဘဲဒံးဘၣ်တဲဝဲ. မ့ၢ်တလီၤဘဲဘၣ်ဒီး ကစးကွၢ်နၤတမံၤဧါဖိဒဲ, ကစးကွၢ်ယၤနၤ, ဒီးနၤတဂၤဒီးနလီၤမၢ်ညီတသီခံသီမ့ၢ်နလဲၤက့ၤဖဲလဲၣ် ဘၣ်ကိၢ်ဘၣ်ဂီၤလၢအံၤနၤဧၢ ပှၤလဲၤထီၣ်ဃုနၤတဝီသးပှၢ်နာ်က့သ့ၣ်န့ၣ်, ပှၤလဲၤထီၣ်ဃုယၤလၢပှၢ်ပူၤဒုးကထံၣ်ယၤဝဲလဲၣ် မိၢ်ယဘၣ်ကိၢ်ဘၣ်ဂီၤတၢ်လၢကျီၢ်ကစၢ်တဂၤအဂီၢ်ယံၤနီၤ ကျီၢ်ဖိဒုးလီၤမၢ်ဒီးဒ်လဲၣ်ကီလဲၣ်တဲတဘၣ်ဘၣ်တဲဝဲ. သးကွၢ်ကျီၢ်ဒီးကျီၢ်ဒီးထံၣ်ဝဲကိးဒုဒဲးလီၤနီၤ နာ်က့ဒီးလီၤမၢ်တဒုဒီးဘၣ်ကိၢ်ဘၣ်ဂီၤက့ၤ, ဃုမ့ၢ်တဘၣ်ဝဲဒီးနီၤ ဟးက့ၤလၢတဝီဒီးကျီၢ်တဒုန့ၣ် မ့ၢ်တပၣ်ဝဲဒုးဘၣ်ဟ့ၣ်က့ၤအဘူးအလဲဒုးဟ့ၣ်တန့ၢ်ဘၣ်မိၢ်တဲဝဲ. အမိၢ်န့ၣ်ကနၣ်ဒီးတၢ်ဘၣ်ဒီးယံၤနီၤ ပှၤမိၢ်န့ၣ်ကးထီၣ်ယံၤနၤ ဒီးနလီၤမၢ်ညါတသီခံသီလၢသံၣ်ဘိပှၢ်ပူၤနီၤ, ဒီးနအီၣ်က့ၤမတၤလဲၣ်ဖိခွါတဲဝဲ. သးဃုအီၣ်ဝဲတၢ်ဒိးတၢ်လၣ်နီၤ, ဘၣ်ဃးလၢတၢ်သံၣ်ဘိပှၢ်ပူၤ တၢ်တံၢ်တၢ်ဘိလၢသးသ့ၣ်ညါအီၣ်သ့ၣ်တဖၣ်န့ၣ်လီၤ မိၢ်တဲဝဲ. အမိၢ်န့ၣ်ကနၣ်ဒီးဘၣ်ထီၣ်ယံၤနီၤ, ကဲမိၢ် သနာ်က့ဒီးသးတလီၤဘဲဘၣ် တနံၤညါတဲဝဲဒၣ်သးကမံလီၤတဲဝဲ. ဖါသးန့ၣ်နီၤ အမိၢ်ဆိကမိၣ်လၢဟးဃုဝဲကျီၢ်ဖိဒုန့ၣ်လၢသံၣ်ဘိပှၢ်ပူၤန့ၣ်နီၤ, သနာ်က့ဒီးမ့ၢ်လီၤဘှံးပှၤတဲတဘၣ်ဘၣ်နီၤ မံဘၣ်တဘျဲအီၣ်ဘၣ်တဘျဲဒ်မံဆိဘၣ်တၢ်ဘၣ်စၢၤဒၣ်ဝဲနီၤ, အမိၢ်ဒီးတဘၣ်ကိၢ်ဘၣ်ဂီၤထဲတၢၤဒီးယဲၢ်တဲဝဲ. ဖါသးန့ၣ်ဝၢ်လီၤဖဲအလီၢ်မံန့ၣ် မံဝဲန့ၣ်လီၤနီၤ ကသါကြီကြီကြီတဲဝဲ. နာ်က့န့ၣ် တဲဝဲနီၤ ပှၤကၠိတၢ်မုၣ်ပှၢ်တဂၤခံဂၤတဲထီၣ်က့ၤ ဒိၣ်မုၣ်ပှၢ်ဧၢ အဝဲဒီးနဖိဟဲက့ၤလံနီၤ, သူၣ်ခုသးခုအီၤက့ၤနီၤ သနာ်က့ဒီးပာ်သူၣ်ပာ်သးမ့ၢ် ပကတဲမးနီၤ မုာ်မုာ်နီၤ ဆိကမိၣ်ဆိကမးတၢ်နီတမံၤတဂ့ၤ, အဝဲဒီးမၤတဘၣ်ဘၣ်နီၤ သနာ်က့ကျီၢ်ဒီးပှၤထံၣ်က့ၤကိးဒုဒဲးလီၤဒု ကဘၣ်လီၤအပှ့ၤဒုတအိၣ်လီၤဘၣ်မးနီၤ. မ့ၢ်ဒီးနၤ ဒိၣ်မုၣ်ပှၢ် သနာ်က့တၢ်တသီခံသီအံၤပှၤအံၤ သးဆိကမိၣ်ဒီးသးဖိခွါအံၤနၤ ဘၣ်ကိၢ်ဘၣ်ဂီၤနအီၣ်မ့ၤအီထံတဝံၣ်ဘၣ် သးဃိၣ်လီၤဃဲၤလီၤလၢတဲဝဲ. မ့မ့ၢ်ဒ်န့ၣ်ဒီး ပက့ၤဆိပာ်စၢၤတဘျီဖိဒိၣ်မုၣ်ပှၢ်တဲဝဲ. တၢ်မုၣ်ပှၢ်တဂၤခံဂၤန့ၣ်နီၤ ထိလီၤခိၣ်လီၤန့ၣ် က့ၤဝဲလၢဟံၣ်လီၤတဲဝဲ. ပှၤတၢ်န့ၣ်နၤ ဖါသးမိၢ်န့ၣ် ကနၣ်တၢ်ယၢ်ကီယၢ်ကီနီၤ ကွၢ်ဃီၤဝဲလၢဖါသးန့ၣ် ဖါသးမံလံတဲဝဲ. အမိၢ်ဒီးအူပ့ၤက့ၤမ့ၣ်အူဒဲလီၤန့ၣ်နီၤ က့ၤဝဲလီၤလၢဒၢးပူၤန့ၣ် မံလီၤအမိၢ်န့ၣ်တဲဝဲ. တနီၣ်သူၣ်တနီၣ်သးလၢၤဘၣ် သူၣ်ခုသးခုဒိၣ်ဒိၣ်ဒီးယ့ၣ်နီၤ ထံၣ်ဝဲအဖိခွါနီၤ ဟးက့ၤဒ်န့ၣ်တဲဝဲ. တၢ်န့ၣ်ပှဲၤနၣ်ရံၣ်ပှဲၤနၣ်ဖီလဲၣ်နီၤ ဘူးဒီးလၢပိာ်ဖီမုၢ်တကွၢ်နါန့ၣ်တဲဝဲ. ဖါသးန့ၣ်နၤ ဂဲၤထၢၣ်မးရီနၤ ပှၢ်ဂဲၤထၢၣ်န့ၣ် မဲာ်သးအိၣ်မးလံဟဲနၤ, ဖီၣ်လီၤပယၤဒီးဟၢဖၢန့ၣ် ကယီကယီကယီနီၤ. မ့ၢ်လီၤဘဲဂၤလံနၤ. ပှၢ်ဝဲကွၢ်ထီၣ်ဖဲဟံၣ်ပူၤန့ၣ် ယၢ်ကီ ယၢ်ကီ ယၢ်ကီလီၤနီၤ, စံၣ်လီၤဝဲဖဲဃီန့ၣ်ဝဲ, စံၣ်လီၤဝဲဖဲဃီကယီကယီကယီန့ၣ်နီၤ, မ့ၢ်လဲၤဖဲလဲၣ်လဲၤဖဲလဲၣ်ဒုးတဲတဘၣ်ဘၣ်လီၤမၢ်လီၤတဲဝဲ. တကၠိန့ၣ်န့ၣ် ဝဲဟးက့ၤလီၤန့ၣ်နၤ တီၢ်သီၣ်ကြီကြဲးကြီကြဲးနီၤ, အဝဲက့ၤလိာ်ထီၣ်ယၢ်လီၤဝဲမံလီၤတဲဝဲ, ဘူးထီၣ်မုၢ်ကဝါထီၣ်ဒ်န့ၣ်တဲဝဲ. ခဲန့ၣ်လီၤန့ၣ် တုၤလၢမုၢ်ဝါလီၤန့ၣ်နီၤ အမိၢ်န့ၣ်နၤ နီၣ်သးယ့ၢ်လီၤနီၤ. အမိၢ်န့ၣ်နီၣ်သးလီၤန့ၣ်နီၤ ကွၢ်ဃီၤဝဲလၢဖါသးန့ၣ်နၤ, ဒီးဖျီၣ်ဖိခွါ ဖိတဲဂဲၤထၢၣ်က့ၤဒီးမုၢ်ဝါလံနီၤ, ဂဲၤထၢၣ်အီၣ်က့ၤမ့ၤအီၣ်က့ၤထံ, လၢမဟါကနဟါက့ၤနတအီၣ်မ့ၤအီထံနီတထံၣ်ဒံးဘၣ်နၤ. အမိၢ်ဒီးမံတဘျဲဝဲအံၤနၤ ပှၤသနာ်က့ဒုးတလီၤဘဲဒံးဘၣ်. အလၤဂဲၤထၢၣ်ဂဲၤထၢၣ် မိၢ်တဲတၢ်ဖံးတၢ်မၤအိၣ်ဒ်အံၤ နကဘၣ်လဲၤကွၢ်ကျီၢ်တမ့ၢ်ယၤနၤ. ဖါသးဒီးမိၢ်တဲထီၣ်ဒ်န့ၣ်လီၤန့ၣ်နီၤ ပှၤမၤတဘၣ်ဘၣ်နီၤ ဂဲၤထၢၣ်နံၤဆူၣ်ဝဲန့ၣ်တဲဝဲ. ဂဲၤထၢၣ်နံၤဆူၣ်အီၣ်မ့ၤအီထံဝံၤလီၤန့ၣ်နီၤ လဲၤကွၢ်ဝဲကျီၢ်လီၤတဲဝဲ. တနံၤဘၣ်တနံၤ တသီဘၣ်တသီနီၤ ဖါသးန့ၣ်လၢမုၢ်နၤဂီၢ်န့ၣ်နီၤ အဝဲတမံဘၣ်တဲဝဲ. ယံာ်ထီၣ်ယံာ်လီၤ ပှၤဆီသံတဲဝဲ ပှၤထိၣ်ဒ့ၣ်သံသ့ၣ်တဖၣ်န့ၣ်နီၤ အါတက့ၢ်လၢတၢ်အံၣ်ဝဲကိးဘိလီၤတဲဝဲ. ပှၤတၢၢ်ဒီးတဝီသူၣ်က့သးပှၢ်န့ၣ်နီၤ ပှၤတဲထီၣ်တဝီသးပှၢ်ဧၢ ကလဲၣ်ခီလဲၣ် တထံၣ်မိၢ်လံၤမိၢ်ပှၢ်ဘၣ်နၤ, ဆီဒီးသံ ထိၣ်ဒ့ၣ်ဒီးသံနၤဧၢ လီၤဂာ်တၢ်အံၣ်အကိာ်ဘိတၢ်အီၣ်ဝဲသုးန့ၣ်တဲဝဲ. တဝီသးပှၢ်န့ၣ်နီၤ ပှၤခိးကွၢ်ဝဲတဲဝဲကဲ မ့မ့ၢ်ဒ်န့ၣ်ဒီးမၤတဘၣ်ဘၣ်နီၤ, အိၣ်ခိးကွၢ်စူၣ်ကွၢ်လံၤကွၢ်နီၣ်တဲာ်တီၤမူနီၤ, မ့ၢ်မတၤအီၣ်ဆီမတၤအီၣ်ဆီဒုးတဲတဘၣ်ဘၣ်တဲဝဲ. တဝီသးပှၢ်န့ၣ် ပျၢ်လီၤဝဲပှၤဘၣ်မူဘၣ်ဒါဖဲန့ၣ်နီၤက့တဲဝဲ. တယံာ်တမီၢ်ဘျီန့ၣ်နီၤ ဖါသးန့ၣ်မၤဝဲဒ်န့ၣ်လီၤ ပှၤတသ့ၣ်ညါဘၣ်နီၤ သနာ်က့န့ၣ် တဲဝဲနီၤ ပှၤဘၣ်တနံၤတဲဝဲ. ဘၣ်တနံၤန့ၣ်နီၤ ပှၤတၢ်လၢအဝဲဖါတံၢ်အိၣ်တဂၤယ့ၣ်နီၤ မၤသ့အီၣ်သ့နီၤယ့ၣ်တဲဝဲ. နာ်က့န့ၣ်နီၤ အဝဲတၢ်တနံၣ်န့ၣ် အဝဲမၤအီၣ်ဘုန့ၣ်မၠးတလၢတဲဝဲ. မၤအီၣ်ဘုမၠးတလၢဒ်န့ၣ်လီၤန့ၣ်နီၤ လဲၤလီၤဆါဝဲဒၣ်ဘုန့ၣ်လၢဝ့ၢ်ပူၤတဲဝဲ. လဲၤလီၤဆါဝဲဘုလၢဝ့ၢ်ပူၤလီၤန့ၣ်နီၤ ပှၤတၢ်န့ၣ် အဝဲဟးက့ၤထီၣ်န့ၣ် စံးပၢ်ဒီဒူၣ်ယ့ၣ်တဲဝဲ. စံးပၢ်ဒီဒူၣ်န့ၣ်န့ၣ်လီၤဒီး ပှၤလၢတဝီကတီၢ်ထံးန့ၣ် သံးကစၢ်အိၣ်ခံဂၤတဲဝဲ. သံးကစၢ် သံးကယၢ်ခံဂၤန့ၣ်နၤ, အီၣ်ဘၣ်သံးယၢ်ကီ ယၢ်ကီ ယၢ်ကီနၤ, တ့ထီၣ်က့ၤဟဲဒိၣ်ဖု နဆိကမိၣ်ဆိကမးယဲလဲၣ်. တၢ်လၢဖုလံၤခိၣ်တဂၤန့ၣ် တနံၣ်ညါဒုးမၤအီၣ်တၢ်ဒုးအစံးပံၤဒိၣ်မးနၤ, အဝဲဒုးအီသံးဘၣ်ဂီၢ်ထီၣ်ဖဲရ့ဖဲရ့နၤ, နဆိကမိၣ်ယဲလဲၣ်အံၤ လဲၤတမျးဂီၢ်ထံၣ်ဧါ, အံၤအိၣ်ဒီးမါခံဂၤလီၤနီၤ, အဒံၣ်အဖိဒုးလဲၤလီၤထီၣ်ကၠိထီၣ်ကီၢ်လၢဝ့ၢ်ပူၤလီၤ. အဝဲဒုးလဲၤထီၣ်တမျးဒုး မၤသံက့ၤဒီမါဝၤခံဂၤလၢာ်လီၤ, ပဟံးက့ၤဘၣ်ဃးလၢကျိၣ်ဖိစ့ဖိတၢ်ထူးတၢ်တီၤသ့ၣ်တဖၣ် ပဟံးပျီဝံၤလီၤတဝဲ. ဘၣ်ထီၣ်က့ၤနၤ ဒိၣ်ဖုတဲတၢ်န့ၣ်, အဝဲဒုးဘၣ်မၤနီၣ်တနၤဒီးမ့ၢ်ယ့ၤ, တနၤညါတချုးတၢ်ခံလၢၤဘၣ် ဘၣ်ဂီၢ်လံမုၢ်ဟါလံတဝဲ. အဝဲသ့ၣ်န့ၣ်နီၤ ပှၤတၢ်တနံၤမံဝဲဘျဲၣ်ဘျဲၣ်လီၤမုၢ်ဆါဃီတဝဲ. တတုၤလၢမုၢ်နၤဃီလီၤန့ၣ်နီၤ, ကၠီထီၣ်ဝဲဒီးနးဘုလၢ်တဂၤတဘ့ၣ်တဝဲ. ကၠီထီၣ်ဝဲဒီးနးဘုလၢ်တဂၤတဘ့ၣ်လီၤန့ၣ်နီၤ, ပှၤလဲၤပှ့ၤအီၣ်ဒီးသံးတကိးလီၤယ့ၣ်တဝဲ, လဲၤပှ့ၤအီၣ်သံးတကိးလီၤန့ၣ်နၤ, တၢ်န့ၣ်အီၣ်မ့ၤအီထံလီၤန့ၣ်နၤ, တဲဝဲလၢကလဲၤထီၣ်ကျီသ့ၣ်မုၢ်နီၤ, ပှၤတသ့ၣ်ညါနီတဂၤဘၣ်တဝဲ, အိၣ်လၢတဝီကတီၢ်ထံးနၤ. အတၢ်န့ၣ်ဝဲတရံးကျဲလီၤန့ၣ်နီၤ, လၢတဝီခံလီၢ်တပၤန့ၣ်နီၤ, ဖုလံၤခိၣ်ဂၤန့ၣ် ဟံၣ်အိၣ်ဘူးဝဲန့ၣ်တဝဲ မၤသံအီၣ်သံဒီးယ့ၣ် အိၣ်ခူသူၣ်ဝဲပှၤခံသံးကစၢ်ခံဂၤန့ၣ်နီၤ, အိၣ်ခူသူၣ်ဝဲဖဲသ့ၣ်ကိၢ်ကိၢ်ဖးဒိၣ်နီၤ, ဒ်သိးပအိၣ်ဒ်သိးကီၢ်လါသ့ၣ်တဖၣ်န့ၣ် ကိၢ်ကိၢ်ခိၣ်ကိၢ်ဒိၣ်မးဒံးဧါ. အိၣ်ခူသူၣ်ဝဲဖဲကိၢ်ကိၢ်ဖးဒိၣ်နီၤ, ဘၣ်ဝဲကျဲကတီၢ်ထံးတဘိတယံၤန့ၣ်တဝဲ, ဆ့ၣ်နီၤအီဝဲသံးဝဲန့ၣ်ဃဲနၤ. အဝဲဒုးမုၢ်လီၤနုာ်ဘီဘီဘီလံနီၤ, ဒိၣ်ဖုဧၢ, အဝဲကဘၣ်တဲာ်မူၤထီၣ်သးလီၤတဝဲ. ပှၢ်နၤတဲာ်မူၤထီၣ်သး ယၤတဲာ်မူၤထီၣ်သးနီၤ, ယၢ်ကီ ယၢ်ကီ ယၢ်ကီနၤ, ပှၢ်ကျံအံၣ်အီၣ်ယၤဒီးအဒီန့ၣ်နီၤ, လဲၤကၠီဝဲဒီးလၢၢ်လၢယ့ၣ်တဝဲ. ဖိးအံၣ်အီၣ်ယၤဒီးနးဘုလၢ်န့ၣ် ဆွံဆွါ ဆွံဆွါနၤ. ပှၢ်အီဝဲသံးတဖျၢၣ်ဘျီ မုၢ်လီၤနုာ်လၢကစၢၢ်ကျၢၤနီၤ, ပှၢ်သံးတအိၣ်တ့ၢ်တတဝးဒံးနၤတဝဲ. ခဲန့ၣ်စဲးအီက့ၤဝဲတဖျၢၣ် နၤတဲယၤတဲလၢကလဲၤတမျးတၢ်တၢ်ဂ့ၢ်တၢ်ကျိၤလီၤန့ၣ် မုၢ်ဟါန့ၣ်ဝဲသ့ၣ်ယလီၤတဝဲ. တုၤလၢမုၢ်ဟါလီၤန့ၣ်နီၤ အဒိၣ်ဖုလၢအညါပှၢ်ဂၤန့ၣ် တဲထီၣ်ကဲ အခါအံၤဒုးမုၢ်ဟါဒုးမုၢ်ဟါလံနီၤ ဒိၣ်ဖုဧၢ, ဘူးထီၣ်လၢပှၤပိာ်မုၣ်မးအီၤ, အဝဲဒုးဘၣ်လၢပှၤမံတလၢာ်ဒံးဘၣ်ဒုး ကဲကီးဒီးပှၤကထံၣ်ချုးပှၤဒီးနီၤ. ခဲန့ၣ်လီၤန့ၣ် အဝဲသ့ၣ်အိၣ်ခိး အိၣ်ခိး အိၣ်ခိးဖးယံာ်ညါနီၤ ပှၤမၤဂၤမူဒ်န့ၣ် ပစိၤတၢ်ဃၣ်အ့ၣ်ဖျးသ့ၣ်တဆါလီၤဘၣ်တဝဲ. ဆိကမိၣ်လၢကလဲၤတမျးတၢ်ဒုးကန့ၢ်က့တမံၤလီၤမး. ခဲန့ၣ်ဘျီန့ၣ်နီၤ ပှၤဘူးထီၣ်လၢပှၤပိာ်မုၣ်လီၤန့ၣ်နၤ ကိးထီၣ်သးလီၤန့ၣ်နၤ, တၢ်န့ၣ်ကလဲၤဝဲလီၤတဝီပူၤလီၤနီၤ, ကလဲၤဃီၤလၢဖုလံၤခိၣ်မၤသံအီၣ်သံတဂၤဟံၣ်န့ၣ်တဝဲ. တကၠိၢ်လီၤန့ၣ် တဝဲနီၤ ပှၤတၢ်သီၣ်ဝဲဒၣ်လၢကိၢ်ကိၢ်ခံန့ၣ်နီၤ ကြး ကြး ကြးတဝဲ, လီၤဂာ်ဒ်သိးတၢ်ကွးဝဲကိၢ်ကိၢ်ထူၣ်န့ၣ်နီၤ, မၤသးလၢကပီၤပူၤက့ၤပူၤခီန့ၣ်လၢဝဲ, ကိၢ်ကိၢ်ထူၣ်နီၤ ဘၣ်ကိးထူၣ်ထူၣ်န့ၣ် ကွၢ်ကၠိတၢ်ဖျါလီၤကပိာ်ကပၤတဝဲ. အ့ၣ်ဟ့နၤ လီၤဂာ်သ့ၣ်ဘ့ၣ်ဝၣ်ဘ့ၣ်လီၤတဲာ် ဖဲဝဲသ့ၣ်ခီၣ်ထံးန့ၣ် ပြီပြးပြီပြးလီၤန့ၣ် ခံဂၤန့ၣ် ကွၢ်ထီၣ်ဝဲဒ်န့ၣ် နထံၣ်ဝဲန့ၣ်တဝဲ. ထံၣ်ဝဲမတၤလဲၣ်န့ၣ် တထံၣ်ဝဲမိၢ်ပှၢ်ဘၣ်, တဲဝဲထံၣ်ဝဲတၢ်စုတပၤလီၤနၤဧၢ တဲဝဲဒၣ်. စုတပၤန့ၣ် ထဲသိးဘၣ်ဝဲတဖီဟူန့ၣ်တဝဲ. စုမ့ၢ်တဘ့ၣ်ဘ့ၣ်ဖးထီနၤ တဲဝဲ လီၤဂာ်ဒ်သိးတၢ်ကပီၤလီၤဝဲသ့ၣ် တဲဝဲတၢ်စုတပၤန့ၣ်နီၤ. ထံၣ်ထီၣ်က့ၤဝဲဒီသကိးခံဂၤန့ၣ်နီၤ တကျၢၤတမျးတၢ်လၢၤဘၣ်, နဖ့ၣ်ထုးနဖ့ၣ်ထုးလိာ်သး ယၤဖ့ၣ်ထုးလိာ်သးတဲဝဲ. တကၠိၢ်လၢကိးပသူကိးပတီၤဝဲက့ၤလီၤ စုဝဲတဝီပူၤန့ၣ် တဲပြဲၣ် တဲပြဲၣ် တဲပြဲၣ်နီၤ ကိးပသူကိးပတီၤဝဲ သီၣ်တပရံဘၣ်တဲဝဲ သီၣ်တုၤလၢတဝီပူၤန့ၣ်နီၤ. သီၣ်တုၤလၢတဝီပူၤလီၤန့ၣ်နီၤ တကၠိၢ်န့ၣ်လီၤမၢ်ဒီးယလီၤ တကၠိၢ်လီၤမၢ်လီၤန့ၣ် ပှ့ၤဒီးတဝီသးပှၢ်ဒီးပှၤဒူဖိတဝီဖိန့ၣ် အကိးလိာ်သးန့ၣ်, ဝဲတဝီသးပှၢ် ဝဲ ဒုးနၢ်ဟူဧါနၤ, လိၤဘၣ်ယၤလၢကိၢ်ကိၢ်ဖးဒိၣ်ထူၣ်န့ၣ်ခီၣ်ထံးန့ၣ် ပှၤကိးပသူကိးပတီၤဒီး ပှၤပိာ်မုၣ်တကွၢ်နါတယၤတဘၣ်န့ၣ်နၤ. ဝဲ သးနၢ်ဟူဝဲဒိၣ်ဖုကဲ လဲၤထီၣ်ကွၢ်ကွၢ်တဘျီတဲဝဲ. တဝီသးပှၢ်န့ၣ်နီၤ ဖဲဟံၣ်ဘူးဃီဘူးသ့ၣ်တဖၣ်န့ၣ် ကိးထီၣ်သးပၢလူပၢလါလီၤနၤ ကၠီထီၣ်ဝဲဒီးဃဲးဒီးဘီဒီး ဒီးမ့ၣ်အူဖးဆါန့ၣ် လဲၤထီၣ်ဝဲန့ၣ်တဲဝဲ. လဲၤထီၣ်ဝဲဘူးထီၣ် ဘူးထီၣ် ဘူးထီၣ်န့ၣ် လဲၤတုၤဝဲကိၢ်ကိၢ်ထူၣ်ခီၣ်ထံးန့ၣ် တထံၣ်တၢ်နီတမံၤဘၣ်တဲဝဲ. သနာ်က့န့ၣ်နီၤ ကွၢ်ဃီၤဝဲဒၣ်လၢတဘူးတယံၤလီၤန့ၣ် ထံၣ်ဝဲလၢပှၤလီၤဃံၤခံဂၤတဲဝဲ. ထံၣ်ဝဲလၢပှၤလီၤဃံၤခံဂၤလီၤန့ၣ်နၤ တဝီသးပှၢ်လဲၤဝဲဘူးထီၣ် ဘူးထီၣ် ဘူးထီၣ်နီၤ ကွၢ်လီၤဝဲလ့ကွၢ်လီၤဝဲန့ၣ် ပှၤခံဂၤန့ၣ် ခါတဘှဲထံပၢၤမတၤပၢၤတဲဝဲ. လီၤဂာ်မဲာ်ဘှဲၣ်နၢ်ဘှဲၣ်နီၤ တဲဒၣ်ထီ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 ၣ်နီၤ တဝီသးပှၢ်န့ၣ်ကွၢ်လီၤဝဲဘျးနၤ ဒီးဘျီ ဒိၣ်ဖုသုဒၣ်အံၤ ဒီးကၢ်လီၤ စုကံၣ်ထီၣ်ခီၣ်ကံၣ်ထီၣ် ခိၣ်တဘှဲထံပၢၤမတၤပၢၤနၤ မဲာ်သၣ်ကွၢ်ထီၣ်တယၤတဘၣ်လဲၣ်နၤ. တဝီသးပှၢ်ဧၢ, လၢကိၢ်ကိၢ်ခံန့ၣ် မတၤဒုဒုန့ၣ်လဲၤတဲတဘၣ်ဘၣ်နၤ အမိၢ်ပှၢ်မးတထံၣ်ဘၣ်တဲဝဲ. ထံၣ်ဝဲအစုတကပၤလီၤနၤ တပရံဘၣ်တဲဝဲ. လီၤဂာ်ကပီၤလီၤဝဲဒီးပစံးဝဲန့ၣ် ပျံၤတၢ်ဖုးတၢ်နၤဧၢတဲဝဲ. ဒီးမုၢ်နၤတၢ်ခံဒီးထံၣ်ကြီထံၣ်ကြီတၢ်ယါလဲၣ်နၤ. ပှၤဘၣ်နီၤနီၤလၢလဲၤပိာ်ဝဲတဝီသးပှၢ်ခံန့ၣ်ဒီး တထံၣ်ဘၣ်ဝဲဒဲးမဲာ်ဘၣ်န့ၣ်နီၤ တနာ်အီၣ်ဝဲဘၣ်တဲဝဲ. သနာ်က့န့ၣ် တဝီသးပှၢ်တဲဝဲအိၣ်လိာ်ဝဲလဲၣ်နီၤ အိၣ်ဖဲန့ၣ်တဲဝဲ တဝီသးပှၢ်လဲၤကွၢ်ဝဲဒီးပှၤဒူဖိတဝီန့ၣ်ဒီးတထံၣ်ဝဲဘၣ်တဲဝဲ. ထံၣ်ဝဲပှၤခံဂၤန့ၣ်လီၤဒီး နာ်က့သ့ၣ်န့ၣ် ပှၤတနာ်အီၣ်အဝဲသ့ၣ်ဘၣ်တဲဝဲ. ခဲန့ၣ်တဝီသးပှၢ်န့ၣ် သံကွၢ်သံဒိးထီၣ်ဝဲသ့ၣ်နီၤ သုကလဲၤဖဲလဲၣ် မုၢ်နၤတၢ်ခံနီၤ ဒဲးဃဲးဒဲးကွၢ်နၤ. အဝဲဒုးကတဲညီလိၤလိၤလီၤ တဝီသးပှၢ်ဧၢ မၤတဘၣ်ဘၣ်. ဆိကမိၣ်သးဒီးကလဲၤတမျးဝဲဖုလံၤတဘျီဝဲနီၤ, လဲၤဆါအီၣ်ဘုန့ၢ်ကျိၣ်န့ၢ်စ့ဒီး ဆိကမိၣ်သးလၢကလဲၤတမျးဖုလံၤဒီး တၢ်ကိၢ်တၢ်ခံဒ်လဲၣ်တဲဘၣ်ဝဲနီၤ, လီၤဂာ်လၢကိၢ်ကိၢ်တူၢ်ခံန့ၣ် တၢ်သီၣ်ပြဲၤပြဲၤပြဲၤကိးထီၣ်ဒီးထံၣ်ဝဲတၢ်စုတကပၤန့ၣ်နီၤ, လီၤပျံၤလီၤဖုးဝဲဒ်န့ၣ် တဝီသးပှၢ်တဲဝဲ ပှၤခံဂၤန့ၣ် တဲဝဲတီတီဒ်န့ၣ် ပျံၤတၢ်ဖုးတၢ်နီၤ, ကဘၣ်တဲဝဲတီတီဒ်န့ၣ်လီၤ. တဝီသးပှၢ်န့ၣ်နီၤ ကဘၣ်ဟံးန့ၢ်ဝဲသ့ၣ်တၢ်ကမၣ်တုၤလီၤတီၤလီၤလီၤမ့ၢ်နီၤ, ခီဖျိလၢအဝဲတဝီသးပှၢ်န့ၣ်နီၤ သ့ၣ်ညါလၢအဝဲသ့ၣ်န့ၣ် ကလဲၤတမျးဝဲညီဒ်န့ၣ်တဲဝဲ. ခဲန့ၣ်တဝီသးပှၢ်တဲဝဲ ကဲဖီစၢၤထီၣ်ဖီစၢၤထီၣ်တဲဝဲ. တဝီသးပှၢ်န့ၣ်က့ၤလီၤမုၢ်ဝဲလၢတဝီပူၤန့ၣ်လီၤနီၤ. ပှၤယံာ်ထီၣ်ယံာ်ထီၣ် တဝီသးပှၢ်န့ၣ် စံၣ်ညီၣ်တဲာ်ဖျုးဝဲသ့ၣ်ဝံၤလီၤမ့ၢ်နီၤ. ခဲန့ၣ်အဝဲသ့ၣ်တၢ်ကမၣ်ပူၤမတၤဝံၤလီၤန့ၣ်နၤ ပှၤလၢခံန့ၣ်နီၤ ပှၤဘၣ်ဃးလၢအီသံးအီမ့ၤဒုး လၢကိၢ်ကိၢ်တူၢ်ခီၣ်ထံးန့ၣ်နီၤ တဘူးတယံၤန့ၣ် လ့ၣ်လိၤဝဲတဘူၣ်လၢၤဘၣ် ကျဲတဘိတဲဝဲ. ယံာ်ထီၣ်ယံာ်လီၤ ပှၤဒူဖိတဝီဖိသ့ၣ်တဖၣ်န့ၣ် နၢ်ဟူဝဲယံာ်တဲဝဲ. တၢ်လၢကျိကိၢ်တူၢ်န့ၣ် အိၣ်လၢတၢ်မုၢ်ဃၢ်ဒုးမ့ၢ်ဝဲလဲၣ်နၤ. ခဲန့ၣ်လီၤန့ၣ် တဲဝဲဒၣ်သထ့ဖိခွါအိၣ်တဂၤနီၤ, သထ့ဖိခွါအိၣ်တဂၤန့ၣ် မၤသ့အီၣ်သ့လီၤက့ၤနီၤ, ပှၤဘၣ်ဃးလၢလိၣ်သူကျိၣ်စ့ဒုးလၢပှဲၤလီၤဝဲန့ၣ်. တၢ်တနံၤန့ၣ် အီဝဲသံးဒီးသကိးမုာ်လိာ်သးခံဂၤတဲဝဲ, အီဝဲသံးတဖျါဖိလီၤနီၤ, မၤသးမူၤထီၣ်ကယီယီလီၤယ့ၣ်တဲဝဲ. ကွၢ်ဃီၤဝဲသကိးန့ၣ်ဘျါနၤ, ကိးဝဲလၢတကျ့မဲာ်နီၤ, အသကိးန့ၣ် မဲာ်သၣ်ချံတကျ့ခူသူၣ်တဲဝဲ. ဝဲကွၢ်ဝဲသကိးမဲာ်န့ၣ် တဲဝဲလၢတကျ့မဲာ်တဲဝဲ. ကဲတကျ့မဲာ်, အဝဲဒုး နဆိကမိၣ်ဒ်လဲၣ်နၤ. သနာ်က့ဒုး မ့ၢ်နနာ်တနာ်ဒုးတဲတဘၣ်ဘၣ်နၤ. လၢကိကိၢ်ထူၣ်တထူၣ်န့ၣ်အခံန့ၣ်နီၤ, ပှၤနၢ်ဟူဝဲထံၣ်ဝဲအိၣ်ဒီးတၢ်မုၢ်ဃၢ်ဖးဒိၣ်တဒုနၤ. မ့ၢ်ယၤတမ့ၢ်ယၤဒုးတဲတဘၣ်ဘၣ်နီၤ, မ့ၢ်နကနၤယၤနၤ ဖါတကျ့တဲဝဲ. ဖါတကျ့န့ၣ် ကွၢ်ဃီၤဝဲဘျါနၤ, သထ့ဖိခွါဧၢတဲဝဲ, သနာ်က့ဒုး နကိးသးလၢတကျ့မဲာ်ဒုး သးကိးနၤလၢသထ့ဖိခွါလီၤတဲဝဲ. သးဒုးသးတနာ်အီၤဘၣ်အံၤနီၤ, စးထီၣ်လၢပဒိၣ်အီၣ်ဒူပူၤတဝီအံၤဒုး ဒူဃၢၤတဝီဃၢၤဒီး မုၢ်နၤမုၢ်ဆါပလ့ၣ်လိၤနီၤ, တဝီခိၣ်ထီၣ်တဝီခံလီၤနာ်က့သ့ၣ်ပလ့ၣ်လိၤနီၤ, တထံၣ်တၢ်ဒီမံၤမုၢ်, မ့ၢ်သးဒုးသးတနာ်ဘၣ်တဲဝဲ. ခဲန့ၣ်ဘျီန့ၣ်နီၤ သထ့ဖိခွါန့ၣ် ကနၣ်တၢ်ယၢ်ခီယၢ်ခီလီၤနီၤ, နမ့ၢ်တနာ်ဘၣ်ဒုး ဘၣ်သ့ၣ်သ့ၣ်ဒုးယဲယနာ်နၤတဲဝဲ. ကဲ မ့မ့ၢ်ဒ်န့ၣ် နတနာ်ဘၣ်တပှၢ်တၢၢ်ဧါ, မ့ၢ်နပျံၤဧါတပျံၤဧါတဲဝဲ. အါ သးတပျံၤဘၣ်ဒၣ် သထ့ဖိခွါတဲဝဲ, မ့မ့ၢ်သး သးတနာ်ဒီးယံာ်ဘၣ်တဲဝဲ. ကဲ နမ့ၢ်တနာ်ဘၣ်န့ၣ်နီၤ သးကတၤန့ၢ်နၤတမံၤ. အဝဲအံၤန့ၣ်နီၤ သးပျံၤအိၣ်တဘိတဲဝဲ. သးပျံၤအိၣ်တဘိန့ၣ်နီၤ လဲၤကၢတံၢ်ဃာ်ကိကိၢ်ထူၣ်ခီၣ်ထံးန့ၣ်နီသၢဝီ. မ့ၢ်ဝံၤလီၤန့ၣ်နီၤ နဟးက့ၤတဲဝဲ, ဘၣ်ဃးလၢကျိၣ်ဖိစ့ဖိသံးပှ့ၤန့ၣ် နဃ့ယၤထဲလဲၣ်ထဲလဲၣ်သးခံနၤတဲဝဲ. နမၤကဘိဧါဒ်န့ၣ်. အါအါ န့ၢ်ခီလီဒုးလိၣ်အီၤမ့ၢ်ဝဲလဲၣ် နသထ့ဖိခွါနၤတဂၤအံၤ, နဆိကမိၣ်ပှၤဒုး အိၣ်တဝီပူၤဒုး ဖါတကျ့အိၣ်တတကျ့လီၤနီၤ, တအိၣ်အါတကျ့ဘၣ်တဲဝဲ. ဖါတကျ့မ့ၢ်အိၣ်နီၢ်ခံကျ့ဒုး တဝီဖျၢၣ်ဒုး ဟိးထီၣ်ဘူးနီတဂၤဘၣ်. မ့ၢ်လီၤယဲနတဲန့ၣ် သးနၢ်ပၢၢ်လီၤ. နာ်က့န့ၣ် နမၤဘူးဧါ, အဝဲတမ့ၢ်တၢ်လိာ်ကွဲဝဲ ယမၢနၤနီၢ်ကီၢ်လီၤတဲဝဲ. အါလၢ နၤနတဂၤအံၤ ဒ်သိးပတဲတ့ၢ်နၤလံမ့ၢ်ဧါ, ပီသးခံလၢနီၢ်ဆံးခါမုာ်လိာ်သးဒုး လံၣ်အီၣ်နၤနီတဘျီလဲၣ်တဲဝဲ. မ့မ့ၢ်ဒ်န့ၣ်ဂ့ၤလီၤနီၤ. ပှၢ်သံးကစၢ်အိၣ်တဒူၣ်ဒီးယ့ၣ်တဲဝဲ, ဖဲလဲၤအီသံးဝဲသံးစဲၣ်တၢ်ကတီၢ်ထံးနီၤ, နၢ်ဟူဝဲဒိးဝဲနၢ်ကယီကယီကယီနၤ. သနာ်က့ဒုးသံးကစၢ်သ့ၣ်တဖၣ်န့ၣ် ကနၣ်ထံတၢ်နၤ, ပှၢ်လဲၤဒုးလဲၤတဘူၣ်ဘၣ်သနာ်က့. ခိးကွၢ်ဝဲဒ်နီၤ, တၢ်လၢဖါတကျ့ဂၤဒုး ကလဲၤကဝီၤတံၢ်ဃာ်ကိကိၢ်ထူၣ်ခီၣ်ထံးဒီးပျံၤတဘိန့ၣ် နီၢ်သၢဝီဒုးမ့ၢ်ပျံၤမတၤလဲၣ် တဲတဘၣ်ဘၣ်နီၤ. သံးကစၢ်သ့ၣ်တဖၣ်န့ၣ်နီၤ အဲၣ်ဒိးသ့ၣ်ညါဝဲယ့ၣ်တဲဝဲ. နာ်က့န့ၣ် လဲၤပူၤကွံာ်သးတနံၤနီၤ, လဲၤပူၤကွံာ်သးတနံၤလီၤန့ၣ် လၢမုၢ်ဟါလီၤကယီကယီတဲဝဲ. သထ့ဖိခွါန့ၣ် လဲၤအီဝဲသံးဒီးအသကိးတကျ့တဂၤန့ၣ်နီၤ, သနာ်က့တၢ်တနံၤန့ၣ် အဝဲအပျံၤတဘိန့ၣ် ပာ်လံတဲဝဲ, ဆူးဝဲလၢထၢၣ်ပူၤဃဲ. တကၠိၢ်သံးကစၢ်သ့ၣ်တဖၣ်န့ၣ် ပၢလီၤယ့ၣ်လီၤနၤ, ပှၢ်သံးကစၢ်သ့ၣ်တဖၣ်န့ၣ် ပၢလီၤလီၤ, ပှၢ် နၤအီၣ်ယၤအီၣ် နၤအီၣ်ယၤအီၣ်လီၤန့ၣ်နီၤ, သထ့ဖိခွါန့ၣ် တဲထီၣ်ဝဲကဲတကျ့ဧၢ, အဝဲဒုး တနံၤညါဒုး နကလဲၤဧါ, နမ့ၢ်လဲၤဒုး မ့ၢ်လဲၤဒီးတဲလၢလဲၤ, မ့ၢ်တလဲၤဘၣ်န့ၣ် တဲလၢတလဲၤဘၣ်. အဝဲတနံၤညါအံၤသးထၢၣ်ပူၤပျံၤပာ်လံတဲဝဲ. ခဲန့ၣ်သထ့ဖိခွါန့ၣ် ထုးအီၣ်ပၠးလၢအဆ့ကၤထၢၣ်ပူၤန့ၣ်နီၤ, ဒီးစ့တဘးခံဘးလီၤယ့ၣ်နီၤ, ဆၢကတီၢ်ဖဲန့ၣ် စ့တဘးခံဘးဒုး ပှၤနပှ့ၤအီၣ်တၢ်န့ၢ်ဒီဒူၣ်ညါတဲဝဲ. အါအါ ထံၣ်ထီၣ်ဝဲစ့လီၤန့ၣ် နံၤထီၣ်ဝဲကမိၣ်ကမိၣ်ကမိၣ်နီၤ, ပှၢ်ဘိယၤဒီးသံးယၢ်ခီယၢ်ခီနီၤတဲဝဲ. သးကလဲၤဝဲသုနၤကွၢ်နၤတဂၤအံၤ, စ့ခံဘးညါဒုး ကန့ၢ်ဘၣ်သံးတဘျုးကိယဲၢ်နၤ. အဝဲဒုးခိးကနၣ်ယါနီၤ, ဘူးထီၣ်လၢဖီဖီမုၢ်နကွၢ်နၤတဲဝဲ. ခဲန့ၣ်ပှၤအီသံးဖဲန့ၣ် အိၣ်တဝါယဲၢ်နီၤ, အိၣ်လွံၢ်ဂၤယဲၢ်ဂၤယဲၢ်တဲဝဲ. ခဲန့ၣ်ဘျီန့ၣ်နၤ သထ့ဖိခွါန့ၣ် ကွၢ်ဃီၤန့ၣ် အဝဲသ့ၣ်န့ၣ်အီသံးဘူးကလၢာ်လံတဲဝဲ. သထ့ဖိခွါန့ၣ်တဲဝဲကဲ တကိးသ့ၣ်နီၤ, နသုအီသံးလၢန့ၣ် သုအီဘျဲၣ်ဧါဒီး သးကွၢ်သုသံးဒုးလၢာ်လံဒီး အီဒုးအီတဘျဲၣ်ဒံးဘၣ် နၤခွါတဲဝဲ, သနာ်က့ဒုးပှ့ၤအီတန့ၢ်ဘၣ်တဲဝဲ. ကဲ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  မ့မ့ၢ်ဒ်န့ၣ်ဒီး သုဟးက့ၤကဒါလၢသးဝါအံၤတဲဝဲ. သနာ်က့ဒီး သးကပှ့ၤကၠိအီၣ်သုမးတဲဝဲ. ကၠိလီၤဒီး သံးကစၢ်သ့ၣ်တဖၣ်န့ၣ်ဒီး သးခုဝဲန့ၣ်တဲဝဲ လွံၢ်ဂၤယဲၢ်ဂၤဒီးယ့ၣ်. ဟးက့ၤဆ့ၣ်နီၤဝဲဖဲသထ့ဖိခွါန့ၣ် အဝါန့ၣ်ဃဲနီၤ. သထ့ဖိခွါန့ၣ်တဲထီၣ်ကဲဖါတံၢ် မၤအါထီၣ်နီၢ်သၢကိလွံၢ်ကိတဲဝဲ. ခဲန့ၣ်ဘျီန့ၣ်နီၤ အဝဲသ့ၣ်ကစၢ်န့ၣ် အဝဲဟံးန့ၢ်ဝဲသ့ၣ်သၢကိလွံၢ်ကိဒီး သထ့ဖိခွါန့ၣ် ဟ့ၣ်လီၤဝဲဒၣ်အဘိးလဲဝံၤလီၤန့ၣ်နီၤ နၤအီယၤအီလံ တဘျီန့ၣ်မူၤထီၣ်လံနၤ. ပှၤနၤမူၤယၤမူၤလီၤ ခဲန့ၣ်နၤ သ့ၣ်ကစၢ်သ့ၣ်တဖၣ်န့ၣ် ကွၢ်ဃီၤဝဲဖးတကျ့န့ၣ်ဃဲနီၤ. ကဲတကျ့ နတၢ်မုၢ်ဟါလံဒီး သထ့ဖိခွါမၢနၤမ့ၢ်ဧါ ပနၢ်ဟူမုၢ်ဂီၤ နကလဲၤကဝီၤတံၢ်ဃာ်ကိၢ်ကိၢ်တထူၣ်န့ၣ် ဒီးပျံၤတဘိမ့ၢ်ဧါတဲဝဲ. ခဲန့ၣ်နၤ ဖးတကျ့န့ၣ်နၤ ကွၢ်ဃီၤက့ၤဝဲသထ့ဖိခွါဘျါနၤ ကဲသထ့ဖိခွါ အဝဲဒုးနၣ်ရံၣ်ဘၣ်လံနီၤ သးကလဲၤလီၤတဲဝဲ. ပှၤဝဲမူၤထီၣ်ဒ်န့ၣ်နၤ သထ့ဖိခွါဟ့ၣ်လီၤစ့ဒုးဝံၤလံ. သနာ်က့န့ၣ်နၤ လၢပျံၤတဘိန့ၣ်နီၤ သထ့ဖိခွါထုးအီၤလၢထၢပူၤန့ၣ်ဃဲတဲဝဲ. ဟ့ၣ်လီၤက့ၤဝဲဒၣ်ဖးတကျ့န့ၣ်နၤ ဖးတကျ့န့ၣ် ခးချ့ထီၣ်ထဲကူဘၣ်ဘၣ်လီၤန့ၣ်နၤ ပှၤ ပဲာ်ထီၣ်ပၠးဆံးခးလၢဘံဘၣ်ကိၣ်ဒဲလီၤပၠးသးနါပှၢ်န့ၣ် ပီပီ ဖးတကျ့နီၤအံၤ အိၣ်တကျ့လီၤ. ပှၤနံၤအီၣ်ပၠး ပှၤဖးတကျ့န့ၣ် လဲၤဖဲကိၢ်ကိၢ်ထူၣ်ခီၣ်ထံးတဲဝဲ. ဖးတကျ့န့ၣ် လဲၤဖဲကိၢ်ကိၢ်ထူၣ်ခီၣ်ထံးန့ၣ်နၤ ပှၤဖးယံာ်ညါတဲဝဲ. ပှၤတကၠိလီၤဒီးပၢၢ်ထီၣ်လံနၤ ဟးက့ၤဝဲဘူးထီၣ် ဘူးထီၣ်ဘူးထီၣ် ဝံၤသထ့ဖိခွါထံၣ်ကၠီၣ်ထံနၤမးယံာ်လီၤ. အံၤဟ့နၤ ဖးတကျ့ဂၤလဲၤလၢကိၢ်ကိၢ်ထူၣ်ခီၣ်ထံးဒုး ဟးက့ၤလၢမုၢ်ပျံၤဘိန့ၣ်တဘၣ်လီၤဘၣ်နၤ. ပှၤဝဲပှၤမုၢ်နီၢ်မုၢ် ပှၤမုၢ်နီၢ်ပှၤမုၢ်နီၢ်နီၤ ပှၤသထ့ဖိခွါဒုးစဲးအီၤလံတဲဝဲ. ပှၤတကၠိလီၤ ဖးတကျ့န့ၣ် ဟးက့ၤဝဲန့ၣ် တဲဝဲဒၣ် တလီၤဂာ်ဖးတကျ့ဘၣ်တဲဝဲ. မဲာ်သၣ်မးလံဟဲနီၤ မဲာ်သၣ်လီၤဂာ်ဒ်သိး ပှၤပှံထီၣ်တၢ်နီၤ ဒ်သိးပှၤသူၣ်ထီၣ်သးဟ့တၢ်ဘၣ်ဒီးကမၤသံတၢ်ခဲခဲလီၤနီၤ. အမဲာ်သၣ်န့ၣ်လီၤဂာ်ဒ်န့ၣ်တဲဝဲဖးတကျ့န့ၣ်. တကၠိလီၤန့ၣ်နၤ ပှၤသထ့ဖိခွါန့ၣ်ကွၢ်ဝဲဒီး ဒီးဖျီခွါဖးတကျ့တဲဝဲ. ဒီးနဟးက့ၤဒီးနမဲာ်သၣ်ဒီးမုာ်နၤဒီးမုာ်နီၤ လီၤဂာ်ပှၤသူၣ်ထီၣ်သးဟ့တၢ်ဒ်လဲၣ်နၤ. ကွၢ်ယမဲာ်မဲာ်ထံနီၤ, ယၤအံၤတမ့ၢ်ဖးတကျ့ဘၣ်နၤ. အလါနၤ သ့ၣ်ကစၢ်သ့ၣ်တဖၣ်တဲထီၣ်ဝဲခွါ တၢ်တဲန့ၣ်ပှၤတဲဝဲဒ်န့ၣ်ဘၣ်နၤ ဟးက့ၤဆ့ၣ်နီၤအီသံးအီၤနၤ. တဲနသုသုနာ်ဝဲယၤအီၤ, ယၤအံၤတမ့ၢ်ဖးတကျ့ဘၣ်နၤ. ပှၤသထ့ဖိခွါဆိကမိၣ်ထီၣ်ဝဲဖးတကျ့ဂၤတဲတၢ်လၢ်လဲၣ်နၤ အလါခွါနၤတဂၤအံၤဒီး တမ့ၢ်ဖိဒံဖိသၣ်ဘၣ်နၤ နၤတဂၤအံၤဒီးပတဲတၢ်ဒီး သထ့ဖိခွါန့ၣ် လဲၤဃီၤဝဲလၢအအိၣ်န့ၣ်နီၤ အဲၣ်ဒိးသ့ၣ်ညါဝဲမး, မ့ၢ်ပျံၤဘိန့ၣ် ကဝီၤတံၢ်ဃာ်ကိၢ်ကိၢ်တထူၣ်န့ၣ်ဝံၤလံဧါ ဒ်န့ၣ်တဲဝဲ. သထ့ဖိခွါလဲၤဝဲဘူးထီၣ်ဘူးထီၣ်လီၤန့ၣ် တကၠိနၤဧၢ တဲဝဲဒၣ်ဖးတကျ့န့ၣ် ဘ့ၣ်ဝဲဒၣ်သထ့ဖိခွါကိာ်တဲဝဲ. ဘ့ၣ်ဝဲသထ့ဖိခွါကိာ်န့ၣ် နဝံၣ်ဒီးဆိကမိၣ်သးမၤလိာ်ကွဲထီၣ်သးအီၤနီၤ သ့ၣ်ကစၢ်သ့ၣ်တဖၣ်န့ၣ် အီဝဲသ့ၣ်န့ၣ်တဲဝဲ. ပှၤတကၠိလီၤန့ၣ် သထ့ဖိခွါန့ၣ်နၤဧၢ ထုးက့ၤဝဲဖးတကျ့စုတန့ၢ်လၢၤဘၣ် ဂံၢ်ဂံၢ်မး တဲဝဲ. အီသံးလၢညါဘီးလိာ်ကွဲထီၣ်သးစုယ့ၣ်တဲဝဲ ဖးတကျ့ဘီးတန့ၢ်ဘၣ်. သနာ်က့တဘျီညါဖးတကျ့ဂၤ တၢ်ဂံၢ်တၢ်ဘါအိၣ်ဖဲလဲၣ်ဒုးတဲတဘၣ်ဘၣ်တဲဝဲ. ပှၤကဲဝဲသထ့ဖိခွါန့ၣ် ကိးန့ၣ်ကဲတကဲ ကဲတကဲ ကမၤသံက့ၤနၤလီၤ. ယၤအံၤတမ့ၢ်ဖးတကျ့ဘၣ်နီၤ ကွၢ်မ့ၢ်ထံနၤ. ပှၤတကၠိ သထ့ဖိခွါန့ၣ် မဲာ်သၣ်ချံဘှဲထီၣ်လံနၤတဲဝဲ. တကၠိကိးဃီၤဝဲသ့ၣ်ကစၢ်သ့ၣ်တဖၣ်န့ၣ်နၤ. အ့ ခွါဧၢ မၤစၢၤ မၤစၢၤခွါဧၢ ကသါတသ့လၢၤဘၣ်နၤဧၢ နမဲာ်သၣ်ချံကျိထီၣ်လံနၤ. ပှၤသ့ၣ်ကစၢ်သ့ၣ်တဖၣ်ဒီး ပကတဲမး စံၣ်လီၤဝဲန့ၣ်နၤ စံၣ်လီၤဝဲန့ၣ်နၤ ပြဲယါပြဲပှၤပြဲတန့ၢ်ဘၣ်တဲဝဲ. ဝ့ၢ်ဖးတကျ့ယၤန့ၣ်ဝဲ မ့ၢ်တၢ်ဂံၢ်တၢ်ဘါဂၤန့ၣ် အိၣ်ဖဲလဲၣ်တဲဘၣ်ဝဲနၤ ကဲဝဲတပှၢ်တၢၢ်န့ၣ် တဲဝဲ. သထ့ဖိခွါတဂၤန့ၣ်နီၤ ကသါတသ့ဘၣ်ဒီးသံဝဲလီၤတဲဝဲ. သထ့ဖိခွါန့ၣ် လီၤဃံဝဲန့ၣ်သံလီၤတဲဝဲ. ပှၤတကၠိသူၣ်ဂဲၤဖးကလုၢ်နၤဧၢ တဲဝဲဒၣ် တၢ်လၢဖး ပကတဲမးနီၤ အဝဲတဖးတကျ့နၤတဲဝဲ. ပှၤဝဲက့ၤလၢသ့ၣ်ဝဲန့ၣ်နၤဧၢ ဝဲက့ၤဝဲဖြီဖြီဖြီ ဝ့ၢ်သ့ၣ်ကစၢ်သ့ၣ်တဖၣ်ကၠီၣ်ထံနၤယလီၤတဲဝဲ. သ့ၣ်ကစၢ်ဖီၣ်တန့ၢ်လၢၤဘၣ် ဂံၢ်ဆူၣ်ဘၣ်တဲဝဲ. ဖီၣ်ထီၣ်ဝဲသ့ၣ်ပလီန့ၣ်နၤ အီၣ်ဝဲကြီကြီကြီ တၢ်လီၤဝဲပလီန့ၣ် ထးကွၢ်နၤ ဟံးန့ၢ်ဝဲတပူၤဒီးတဲဝဲ တပလီဒီးမးနီၤ အီၣ်ဒီးလံနၤဧၢ ကြီကြီကြီ တၢ်လီၤဝဲခါ ဟံးန့ၢ်လၢသီတပလီဒီး အီၣ်ဝဲဒ်န့ၣ်လီၤတဲဝဲ. ဝ့ၢ် ဒုးကၢ်လီၤကီလီၤဝါတဂၤ အီၣ်ဝဲသ့ၣ်တဘျီဃီသၢကိန့ၣ် နတဘၣ်နီတမံၤဘၣ်နၤ. ကွၢ်ဃီၤဝဲဒၣ်နီၤ သ့ၣ်ကစၢ်သ့ၣ်တဖၣ်န့ၣ်ဃဲနီၤ သုထံၣ်လံမ့ၢ်ယၤအံၤ, ယၤအံၤတမ့ၢ်ဖးတကျ့ဘၣ်. အဝဲအံၤနီၤ ဘၣ်ဃးလၢကိၢ်ကိၢ်ထူၣ်ခီၣ်ထံးန့ၣ် နသုတလိၣ်လဲၤမၤတၢ်အူတၢ်ပီတၢ်သံတၢ်ဘၣ်နီတမံၤတဂ့ၤ. အဝဲသးအိၣ်ဖဲလီၤနီၤ သနာ်က့န့ၣ် ပှၤတဂၤခီဖျိလၢ လဲၤကၠီၤဝဲဒီးပျံၤတဘိနီၤ သနာ်က့န့ၣ် မၤအ့န့ထီၣ်သးသူၣ်သးသးနီၤ လဲၤကဝီၤတံၢ်ဝဲပျံၤန့ၣ် တဝးသၢဝီန့ၣ်နီၤ သးဘီးကိးသးအီၣ်ကလၤလၢာ်လံတဲဝဲ အသံလံတဲဝဲ. အံၤသံခံဂၤနီၤ သံဒီးပှၤတဂၤအံၤ ဖဲပှၤမံနီၤတဂၤအံၤ တဲဘၣ်နပှၤဒူဖိတဝီဖိကိးနံၤနီတဂၤဒဲးနီၤ သးအိၣ်ဖဲသ့ၣ်တခိၣ်န့ၣ်လီၤ. ဆီတဘ့ၣ် မ့တမ့ၢ်ဘၣ်ထိၣ်ဒ့ၣ်တဘ့ၣ်, မ့တမ့ၢ်န့ၣ် ကျီၢ်တဒု, မ့တမ့ၢ်ဘၣ်ထိးတဒု, မ့တမ့ၢ်ဘၣ်န့ၣ် မဲာ်တဲးလဲးတဒုအီၤ. တနံၤတဘျီန့ၣ် နသုကဘၣ်လဲၤပာ်ဝဲဒၣ်ဖဲ ကိၢ်ကိၢ်ထူၣ်ခီၣ်ထံးန့ၣ်မးမးလီၤနဝၤ. နသုန့ၣ် ယမၢလီၤသုနီၤ နသုမ့ၢ်တက့ၤတဲကျၢၤဘၣ်န့ၣ် နသုလွံၢ်ဂၤယဲၢ်ဂၤအံၤ ယကဘီးသုကိးဒီး ယကမၤသံသုဒီး နသုအီသံးသုသကိးသံသ့ၣ်တဖၣ်အံၤလီၤ. ပျံၤတၢ်ဖုးတၢ် သ့ၣ်ကစၢ်လွံၢ်ဂၤယဲၢ်ဂၤန့ၣ် ကနီၤနီၤကစုစု အၢၣ်လီၤဝဲန့ၣ်တဲဝဲ. အၢၣ်လီၤဝဲဘျီန့ၣ်နီၤ တဝီသးပှၢ်န့ၣ်နၤ နၢ်ဟူထီၣ်ဝဲတၢ်ကလၢၤကမၢဒီးနီၤ ပကတဲမးနီၤ မ့မ့ၢ်လၢပှၤဆါသံးဖိဂၤန့ၣ် ကနီၤနီၤကစုစုတကဲလံဘၣ်တဲဝဲ. ပျံၤတၢ်ဖုးတၢ်နီၤ တၢ်သးပှၢ်လံတဲဝဲ. တကၠိၢ်လီၤန့ၣ် ဖါတကျ့န့ၣ်လီၤဃံလီၤနီၤ ဖါတကျ့လီၤဃံလီၤသံလီၤတဲဝဲ. မ့ၢ်တၢ်ဒၢးဝဲဖးကတကျ့ဒုန့ၣ် မ့ၢ်စံၣ်ဖဲလဲၣ်လဲၣ်ဖဲလဲၣ်နီၤ, မ့ၢ်က့ၤဒီးလၢကိၢ်ကိၢ်ထူၣ်ခီၣ်ထံးလံဧါ တဲတဘၣ်ဘၣ်တဲဝဲ တကၠိတဝီသးပှၢ်န့ၣ် ဟဲထီၣ်ဝဲန့ၣ်ဝဲ, တဝီသးပှၢ်ဟဲထီၣ်လီၤန့ၣ်နီၤ တဝီသးပှၢ်န့ၣ် သံကွၢ်သံဒိးထီၣ်ဝဲနီၤ ကွၢ်က့ၤလၢပှၤအီသံးကစၢ်န့ၣ် နယဲၢ်ဂၤန့ၣ်နီၤ လၢတသံမးတဲဝဲ, ကနီၤနီၤကစုစုလီၤဂာ်ပျံၤတၢ်ဖုးတၢ်နီၤ ကိးဃီၤဝဲဒၣ်ဒိၣ်ဖုပှၤဒိသံးဖိန့ၣ်နၤ, ဧၢဒိၣ်ဖု, ဧၢဒိၣ်ဖုနၤ ပှၢ်တကၠိနၤ ထံၣ်ဝဲလၢတဝီသးပှၢ်ဒီးပှၤဒူဖိတဝီဖိဟဲထီၣ်ဒီဒူၣ်လီၤန့ၣ်နီၤ ပှၤပှၤဒိသံးဖိန့ၣ် ကနီၤနီၤကစုစုနၤဧၢနီၤ စံးပၠးဝဲတၢ်ဂ့ၢ်တၢ်ကျိၤန့ၣ်ဝဲ, စံးပၠးဝဲတတီၤဘၣ်တတီၤတဆီဘၣ်တဆီဘျီန့ၣ်နီၤ ပှၤ ကဲန့ၣ်သထ့ဖိခွါန့ၣ်ဒီး ပှၤမၤလီၤဝဲမိၢ်ပၢ်န့ၣ်နီၤ, ခဲန့ၣ်ဖါတကျ့နာ်က့သ့ၣ် ပှၤမၤလီၤဝဲပုၢ်အဝဲၢ်နီၤ သနာ်က့န့ၣ် တဲဝဲနီၤ, သံဝဲလီၤ ဖါတကျ့ဒီး ပကတဲမးသထ့ဖိခွါန့ၣ် သံဝဲတဘျီဃီလီၤတဲဝဲ စးထီၣ်ဖဲန့ၣ်ဘျီန့ၣ် ပှၤသ့ၣ်ညါလံနီၤ တၢ်လၢကိၢ်ကိၢ်ထူၣ်န့ၣ် အိၣ်ဒီးတၢ်မုၢ်ဃၢ်နီၤ တၢ်ယိၤတၢ်ပျဲၤတၢ်ဝံတၢ်နါတဒုနီၤ, စးထီၣ်ဖဲလီၤန့ၣ်နီၤ ပှၤအနီၢ်ကီၢ်န့ၣ် တဲဝဲဒၣ်နီၤ တဝီသးပှၢ်တနာ်ဝဲဘၣ်တဲဝဲ, တဝီသးပှၢ်တနာ်ဝဲဘၣ်နီၤ သနာ်က့န့ၣ် နာ်ဝဲကဲးကဲး နာ်ဝဲကဲးကဲးတဲဝဲ ဘၣ်တနၤနီၤ ဘၣ်တနၤန့ၣ် တၢ်လဲၤထီၣ်လၢတဝီသးပှၢ်ဟံၣ်ပူၤန့ၣ်န့ၣ် ပှၤတနီၣ်သးနီတဂၤဘၣ် တဝီဒီဖျၢၣ်တဲဝဲ, သနာ်က့န့ၣ်နၤ တၢ်ဖီၣ်ထီၣ်ဝဲတဝီသးပှၢ်န့ၣ်နၤ ဝံၣ်တဝီသးပှၢ်န့ၣ် ကနီၤနီၤကစုစုနၤဧၢ တၢ်ဆါဘူၣ်ထီၣ်နၤ, သးမၤသံဘၣ်ပှၤလၢညါခံဂၤန့ၣ် သးမၤလီၤဝဲသံးကစၢ်ယဲၢ်ဂၤန့ၣ် တနံၤဆီတဘ့ၣ် တနံၤထိၣ်ဒ့ၣ်တဘ့ၣ် တနံၤကျီၢ်တဒုန့ၣ် ယမၢသုထီၣ်ကၠီၤလၢကိၢ်ကိၢ်ထူၣ်ခီၣ်ထံးန့ၣ်မ့ၢ်ဧါနၤ, မ့ၢ်လီၤ ဝံသးစူၤ ဝံသးစူၤ တဝီသးပှၢ်န့ၣ်ပျံၤတၢ်ဖုးတၢ်တဲဝဲ ခဲန့ၣ်လီၤဝဲပျၢ်က့ၤတဝီသးပှၢ်လီၤတဲဝဲ ဖုလီၤလီၤန့ၣ်က့ၤလီၤ ပျံၤဒုဘၣ်နၤဒီးဆူၣ်ဒီးဒံးတဲဝဲ က့ၤထီၣ်တုၤဝဲလၢကိၢ်ကိၢ်ထူၣ်ခီၣ်ထံးလီၤလီၤမၢ်လီၤတဲဝဲ စးထီၣ်ဖဲလီၤန့ၣ်နီၤ ပှၤတဝီသးပှၢ်န့ၣ် ဘၣ်ယိၣ်ဘၣ်ဘှီတၢ်ပျံၤတၢ်ဖုးတၢ်တဲဝဲ တနံၤနီၤ ကိးထီၣ်သးပှၤဒူဖိတဝီဖိန့ၣ်တဲဝဲ လဲၤထီၣ်ကၠီၤဝဲထိၣ်ဒ့ၣ်တဘ့ၣ်နီၤ ကိးဝဲကိးလီၤန့ၣ် ကၢလီၤဝဲကိၢ်ကိၢ်ထူၣ်ခီၣ်ထံးလီၤ ဟးက့ၤလီၤတဲဝဲမုၢ်နၤခီန့ၣ် လဲၤထီၣ်လုၢ်အီၣ်ဝဲဆၣ်လၢမုၢ်နၤခီဒ်န့ၣ်တဲဝဲ မၤဝဲဒ်န့ၣ်လီၤ နီၤတနံၤဘၣ်တနံၤ တသီဘၣ်တသီလီၤန့ၣ် နပှၤတဝီသးပှၢ်ကနၣ်ဝဲတလိၤညါလီၤဘၣ် ဒီးပှၤဒူဖိတဝီဖိသ့ၣ်တဖၣ်န့ၣ်တဲဝဲ အဝဲဒုးမၤတဘၣ်ဘၣ်နၤ, အဝဲဒုးကဘၣ်ကိးန့ၢ်သီဘူၣ်သီခါလီၤနီၤ, မၢနီၢ်စံၣ်က့ၤဒီးနဲၣ်ပူၤနၢကျဲဒ်နီၤ, ဖံးန့ၢ်ဝဲသီဘူၣ်သီခါတဲဝဲ, ဖံးန့ၢ်ဝဲသီဘူၣ်သီခါလီၤန့ၣ်နီၤ, သီခါဟဲနဲၣ်ကျဲနီၤ, သီခါဟီတရၣ်န့ၣ် ဝဲလီၤမၢ်လီၤတဲဝဲ. သနာ်က့သီခါက့ၤတလၢလီၤန့ၣ်နီၤ, ပှၤအဝဲဟဲလီၤမၤဒၢၣ်တဝီသးပှၢ်နၤဧၢ တဲဝဲ, လူၤမၤဒၢၣ်ပှၤညီနီၤ. ပကတဲမးနီၤ, ဘၣ်နီၤနီၤန့ၣ် တၢ်တဲဝဲပအိၣ်န့ၣ် အိၣ်တဝီဘၣ်တဘူၣ်လီၤနီၤ, စံၣ်ဖျိးက့ၤပူၤဒူၣ်ပူၤဒူၣ်တဲဝဲ ပျံၤတၢ်တဲဝဲ. ခဲလီၤန့ၣ်ဒီး ယံာ်ထီၣ်ယံာ်လီၤန့ၣ် တဲဝဲ ပှၤတဝီသးပှၢ်န့ၣ် မၤဝဲဒ်န့ၣ်လီၤနီၤ, ဖံးန့ၢ်ဝဲသီဘူၣ်သီခါနာ်က့သ့ၣ်နၤ, ဖဲသီခါဟဲထီၣ်န့ၣ် လီၤမၢ်လီၤတဲဝဲ, သနာ်က့သီခါမ့ၢ်က့ၤန့ၣ်နၤ အဝဲမၤဝဲဒ်န့ၣ်လီၤနီၤ. ဟးအီၣ်ဝဲပှၤထိၣ်ပှၤဆီနၤဧၢ, ဟးမၤပျံၤပှၤညီတဲဝဲ. နာ်က့သ့ၣ်န့ၣ် တဲဝဲနီၤ ဘၣ်တနၤတဲဝဲ, ဘၣ်တနၤန့ၣ် တၢ်ပိာ်မုၣ်အိၣ်တဂၤဒီးယ့ၣ်နီၤ, တၢ်ပိာ်မုၣ်တဂၤဒုး ပကတဲဒိၣ်ထီၣ်သီဒ်န့ၣ်လီၤတဲဝဲ. လၢဖီဖီမုၢ်တကွၢ်နၤန့ၣ်နီၤ, အဝဲန့ၣ် ဘူၣ်သးဟးဖှံတဲဝဲ. ဘူၣ်သးဟးဖှံလီၤနၤ ကနၣ်ဝဲယၢ်ကီယၢ်ကီန့ၣ် ပှၤကဘၣ်ဟးဖှံနီၤ, ပံာ်ဒုးပံာ်တန့ၢ်လၢၤဘၣ်တဲဝဲ. အဝဲဒွဲၣ်ထီၣ်ဒီးအိၣ်ဆီကြီန့ၣ် စံၣ်လီၤဝဲန့ၣ်နီၤ, တၢ်ဒ်သိးကီၢ်လါပူၤက့ၤလၢညါ တၢ်ဟးလီၢ်ဒီးဟံၣ်န့ၣ်နီၤ, ဘၢၣ်စၢၤယံာ်မးဒံးဧါ. စံၣ်လီၤဝဲဒီးအိၣ်ဆီကြီန့ၣ်နၤ ကယီကယီတုၤဖဲပကတဲမးနီၤ အဟံၣ်ခီၣ်ထံးလီၤ လဲၤဝဲလၢဟးဖှံအလီၢ်န့ၣ်ဝဲ. လဲၤတုၤဖဲဟးဖှံအလီၢ်န့ၣ်နီၤ, ပာ်လီၤဝဲအိၣ်ဆီကြီမတၤလီၤန့ၣ်နီၤ, ဟးဖှံဝဲလီၤတဲဝဲ, ဟးဖှံဝဲဝံၤလံတဲဝဲ. ဟးဖှံဝဲဝံၤအဆၢကတီၢ်န့ၣ်နီၤ, တဟးထီၣ်ဘၣ်လၢတၢ်ဟးလီၢ်ပူၤဒံးဘၣ်တဲဝဲ. နၢ်ဟူထီၣ်ဝဲလၢအဝဲဘုၣ်ဝဲဆီကရၢန့ၣ်နီၤ, လီၤဂာ်ဒ်သိးဆီကိးနီၤ, လီၤဂာ်ဒ်သိးပှၤဟဲဖီၣ်ဆီတဲဝဲ. လီၤဂာ်ဒ်သိးပှၤဟဲအီၣ်ဆီနီၤ, အံၤဟံၣ် မ့ၢ်ဟဲအီၣ်ဆီဒီးလဲၣ်နၤ. အဝဲဂဲၤထၢၣ်ဝဲကယီကယီလီၤန့ၣ် ကူးဘၣ်ထီၣ်ဝဲနံၣ်လီၤန့ၣ်နၤ, အိးထီၣ်ဝဲတၢ်ဟးလီၢ်ကရဲန့ၣ် ဟးထီၣ်ဝဲန့ၣ်တဲဝဲ. တၢ်ဒီးအိၣ်ဆီကြီယဲၢ်မ့ၢ်ထံၣ်တၢ် နကွၢ်တၢ်ကၠိဖျါတယံာ်ဘၣ်တဲဝဲ, ပှၤကလဲၤကွၢ်ကွၢ်ဘူးဘူးဒ်အဲၣ်နီၤ. အဝဲကၠီထီၣ်ဝဲအိၣ်ဆီကြီဖးထီတဲဝဲ. အဝဲလဲၤဝဲဘူးထီၣ်ဘူးထီၣ်ဘူးထီၣ်န့ၣ် ဟ့ၣ် ဒီးမုၢ်ဂၤဟုၣ်အီၣ်ဆီလဲၣ်နၤ မုၢ်နၤတၢ်ခံးနၤ. ပှၤဆီန့ၣ်ကိးလဲၤလိာ်နၤဧၢ, လီၤဂာ်ဆီန့ၣ်တၢ်ဆူးတၢ်ဆါဘၣ်အီၤနၤ. အဝဲလဲၤဘူးထီၣ်ဘူးထီၣ်ဘူးထီၣ်ဝဲလ့ၤဒ်န့ၣ်နီၤ. အဝဲထံၣ်ဝဲလၢဖါသးနီၤ. ဟ့ၣ် ဖါသး ဒီးနဟဲဟုၣ်အီၣ်ဆီဒီးယၤလဲၣ်နၤ ဖါသးနၤတဂၤအံၤ. ဟ့ၣ် မိၢ်ပၢ်ဧၢ နဖါသးဟုၣ်အီၣ်ဆီတဲဝဲ. ကိးပသူအီၤဒ်န့ၣ်ဒီး ဘၣ်ဒီးမိၢ်ပၢ်ဒီးမံဒီးနၢ်ကုယီၤယၤတဲတဘၣ်ဘၣ်တဲဝဲ. ဖါသးဒီးန့ၣ် ကွၢ်ဃီၤဝဲမဲာ်သၣ်န့ၣ်နၤ, မဲာ်သၣ်အိၣ်မးဟံးညီနၤ. တဲအါတဲပိၢ်တၢ်တဂ့ၤနီၤ. ဝဲဝံၤဝဲဆီကိးန့ၣ် ပြးနၤ အံၣ်ဝဲဖဲကိာ်ဘိန့ၣ်ဝဲ. သဝံးဝဲသံကြီကြီကြီ ဝံၣ်တၢ်မုၢ်ဂၤန့ၣ်နၤ, ထံၣ်ထီၣ်ဝဲဖါသးတဘျီန့ၣ်ဘျီန့ၣ်နၤ, ကိးပသူကိးပတီၤန့ၣ်တဲဝဲ. ပျံၤတၢ်ဖုးတၢ် ကနီၤနီၤကစုစုစံၣ်ဒီးစံၣ်တပူၤထီၣ်ယဲၢ်လၢၤဘၣ်တဲဝဲ. စံၣ်တဘၣ်လၢၤဘၣ်ဒ်န့ၣ်မးနီၤ. ဖါသးန့ၣ် အီၣ်ဝဲဆီတဘ့ၣ်ဝံၤတဘ့ၣ် တဘ့ၣ်ဘ့ၣ်န့ၣ်နၤ က့ၤကအံၣ်ဝဲလၢဟံၣ်လီၤတဲဝဲ. က့ၤစံၣ်ဝဲလၢဟံၣ်လီၤန့ၣ်နီၤ လီၤမၢ်လီၤတဲဝဲ တကၠိလီၤနၤဧၢ. တဝီသူၣ်ကံသးပှၢ်ဒီးမိၢ်ပၢ်န့ၣ် နီၢ်သးယဲၢ်လီၤနီၤ. ဖီဖီမုၢ်ကွၢ်နၤဒီး ဝဲကိးပသူဝဲဒ်န့ၣ်နၤ, ဃူတုၤလၢတဝီသးပှၢ်ဟံၣ်တဲဝဲ. ပှၤဟဲလီၤန့ၣ် ပှၤကွၢ်လီၤဒီး ပျီ ဖိမုၣ်, ဖိမုၣ်, ပှၤသးပှၢ်န့ၣ်ကိးန့ၢ်နၤ ဒီးဖျီၣ်ဖိဒိၣ်မုၣ်န့ၣ် ဒီးမဲာ်ဘှဲၣ်ထီၣ်နၤ ခိၣ်တဘှဲထံပုၢ်မတၤပုၢ်တယၤတဘၣ်လဲၣ်နၤ. ခဲန့ၣ်ဘျီန့ၣ်နီၤ ပှၤဝံၢ်သုးကဒံဝံၢ်သုးကဒါနၤဘ့ၣ်ယၤဘ့ၣ်နၤဧၢ ပလုပလါပလုပလါနၤ တကၠိလီၤဝဲနီၢ်သးယလီၤနၤ. ပှၢ်ပၢ်န့ၣ်သံကွၢ်အီၤနၤ, ဒီးဖိမုၣ်တၢ်ကဲထီၣ်သးဒ်လဲၣ်နၤ နတဂၤအံၤ, ဒီးယလီၤလီၤဃံဒီးခိၣ်တဘှဲထံပုၢ်မတၤပုၢ်နၤ. ဒီးဖါသးတဂၤယလီၤဂီၢ်လံ ဟဲဟုၣ်အီၣ်ဆီဘၣ်တဲဝဲ. ဖါသးတဂၤဟုၣ်အီၣ်ဆီဒီးနီၤ သနာ်က့ဒီးအီၣ်ဝဲဆီန့ၣ်နၤ, တအီၣ်ဝဲမိၢ်ပှၢ်ဘၣ်တဲဝဲ အီၣ်ဝဲလၢအသွံၣ်သွံနီၤ အ့ၣ်ဝဲကိးဘိန့ၣ်နၤ, သဝံးဝဲသွံၣ်န့ၣ် ကြီကြီကြီ အီၣ်ဝဲကနဲသွံၣ်လီၤတဲဝဲ အီၣ်ဝဲတဘျုးဘ့ၣ်ညါနၤ. ပှ့ၢ်တဝီသးပှၢ်န့ၣ် ကနၣ်ထံနၤယၢ်ခီ ယၢ်ခီယၢ်ခီနၤ, ကမ့ၢ်ယၤဒီး မ့ၢ်မ့ၢ်ဖါတံၢ်ဧၢတဲဝဲ, ဖါသးနီၤ ကွၢ်ဒုးလီၤဂာ်ဖါသးတဂၤဃီနၤ. တဝီသးပှၢ်န့ၣ် ကနၣ်တၢ်ယၢ်ခီ ယၢ်ခီ တၢ်လၢဖါသးတဂၤဒီး ကၢ်လီၤခီလဲၣ်နီၤ အိၣ်ဖဲတဝီဝံၤဒုး ဘၣ်ဃးလၢဟုၣ်အီၣ်တၢ်ဘျါဝဲဒၣ်ဒုး တနၢ်ဟူဘၣ်နီတဘျီဘၣ်နီၤ. ဖိသၣ်တဂၤမ့ၢ်ဖိသၣ်လၢသူၣ်ဂ့ၤသးဝါလီၤနီၤ တီတီလိၤလိၤလီၤနီၤ. ကိးနံၤဒဲးကိးနံၤဒဲးလဲၤကွၢ်ကျီၢ်နီၤ ဟါလီၤခီဟးက့ၤဒီး, ဒီးလဲၤဟုၣ်အီၣ်လၢဝၤဆူးဝၤဆှီတယၤတဘၣ်လဲၣ်နၤ. နတၢ်န့ၣ်မ့ၢ်မ့ၢ်ယၤ ဖိဒိၣ်မုၣ်ဒၣ်အံၤ, မ့ၢ်မ့ၢ် မ့တမ့ၢ်လဲၤကွၢ်ဝဲဖဲဆီကရၢၢ်ပူၤန့ၣ်တဲဝဲ. ပှၢ်ဒီးတၢ်မုၢ်ပှၢ်တဂၤန့ၣ်နီၤ, ပကတဲမးဆီကစၢ်န့ၣ် တဝီသးပှၢ်သ့ၣ်တဖၣ်နီၤ ဒီးပှၤဒူဖိတဝီတဂၤခံဂၤယဲၢ်တဲဝဲ လဲၤကွၢ်ဝဲဒၣ်လၢဆီကရၢၢ်ပူၤန့ၣ် ဆီသံသၢဘ့ၣ်တဲဝဲ လီၤဂာ်တၢ်တဝံၤဝဲကိာ်ဘိသွံၣ်တဲဝဲ. ဝံၣ်တဝီသးပှၢ်န့ၣ်ကိာ်ပူၤအီၤမးယဲၢ်လီၤနီၤ. ဒီးကမ့ၢ်ဧါနၤတၢ်အံၤ ဒီးဖါသးဒုးကအီၣ်သံသိဆီသွံၣ်ဆီသွံၣ်ယဲၢ်ဒုး ဒီးပှၤကညီကအီၣ်တၢ်သွံၣ်ဂီၤကၠီၣ်လီၢ်ယဲၢ်ဒုးမ့ၢ်ဖဲလဲၣ်နၤ. ပှၢ်တဝီသးပှၢ်န့ၣ်တဲဝဲ တၢ်အံၤဒုးဘၣ်ကရီဖဲတၢ်မုၢ်ဃၢ်နီၤ ပလဲၤလူတၢ်တဒုန့ၣ်ဒီးတဲတဘၣ်ဘၣ်နၤ. ပှၢ်တဲတဘၣ်ဘၣ် တဝီသးပှၢ်ဧၢ, အဝဲဒုးမၤက့ၤဒ်လဲၣ် တဲတဘၣ်ဘၣ်နီၤ. တဝီဖျၢၣ်ဒီးတမျိုးဝံၤတမျိုး တမျိုးဝံၤတမျိုးနၤ ပှၤယံာ်ယံာ်အိၣ်တဝီဖျၢၣ်ကဘၣ်ကဘူၣ်ဒံးဧါနၤ. အိၣ်ကစ့အိၣ်ကစီၤကၠိနီၤ. သနာ်က့ဖဲပလဲၤထီၣ်လူဝဲဒၣ်ဖဲကိၢ်ကိၢ်ထူၣ်ခီၣ်ထံးန့ၣ်နီၤ, သနာ်က့စးထီၣ်ဖဲပလဲၤလူတၢ်တနံၤတဘျီတနံၤတဘျီအံၤဒီး ပှၤမၤသးအဝဲတဂဲၤတၢ်ကြီဒိၣ်ဒိၣ်လီၤဘၣ်နီၤ. အဝဲမၤတဘၣ်ဘၣ် ပလီၢ်ကီၢ်က့ၤ ပတၢ်လီၢ်တၢ်ကျဲဒီး ပစံာ်လီၢ်ပှဲၤလီၢ်လီၤယ့ၤ ခိးကနၣ်ဝဲကယီကယီ. နာ်က့န့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ တဝီသးပှၢ်န့ၣ် ဆိကမိၣ်ဝဲလၢဖါသးဘၣ်နီၤ. နာ်က့ဒီးတၢ်ပိာ်မုၣ်အတဲဝဲဖါသးနီၤ ပှၤအီၣ်ဆီန့ၣ်ဝဲဒၣ်ဖါသးလီၤတဲဝဲ. နာ်က့ဒီးတုၤလၢမုၢ်ဝါလီၤန့ၣ် တဝီသးပှၢ်န့ၣ်လဲၤအိၣ်တကိးဝဲဖါသးမိၢ်န့ၣ်နီၤ ထံၣ်ဝဲဖါသးန့ၣ်နီၤ တၢ်ဖါသးဒီးဖါသးလီၤတဲဝဲ. ဘၣ်ဃးပကတဲမးနီၤ အီၣ်မ့ၤအီထံဝံၤဒီးလဲၤထီၣ်ကွၢ်ကျီၢ်လၢသံၣ်ပူၤပှၢ်ပူၤလီၤတဲဝဲ. အမိၢ်နာ်က့သ့ၣ်ဒီး ထံၣ်ဝဲအဖိခွါန့ၣ် တၢ်လီၤတူၢ်လီၤဆီဒိၣ်မုၢ်မုၢ်တအိၣ်နီတမံၤနီၤယဲၢ်ဘၣ်နီၤ. တၢ်ပိာ်ဖီမုၢ်တကွၢ်နါအမိၢ်မံဒီး မ့ၢ်ဖါသးတဂၤမၤသးယဲလဲၣ်ယဲလဲၣ်ဒီး အကစၢ်န့ၣ်တသ့ၣ်ညါလီၤသးယဲၢ်ဘၣ်တဲဝဲ. အမိၢ်ဒီးတသ့ၣ်ညါလီၤယဲၢ်ဘၣ်မးနီၤ. နာ်က့တဝီသးပှၢ်န့ၣ် ဆိကမိၣ်ဝဲတဘၣ်ဘၣ်တဲဝဲ. ယံာ်ဒီးယံာ်လီၤန့ၣ်နီၤ တၢ်တဒုတၢ်အိၣ်ဖဲကိၢ်ကိၢ်ထူၣ် ပကတဲမးအခံတဒုန့ၣ်နီၤ ဒ်ယံာ်ဒ်အၢထီၣ်လီၤတဲဝဲ. ဒ်ယံာ်ဒ်အၢလီၤနၤ ပှၤတဝီသးပှၢ်န့ၣ်မၤတဘၣ်ဘၣ်နီၤ. ခဲန့ၣ်မုၣ်ကနီၤဖိသၣ်ခွါခိၣ်တဂၤဒီးယ့ၢ်နီၤ. တဝီသးပှၢ်န့ၣ်ကိးဃီၤဝဲမုၣ်ကနီၤဖိသၣ်ခွါခိၣ်န့ၣ်နၤ တၢ်နံၤန့ၣ် မုၣ်ကနီၤဖိသၣ်ခွါခိၣ်န့ၣ် ဟဲဝဲဒီးပျဲၢ်သ့ၣ်တဖၣ်န့ၣ်နီၤ. ပှၤတဝီသးပှၢ်တဲဝဲဒၣ်ကဲဖိဒိၣ်ဧၢ မၤကယဲလဲၣ်တဲတဘၣ်ဘၣ်. တဝီဖျၢၣ်ဒုးကွၢ်ဒီးလီၢ်ကီၢ်က့ၤနီၤ ဟီၣ်ခိၣ်လီၢ်ကပံာ်လီၢ်တၢ်လီၢ်တၢ်ကျဲနီၤက့ၤ ကပျီလၢတၢ်လီၢ်အဂၤဒုး ကဘၣ်စးထီၣ်ဖဲးအီၣ်က့ၤလၢသီ ကဘၣ်မၤအီၣ်က့ၤလၢသီဒုးတညီလၢၤဘၣ်နီၤ. အဝဲဘူးအိၣ်ထီၣ်လၢပှၤကဘၣ်သူၣ်ဘုသူၣ်ဟုအဆၢကတီၢ်ဒီးလံအံၤ တိစၢၤမၤစၢၤဝဲတဘျီဝဲနီၤ နဆိကမိၣ်ဝဲကယီယီနၤ တၢ်လၢတၢ်အိၣ်ကိၢ်ကိၢ်ထူၣ်အခံနီၤ တၢ်မုၢ်ဃၢ်အၢသံလိၢ်သံကဘၣ်လဲၤလူထီၣ်ဆၣ်တနံၤတဘျီဒုအံၤနီၤ ကဘၣ်မၤယဲလဲၣ်တဲတဘၣ်ဘၣ်. ဒ်သိးကလီၤမၢ်ကွံာ် ဒ်သိးတအိၣ်လၢၤဘၣ်န့ၣ်နီၤ. ခဲန့ၣ်မုၣ်ကနီၤဖိသၣ်ခွါခိၣ်န့ၣ် ကနၣ်တၢ်ယၢ်ခီ ယၢ်ခီယၢ်ခီလီၤနၤ ပှၤတဲထီၣ်ဝဲကဲဖါတံၢ်ဧၢ မ့မ့ၢ်ဒ်န့ၣ် လၢပူၤကွံာ်လၢညါန့ၣ်နီၤ သးလဲၤလီၤအိၣ်ကၠိဝဲလၢဝ့ၢ်ပူၤနီၤ, လၢဝ့ၢ်တဝီဖျၢၣ်န့ၣ် ဆၢလၤန့ၣ် အိၣ်တဝီဖိဖျၢၣ်တဲဝဲ. သနာ်က့န့ၣ် အိၣ်ဒီး ပကတဲမးနီၤ အဝဲသရၣ်ဖးဒိၣ်ဖဲတဂၤတဲဝဲ. သရၣ်ဖးဒိၣ်တဂၤန့ၣ် သနာ်က့န့ၣ်နီၤ အဝဲ မ့ၢ်အိၣ်ဒီးယၤတအိၣ်ဒီးယၤဒုးတဲတဘၣ်ဘၣ်. နာ်က့သးထီၣ်ကၠိဒုးဖျိဖးယံာ်လံမးနီၤ. နာ်က့န့ၣ် မ့ၢ်အိၣ်ဖဲလဲၣ်တီၤလဲၣ်ဒုး သရၣ်န့ၣ် ပှၤသံကွၢ်သံဒိးနာ်က့သ့ၣ်နီၤ တတဲပျးပှၤညီဘၣ်. နာ်က့ဒီးသးကလဲၤစးပရၢပစၢၢ်ကွၢ်ဖဲပှၤကညီဖဲ တဝီဖိ ဝ့ၢ်ဆၢလၤတဝီဖိဖျၢၣ်န့ၣ် နာ်က့သ့ၣ်န့ၣ် ဘၣ်သ့ၣ်သ့ၣ်ဒီး ကဒုးနဲၣ်ယၤနီၤ သရၣ်န့ၣ်အိၣ်တၢ်လီၢ်တၢ်ကျဲဒီးကလဲၤကိးဝဲဒ်နီၤ. သနာ်က့န့ၣ် ဆိကမိၣ်ဆိကမးဒ်လဲၣ်. ဒီးမ့ၢ်ဒီးယ့နီၤ သနာ်က့န့ၣ် တၢ်လၢတၢ်မုၢ်ဃၢ်ဒုးအံၤနီၤ သနာ်က့သီခါမ့ၢ်ဟဲထီၣ် ပမ့ၢ်ဖံးသီဘူၣ်သီခါနီၤ သီခါမ့ၢ်နီၢ်ကံၣ်မ့ၢ်နဲၣ်ဝဲကျဲန့ၣ် အဝဲလီၤမၢ်လီၤ. သီခါက့ၤတလၢလီၤန့ၣ် အဝဲမၤဒ်အံၤနီၤ အဝဲတညီဘၣ်. သနာ်က့ဒီးကွၢ်ကျဲလၢဘၣ်တကၠိၣ်နီၤ အဝဲသုးနပှၤဒူဖိတဝီသ့ၣ်တဖၣ်ဒီး ပကတဲမးနီၤ ကဟးပျီတၢ်လီၢ်တၢ်ကျဲလၢအသီဒီးသုတမၤအီၣ်တၢ်နးနးတဂ့ၤအဂီၢ်ဒီး ပဝဲလီၢ်ကီၢ်က့ၤဟီၣ်ခိၣ်ကပံာ်ဒိၣ်မး. မ့မ့ၢ်ဒ်န့ၣ်ဒီးသးကလဲၤယါတဝီသးပှၢ်တဲဝဲ. မုၣ်ကနီၤဖိသၣ်ခွါခိၣ်န့ၣ်နီၤ ကိးထီၣ်လိာ်သးဒီး ပှၤဒူဖိတဝီန့ၣ် အိၣ်ခံဂၤသၢဂၤဒီးယံၤနီၤ ပှၤကညီလၢအညၣ်ပှၢ်ပှၢ်နီၤ ပှၤကညီလၢတဲဒၣ်သံတဲဒၣ်ဘၣ်သ့ၣ်တဖၣ်န့ၣ်တဲဝဲ. တဝီသးပှၢ်န့ၣ်မၢလီၤဝဲလီၤန့ၣ်နီၤ ဒိၣ်ဖုတဂၤခံဂၤဒီး မုၣ်ကနီၤဖိသၣ်ခွါခိၣ်န့ၣ်တဲဝဲ လဲၤလီၤဝဲလၢတဝီဝ့ၢ်ပူၤလံနီၤ. လဲၤမံတ့ၢ်ဝဲတဝီဝ့ၢ်ပူၤတနၤ တဲဝဲဒၣ်လၢတဝီဝ့ၢ်ပူၤဆၢလၤန့ၣ် အိၣ်ဒီးတဝီဖိဖျၢၣ်နီၤ, အိၣ်ဒီးတဝီဖိဖျၢၣ်လီၤန့ၣ်နီၤ ပှၤတၢ်တနံၤတၢ်ဘူၣ်တၢ်ကၢ်ဂ့ၤဒီးယ့ၣ်တဲဝဲ, ဘၣ်လၢသရၣ်တဂၤန့ၣ် ဟဲထီၣ်ယါပှၤညီဖဲဟံၣ်ဖဲတဝီဖိဖျၢၣ်နီၤယ့ၣ်တဲဝဲ ခဲန့ၣ်လဲၤစးဝဲဒၣ်တၢ်မုၣ်ပှၢ်လၢညါထံၣ်ဝဲသရၣ်အိၣ်ဝဲဟံၣ်တဂၤနီၤ, သနာ်က့ဒီးတၢ်မုၣ်ပှၢ်ဒုးနဲၣ်အီၤ ဘၣ်ဆၢဘၣ်တီၤဒီးယ့ၣ်လီၤနီၤ, သရၣ်တဂၤဟဲထီၣ်ဒီးဃဲၤဃဲၤဒီးယ့ၣ်လီၤတဲဝဲ, ဒီးအိၣ်ဖျဲၣ်အိၣ်ဖဲတၢ်မုၣ်ပှၢ်လၢန့ၣ်နီၤ ဖဲသးဟံၣ်ချၢဃံန့ၣ်တဲဝဲ, ခဲန့ၣ်ဘျီဒီး ပကတဲမးနီၤ မုၣ်ကနီၤဖိသၣ်ခွါခိၣ်ဒီး အဖါတံၢ်ဂၤလဲၤဝဲန့ၣ်တဲဝဲ, လဲၤဝဲန့ၣ်ထံၣ်ဝဲဒၣ်လၢသရၣ်န့ၣ် နီၤလီၤဝဲတၢ်ဝံတၢ်နါလၢပှၤလိၤန့ၣ်တဲဝဲ, ပှၤနီၤလီၤဝဲဟီလီၤဝဲလီၤန့ၣ် တကၠိတၢ်မုၣ်ပှၢ်လီၤဃံၤသးပ့ၤနီၣ်သးနီၤ, တၢ်မုၣ်ပှၢ်န့ၣ်နီၣ်သးလီၤန့ၣ် ပှၤလီၤဂာ်ဒ်သိးက့ၤနီၤမၢက့ၤနီၤ ဘၣ်က့ၤအလီၢ်နၤဧၢ, စံးဘျုးစံးဖှိၣ်ဝဲဒီး ပာ်လံာ်ပာ်ကဲဝဲသရၣ်န့ၣ်ဒိၣ်မးတဲဝဲ, ခဲန့ၣ်နၤ တၢ်သရၣ်န့ၣ်နီၤဝဲဒၣ်တၢ်မုၢ်ဃၢ်တၢ်ဝံတၢ်နါဝံၤလံတဲဝဲ, သနာ်က့န့ၣ်နီၤ ခဲန့ၣ်လီၤနၤ မုၣ်ကနီၤဖိသၣ်ခွါခိၣ်န့ၣ် တဲထီၣ်က့ၤဝဲဖါတံၢ်ဂၤန့ၣ် ကဲဖါတံၢ်ဧၢ, ပကလဲၤထီၣ်ဒီး မ့ၢ်ဒၣ်သရၣ်တဂၤဃီလီၤဒီး ညၣ်ပှၢ်ဒုးညၣ်ပှၢ်ထီၣ်ဖးဒိၣ်ယ့ၣ်လံတဲဝဲ, လဲၤထီၣ်တုၤဝဲဟံၣ်ပူၤလီၤဃဲနီၤ သရၣ်န့ၣ်ကွၢ်ဝဲသ့ၣ်ဘျးဘျးနီၤ ခဲန့ၣ်တၢ်မုၣ်ပှၢ်န့ၣ်နၤ လဲၤကူစါယါဘျါသးမတၤဝံၤလီၤ ထိးလီၤခိၣ်လီၤဟးက့ၤလီၤတဲဝဲ, ခဲန့ၣ်လီၤန့ၣ်နီၤ မုၣ်ကနီၤဖိသၣ်ခွါခိၣ်န့ၣ် လဲၤသုးဘိးသးလၢသရၣ်န့ၣ်အိၣ်န့ၣ်နီၤ ဒီးဖါတံၢ်ဂၤန့ၣ်နၤ သရၣ်ဧၢနီၤ တၢ်အံၤဒီးမ့ၢ်နအိၣ်က့ဒူတဝီဖဲလဲၣ်နီၤ မ့ၢ်တၢ်ကိးနမံၤမတၤဂၤလဲၣ်နီၤ ဝံသးစူၤ သနာ်က့ဒီးအဲၣ်ဒိးသ့ၣ်သ့ၣ်ညါဒီးယ့ၣ်တဲဝဲ, သးဒုးသးတဲပျးဝဲညီဘၣ်နီၤ သးအိၣ်ဒူသဝီ, သးမံၤသးသၣ်နာ်က့သ့ၣ်န့ၣ်နီၤ သးတဲပျးဝဲညီတသ့ဘၣ် သးအံၤသးလီၢ်တဂၢၢ်ဘၣ်နီၤ, သနာ်က့တဝီကဲသးထီၣ်တဘျီတဘျီနီၤ သနာ်က့သးဒုးကွၢ်ဖဲခိၣ်ကတိၤနၢ်ကနၢလီၤနီၤ သရၣ်န့ၣ်တဲထီၣ်ဝဲဒ်န့ၣ်တဲဝဲ သရၣ်တဂၤန့ၣ်တဲထီၣ်န့ၣ်နီၤ လီၤဂာ်အိၣ်ဒီးဟ့ၣ်တဲဝဲ ပှၤအိၣ်ဒၣ်ဒုးမိၢ်မိၢ်နီၢ်နီၢ်သညူသပှၢ်လီၤတဲဝဲ, နာ်က့သ့ၣ်န့ၣ်နီၤ ဖါတံၢ်လၢအကျါတဂၤနီၤ တဝီသးပှၢ်ခီၣ်ထံးအသးနီၤ ပှၤကညီလၢတဲသ့တဲဘၣ်ဒ်န့ၣ်တဲဝဲ, ကွၢ်ဃီၤဝဲသရၣ်န့ၣ်ဘျးနၤ ပှၤတမ့ၢ်ဘၣ် ဒိၣ်ဖုနီၤ သနာ်က့ဒီး ဖိဒိၣ်ခွါအံၤ အိၣ်လၢပတဝီဒုးမ့ၢ်ဒၣ်မုၣ်ကနီၤဖိသၣ်ခွါခိၣ်လီၤနီၤ, မ့ၢ်သံကွၢ်သံဒိးနၤလၢနမံၤနသၣ်နဒူသဝီဒီး မ့ၢ်ကမၣ်ဒီးဝံသးစူၤနၤတဲဝဲ, ဘၣ်နီတမံၤဘၣ် ဘၣ်နီတမံၤဘၣ်ဒိၣ်ဖုတဲဝဲ မ့မ့ၢ်တဘၣ်နီတမံၤဘၣ်ဒုးတၢ်ဘျုးလီၤနၤဧၢ ဒိၣ်ဖုတဲဝဲ, သနာ်က့န့ၣ် ဒိၣ်ဖုဧၢနီၤ သနာ်က့ဒ်သိး ပနၢ်ဟူအီၤဒုးနၤဒုးဘၣ်ထီၣ်ဒုးသရၣ်တဂၤဒီးယ့ၣ် သနာ်က့ဒီးလဲၤထီၣ်မၤစၢၤကွၢ်ပဒူဖိတဝီဖိဒံးဘၣ်လဲၣ်, ခဲဒုးပှၤပျံၤတၢ်ဖုးတၢ်ဒီတဝီလီၤနီၤ, သနာ်က့ဒီးကပံအီၤဒီးလီၢ်ကီက့ၤတၢ်လီၢ်တၢ်ကျဲဟီၣ်ခိၣ်ကပ့ၤလီၤယ့ၣ်, အံၤတနံၤဒီးထိၣ်ဒ့ၣ်တဘ့ၣ်တနံၤဒီးဆီတဘ့ၣ်ဒီးကဘၣ်လဲၤပာ်ထီၣ်ဖဲသ့ၣ်ဖးဒိၣ်ခိၣ်န့ၣ်ခီၣ်ထံးကိးနံၤဒဲးလီၤနီၤ, ယံာ်ထီၣ်ယံာ်ထီၣ်နီၤ ဆီမ့ၢ်တအိၣ်လၢၤဘၣ် ထိၣ်ဒ့ၣ်မ့ၢ်တအိၣ်ဘၣ်ဒုးကမၤလၢကျီၢ်ဒုးတညီဘၣ်နၤ ဝံၤနီၤ သရၣ်န့ၣ်ကနၣ်ယၢ်ခီ ယၢ်ခီယၢ်ခီနၤ, နတၢ်န့ၣ်မ့ၢ်ဘၣ်ယုၢ်မတၤလဲၣ်နၤ ဒိၣ်ဖုတဲပျးကွၢ်တဘျီ, ဆီတဘ့ၣ်ထိၣ်ဒ့ၣ်တဘ့ၣ်ကိးနံၤဒဲး, တၢ်ဂ့ၢ်တၢ်ကျိၤလဲၤသးဒ်အံၤနီၤ, ခဲန့ၣ်ဘျီန့ၣ်နီၤ သဝီသးပှၢ်ခီၣ်ထံးန့ၣ် စးထီၣ်တဲပျးဝဲဘၣ်ဃးလၢတၢ်ကဲထီၣ်သးနီၤ ထံၣ်ဝဲဘၣ်သဂၢၢ်ဝဲတၢ်လီၤပျံၤလီၤဖုးသ့ၣ်တဖၣ်တဲဝဲ တဲပျးဝဲတတီၤဘၣ်တတီၤတဆီဘၣ်တဆီမးနီၤ တုၤလၢအကတၢၢ်ကတၢၢ်လီၤအံၤနၤ, သရၣ်န့ၣ်ကွၢ်ဃီၤက့ၤဝဲဒၣ်သဝီသးပှၢ်ခီၣ်ထံးန့ၣ် ယၢ်ခီ ယၢ်ခီလီၤန့ၣ် တဲထီၣ်ကဲ တၢ်အဝဲန့ၣ်ဒီးသုကိးန့ၢ်ဝဲသီဘူၣ်သီခါမးနီၤ, ဒီးမ့ၢ်သီဘူၣ်သီခါလဲၤထီၣ်ဒီးမၤဂ့ၤမၤဝါနဲၣ်က့ၤအကျဲဒီး သိၣ်အီၤသီလၢဖဲယါတယါဒုးကလီၤမၢ်လီၤသု ခဲန့ၣ်ဘျီန့ၣ်နီၤ သဝီသးပှၢ်ခီၣ်ထံးတဲထီၣ်က့ၤဝဲ နတဲန့ၣ်ဘၣ်လီၤယဲနၤဒိၣ်ဖု, နာ်က့ဒုး ဖဲတဝီဝ့ၢ်ပူၤန့ၣ်နီၤ ပဖံးန့ၢ်ဝဲသီဘူၣ်သီခါဒုး မၤမၤလီၤတဲဝဲ, တလါတဘျီခံဘျီ, တလါတဘျီခံဘျီနီၤ, သီခါမ့ၢ်လဲၤနဲၣ်ကျဲ သီခါမ့ၢ်သိၣ်မ့ၢ်သီလၢဖဲယါတယါန့ၣ်နီၤ အဝဲလီၤမၢ်လီၤ. အဝဲလီၤမၢ်သီခါမ့ၢ်ဟဲက့ၤတလၢလီၢ်ခံန့ၣ် သီခါမ့ၢ်တအိၣ်လၢၤဘၣ်န့ၣ်နီၤ အဝဲမၤဒ်အလီၢ်လီၢ်လီၤ မၤပျံၤမၤဖုးပှၤဒူဖိတဝီဖိတဲဝဲ သနာ်က့ပှၤပျံၤတၢ်ဖုးတၢ်ဒီတဝီလီၤ ယံာ်ယံာ်ပတဝီဖျၢၣ်ကကဲထီၣ်က့ၤလၢတဝီဟးဂီၤဒီး ရၣ်ဧၢ လဲၤထီၣ်မၤစၢၤကွၢ်တဘျီဖိနၤ ပှၤသရၣ်န့ၣ်ကနၣ်တၢ်တပာ်ဝဲယဲနီၤ ကွၢ်ဃီၤက့ၤဝဲဒၣ်တဝီသးပှၢ်ခီၣ်ထံးန့ၣ် မဲာ်သၣ်န့ၣ်ဘျါနၤ, မ့မ့ၢ်နတၢ်ဒုးန့ၣ်ကဘၢဘၢနံၤညါသု ဘၢဘၢန့ၣ်နၤဧၢ ရၣ်တဲဝဲ, မ့မ့ၢ်ပှၤတဂၤန့ၣ် တကျၢၤလၢၤတၢ်ဘူၣ်တၢ်ဘါလၢၤဘၣ်နီၤ တသ့ၣ်ညါလၢၤတၢ်ဘူၣ်တၢ်ဘါတၢ်ဂ့ၤတၢ်ဝါကျဲလၢၤဘၣ်ဒုး နတၢ်ဒုးန့ၣ်ဒုးဘၣ်ဒီး ကအိၣ်ဝဲဖဲသ့ၣ်တခိၣ်န့ၣ်ဒုး အခံဒုးဘၣ်ဒီးကဖးယံာ်လံ အနံၣ်အလါဖးယံာ်လံနီၤ တဲတဘၣ်ယံၤဘၣ်နီၤ လဲၤထီၣ်တိမၤစၢၤကွၢ်တဘျီနီၤ ဝံသးစူၤနၤရၣ်တဲဝဲ, သနာ်က့ဒီး မ့ၢ်လိၣ်ဘၣ်စုဘိးခီၣ်လဲၤထဲလဲၣ်ထဲလဲၣ်နီၤ သနာ်က့န့ၣ် ဃ့အီၤနီၤ သနာ်က့တလိၣ်အါတိအနၢ်ဘၣ်နီၤ လဲၤထီၣ်ကွၢ်ကျဲန့ၢ်ဝဲတဘျီနီၤ ခဲလီၤန့ၣ် သရၣ်န့ၣ် တဲထီၣ်ဝဲ မ့မ့ၢ်ဒ်န့ၣ်ဂ့ၤလီၤဂ့ၤလီၤ ဘၣ်ကိၢ်ဘၣ်ဂီၤတဂ့ၤနီၤ ခဲန့ၣ်သရၣ်န့ၣ် ကွၢ်ဃီၤဝဲဟံၣ်ကစၢ်န့ၣ်ဘျီနၤ ကဲ ဖိဒိၣ်မုၣ်ဧၢ မ့မ့ၢ်ဒ်န့ၣ်ဒီး ဖါတံၢ်ဒုးဘၣ်ဒီးကက့ၤလိာ်က့ၤဃီၤလၢကစၢ်ဒူကစၢ်တဝီလီၤနီၤ နာ်က့တချုးလၢက့ၤလၢကစၢ်တဝီဒံးဘၣ်ဒီး ကလဲၤထီၣ်မၤစၢၤတၢ်လၢပှၤတဝီလၢခိၣ်ထီၣ်တဖျၢၣ်ဒံးတဲဝဲ မ့မ့ၢ်ဖါတံၢ်ဧၢ တၢ်ဘျုးတၢ်ဖှိၣ်လီၤ လၢခံလၢလာ်ဒီးဟဲဟးလၢသးအိၣ်ယံၤအီၤဖါတံၢ်တဲဝဲ ကဲ မ့မ့ၢ်ဒ်ဒီးပက့ၤထီၣ်လီၤတဲဝဲ တနံၤဃီဃီန့ၣ်နီၤ အဝဲသ့ၣ်ဒီးညီကါက့ၤဒီးယ့ၢ်လီၤနီၤ ကိးဝဲသရၣ်န့ၣ်ညီဒီးယ့ၢ်လီၤတဲဝဲ သရၣ်န့ၣ်ဟးက့ၤထီၣ်မံတ့ၢ်ဖဲသဝီဝ့ၢ်ပူၤန့ၣ်တနၤတဲဝဲ မံတ့ၢ်ဖဲသဝီဝ့ၢ်ပူၤတနၤနီၤ တုၤလၢမုၢ်ဝါလီၤန့ၣ်နီၤ ခဲန့ၣ်ဘျီန့ၣ်နၤ သရၣ်န့ၣ်နၤ ဟးက့ၤထီၣ်လီၤတဲဝဲ ဒီးတဝီသးပှၢ်ခီၣ်ထံးတဂၤခံဂၤဒီး မုၣ်ကနီၤဖိသၣ်ခွါခိၣ်ကျၢၢ်တဲဝဲ ဟးက့ၤထီၣ်ဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ်နၤ ပှၤမၤသးလၢမုၢ်လီၤယၢၤဘီဘီဘီတဲဝဲ သရၣ်န့ၣ်သ့ၣ်ညါဝဲတဘျီဃီလီၤနီၤ တၢ်လၢတၢ်တဒုအံၤဒုး ပှၤကညီအံၤဒုး န့ၢ်ပှၤညီတဘျုးကၠိလံနီၤ ခိၣ်နူာ်ဒီးပှၢ်လံ တၢ်တဒုအံၤဒုး တၢ်သ့တၢ်ဘၣ်ဒီးအိၣ်ဒီးက့ၤနီၤ အဝဲမဲာ်ထံၣ်ယၤဒုး ယမၤအီၤတညီထီၣ်ထီၣ်အီၤမးနီၤ ခံန့ၣ်ဘျီန့ၣ် သရၣ်တဂၤန့ၣ်နီၤ ကွၢ်ဃီၤက့ၤဝဲဒၣ်မုၣ်ကနီၤဖိသၣ်ခွါခိၣ်ကျၢၢ်မ့ၢ်ဂ့ၤနီၤ ဒီးတဝီသးပှၢ်ခီၣ်ထံးန့ၣ်မ့ၢ်ဂ့ၤ တဲဝဲ ကဲကဲကဲ ဒိၣ်ဖုအိၣ်ခိးဆိတဘျးတဲဝဲ ခံဘျီန့ၣ် မုၣ်ကနီၤဖိသၣ်ခွါခိၣ်ကျၢၢ်ဒီး ပကတဲမးနီၤ တဝီသးပှၢ်ခီၣ်ထံးန့ၣ် အိၣ်ခိးဝဲလီၤတဲဝဲ ဒီးဘၣ်မံၤမံၤလီၤ ဒိၣ်ဖုတဲဝဲ အဝဲဒုးတၢ်တဒုအံၤဒုး သးမ့ၢ်တဲလၢာ်သုတၢ်တဲဒုး ခိၣ်နူာ်ဖးပှၢ်ညါနီၤ မ့ၢ်ပှၤကညီတဂၤလၢပှၤလီၤလိၤပှၤကညီတဘျုးကၠိလံ အဝဲတၢ်သ့တၢ်ဘၣ်ဒီးအိၣ်ဒီးက့ၤနီၤ ခဲအံၤန့ၣ် သနာ်က့ဒုး မဲာ်ထံၣ်သးန့ၣ်နီၤ သးကမၤဘၣ်ကီကီဒီးတဲဝဲ သနာ်က့န့ၣ် သးတနဲၣ်ဖျါထီၣ်သးသးဘၣ်နီၤ သးတက့ၤယီၢ်လၢသုတဝီကတီၢ်ထံးဒီးဘၣ် အဝဲအံၤသးကအိၣ်ဖဲလီၤနီၤ သနာ်က့န့ၣ် တချုးလၢသးကမၤဝဲတၢ်ရဲၣ်တၢ်ကျဲၤဒံးဘၣ်န့ၣ် သးကအိၣ်ဆိပာ်စၢၤဖဲအံၤ သနာ်က့န့ၣ် တချုးလၢပကတဲမးနီၤ နသုက့ၤထီၣ်လၢတဝီပူၤဒံးဘၣ် မုၢ်တချုးဟါဒံးဘၣ်န့ၣ် အံၤ သးကဟ့ၣ်လီၤနသုအဝဲဒၣ်ပကတဲမးနီၤ တၢ်ခိၣ်ဖၢၣ်တက့ၢ်တဲဝဲ သရၣ်တဂၤန့ၣ် ထုးထီၣ်ဝဲခိၣ်ဖၢၣ်တက့ၢ်န့ၣ်နီၤ အိၣ်ဝဲဘီကံတဲဝဲ အိၣ်ဒီးအ့ကွဲးသ့ၣ်မတၤမိၢ်နီၢ်နီၢ်တဲဝဲ တၢ်လၢပကတဲမးနီၤ ခိၣ်ဖၢၣ်အ့ကွဲးတဘ့ၣ်အံၤဒံးဧါ ဒိၣ်ဖု သနာ်က့န့ၣ်နီၤ ဖျးလီၤဒီးတၢၢ်တတၢၢ်တဲဝဲ ဖျးလီၤဒီးတၢၢ်တတၢၢ်မ့ၢ်ဝံၤလီၤန့ၣ်နီၤ ကဝီၤတံၢ်ဃာ်ဝဲဒၣ်တၢၢ်တတၢၢ်န့ၣ် ဝးဝးန့ၣ်တဲဝဲ သနာ်က့န့ၣ် အိၣ်ဝဲတချံတချံန့ၣ်နီၤ သနာ်က့န့ၣ် ပာ်လီၤဝဲဒၣ်အ့ကွဲးတဘ့ၣ်အံၤဖဲ ပကတဲမးနီၤ တၢၢ်တတၢၢ်န့ၣ်ခီၣ်ထံးန့ၣ် ဖဲတၢၢ်တတၢၢ်န့ၣ်အလိၤန့ၣ်နီၤ ကၢတံၢ်ဒီးကျီၢ်နီၣ်တဒုတဲဝဲ သနာ်က့န့ၣ် နသုကထံၣ်ဘၣ်လီၤနီၤ သနာ်က့န့ၣ် တၢ်ဝဲဒုးညီကါက့ၤလီၤတဲဝဲ သနာ်က့ကီးသးဒုးသးမ့ၢ်မၤဖျါထီၣ်သးသး မ့ၢ်သ့ၣ်ညါလၢသးဟဲဒ်အံၤန့ၣ်နီၤ သနာ်က့သးကမၤအီၤကကီလီၤတဲဝဲ သနာ်က့နသုမၤန့ၢ်လီၤတမ့ၢ်ယၤ က့ၤတဲကျၢၤဘၣ်နပှၤဒူဖိတဝီတဝီသးပှၢ်န့ၣ်နီၤ နာ်က့တုၤလၢတၢ်တဒုန့ၣ်နီၤ မ့ၢ်နုာ်လီၤဘၣ်ဝဲဖဲကျီၢ်တဒုန့ၣ်အအိၣ်နီၤ ဖဲအ့ကွဲးကပၤလီၤန့ၣ်နီၤ ဟဲလီၤကိးယၤတဘျီဃီန့ၣ်ဝံၤလီၤတဲဝဲ ပှၤမုၣ်ကနီၤဖိသၣ်ခွါခိၣ်ကျၢၢ်ဒီး တဝီသးပှၢ်ခီၣ်ထံးတဲထီၣ်ဝဲ မ့မ့ၢ်ဒ်န့ၣ်ဂ့ၤလီၤသရၣ်တဲဝဲ မ့မ့ၢ်ဒ်န့ၣ်ဒုးလၢန့ၣ်ပှၤစံာ်အိၣ်တဘ့ၣ်နီၤ ရၣ်တဲဝဲဒၣ် ခဲန့ၣ်အိၣ်ဒီးဒဲတဖျၢၣ်နီၤ လဲၤအိၣ်ခိးသးဖဲန့ၣ်အီၤ ခဲကီးဒီးပကဟဲလီၤကၠီဝဲနမ့ၤနထံဖဲန့ၣ် တၢ်ဘျုးလီၤတၢ်ဘျုးလီၤ ဒ်သိးသးမၢလီၤသုန့ၣ်တဲဝဲ တဝီသးပှၢ်ခိၣ်ကျၢၢ်ဒီးမုၣ်ကနီၤဖိသၣ်ခွါခိၣ်ကျၢၢ်န့ၣ်နီၤ ဟးက့ၤလီၤ တဲဝဲနီၤ ဟးက့ၤတုၤဝဲတဝီပူၤလီၤဒီးတဲပျးဝဲတဝီသးပှၢ်န့ၣ်တဲဝဲ ခွဲးလီၤသးခံဖုတဲဝဲ ဖီန့ၢ်သရၣ်မံၤသရၣ်ထံနီၤ ဖီဒုးအီၣ်သရၣ်တၢ်န့ၣ်တဖုတဲဝဲ လဲၤဖျးလီၤတၢၢ်တတၢၢ်န့ၣ် တဘူးတယံၤဒီး ကိၢ်ကိၢ်ထူၣ်ခီၣ်ထံးန့ၣ်နီၤ တဒူၣ်တဲဝဲ တ့ထီၣ်ဝဲဒ်သိးသရၣ်တဲပျးဝဲန့ၣ်နီၤ ဝံၤလီၤန့ၣ် တဲဝဲဒၣ်ပာ်လီၤဝဲဒၣ်ဒီး အ့ကွဲးတၢ်ကံးညာ်တဘ့ၣ်န့ၣ်တဲဝဲ ပာ်လီၤဝဲဒီးအ့ကွဲးတၢ်ကံးညာ်တဘ့ၣ်န့ၣ်ဝံၤလီၤန့ၣ်နီၤ ခဲန့ၣ်နၤ ကၢထီၣ်ဝဲဒီးကျီၢ်တဒုန့ၣ်နီၤ လဲၤကၢတံၢ်ဃာ်ဝဲဖဲ ဖျးလီၤဝဲတၢၢ်တတၢၢ်တတၢၢ်န့ၣ်ခီၣ်ထံးတဲဝဲ ကၢတံၢ်ဝဲကျီၢ်လီၤန့ၣ်နီၤ ခဲန့ၣ်ဟးက့ၤထီၣ်တဝီလီၤတဲဝဲ ဟးက့ၤထီၣ်တဝီလီၤတဲပျးဝဲတဝီသးပှၢ်နီၤ ဖဲဒ်သိးသရၣ်တဲဝဲန့ၣ် မၤဝဲဝံၤလံတဲဝဲ ဝံၤလီၤန့ၣ် အဝဲသ့ၣ်န့ၣ် လဲၤလီၤကၠီၤန့ၢ်သရၣ်မ့ၤလီၤနီၤ တဝီသးပှၢ်ဒီးတဝီသးပှၢ်ခီၣ်ထံးမုၣ်ကနီၤဖိသၣ်ခွါန့ၣ်တဲဝဲ မုၣ်ကနီၤဖိသၣ်ခိၣ်ကျၢၢ်န့ၣ်တဲဝဲ လဲၤလီၤကၠီၤန့ၢ်သရၣ်န့ၣ်မ့ၤ သရၣ်န့ၣ်အီၣ်မ့ၤအီထံဝံၤလီၤန့ၣ် တဲဝဲ အဝဲဒ်သိးသးမၢလီၤသုန့ၣ်အီၤ သနာ်က့န့ၣ် တၢ်တဒုန့ၣ်တုၤလၢအဝဲမ့ၢ်ဟဲလီၤဘၣ် ဟဲလီၤအီၣ်ကျီၢ်ဝံၤလီၤန့ၣ်နီၤ သနာ်က့န့ၣ် ဟဲလီၤကိးယၤတဘျီဃီတဲဝဲ ခဲလီၤန့ၣ်နီၤ ပှၤဒူဖိတဝီဖိဒီး ပကတဲမးနီၤ တဝီသူၣ်ကံၢ်သးပှၢ်သ့ၣ်တဖၣ်န့ၣ် ဟးက့ၤကတဲာ်ကတီၤသးဒီးဃဲၤဒီးကွါတဲဝဲ ဟးက့ၤကတီၤသးလီၤန့ၣ်နီၤ အိၣ်ခိးဒၣ်တဘူးတယံၤဒီး ကၢတံၢ်ဝဲကျီၢ်တဒုန့ၣ်နီၤ မုၢ်ဒုမၤသးမုၢ်ဘူၣ်ကဟါယံာ်လံတဲဝဲ အိၣ်ဝဲဘံၣ်ဘံၣ်ဘၢဘၢလီၤန့ၣ်နီၤ တသီၣ်တသဲဘၣ် တဲဝဲအိၣ်ခိးကနၣ်ဝဲဃဲၤနီၤ အိၣ်ခိး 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 အိၣ်ခိးနၤ ပှၤတမီၢ်လီၤယံာ်ဘၣ်တဲဝဲ ဘူးထီၣ်လၢဖီဖီမုၢ်လီၤန့ၣ်နီၤ ပှၤတဲတဂ့ၤနၤတဲဝဲ ညိလီၤလံနၤဧၢတဲဝဲဒၣ် ဝ့ၢ်သီၣ်တရံးဘၣ်လၢကိၢ်ကိၢ်ထူၣ်ခီၣ်ထံးန့ၣ် ဆိနၤဝ့ၢ် ဟဲလီၤလီၤန့ၣ်နီၤ ပှၤဟဲလီၤဝဲဘူးထီၣ် ဘူးထီၣ် ဘူးထီၣ်လီၤ လီၤမၢ်လီၤတဲဝဲ လီၤမၢ်ဖဲတၢ်ဘၢၣ်စၢၤလီၤနၤ အ့ဟ့ၣ် ဒီးကလီကလီတၢ်တဒုအံၤ ဟဲလီၤတုၤဝဲတၢ်ကတီၢ်ထံးဒီးလီၤမၢ်ယၤတဘၣ်န့ၣ်နၤ ပှၤနၤလူၤဃုယၤလူၤဃုကစီၤလီၤခိၣ်နၤဧၢ ပှၤတကၠိတဝီသးပှၢ်တဲထီၣ်ဝဲ စူလီၤသး စူလီၤသး ကထံၣ်သုအီၤ ကထံၣ်သုအီၤတဲဝဲ ပှၤတကၠိတၢ်အိၣ်ခိးဝဲဖးယံၤဝဲညါတဲဝဲ ဘူးထီၣ်လၢမုၢ်ဝါထီၣ်တနၣ်ရံၣ်လီၤန့ၣ်နီၤ ပှၤတဲဝဲဒၣ်လၢတဝီပူၤန့ၣ် ပှၤဟဲတဂၤတဲဝဲ တဝီပူၤန့ၣ် ပှၤဟဲတဂၤန့ၣ် ချ့မး တဲဝဲဟဲမးဆွး ဆွး ဆွး ဆွးနၤ ဟဲဝဲန့ၣ်နၤ ဟဲဝဲဒီးယီၢ်ဝဲသ့ၣ်လၢဝၣ်လၢအူဒီး ထွဲထီၣ်ဝဲအခီၣ်န့ၣ် ဘၣ်ဝဲသ့ၣ်ဒ့ဝၣ်ဒ့ဒီးသီဝဲန့ၣ်တဲဝဲ တဝီသးပှၢ်ဒီးမုၣ်ကနီၤဖိသၣ်ခွါခိၣ်ကျၢၢ်နီၤဒီး တဝီသးပှၢ်ခီၣ်ထံးပှၤဒူဖိတဝီလၢအိၣ်ခိးကွၢ်ဟုၣ်တၢ်သ့ၣ်တဖၣ်န့ၣ်တဲဝဲ ကွၢ်လီၤက့ၤဝဲလၢတဝီပူၤနီၤ ပှၤခီၣ်လီၢ်ဟဲသီၣ်ဝဲဟဲတဂၤန့ၣ်နီၤ ကွၢ်ဝဲမူးနီၢ်နီၢ်န့ၣ် တမ့ၢ်ပှၤဂုၤပှၤဂၤနီတဂၤဘၣ်တဲဝဲ, မ့ၢ်ဝဲဒၣ် ပကတဲမးနီၤ မုၢ်ဂၤမုၣ်ကမဲဖိခွါဖါသးတဲဝဲ, ဟဲဝဲဘျီန့ၣ် တဲဝဲနီၤ တသီၣ်တသဲဝဲ မဲာ်သၣ်ဝဲမၤယုၢ်နၤတဲဝဲ, မဲာ်သၣ်ဝဲမၤဟ့ညီ တဲဝဲ ကွၢ်တၢ်ယၢ်ခီ ယၢ်ခီဟးလူၤနၢပၠးနၤနၤဧၢတဲဝဲ, ဟဲလီၤဝဲဘူးထီၣ်ဘူးထီၣ်ဘူးထီၣ်န့ၣ် နလဲၤဝဲဒၣ်လၢပှၤကၢကျီၢ်တဒုန့ၣ်အလီၢ်န့ၣ်တဲဝဲ လဲၤတုၤဝဲတဘူးတယံၤဖဲပှၤကၢကျီၢ်ဒုန့ၣ်အလီၢ်န့ၣ် တဲဝဲနၤ ပှၤဘၢၣ်စၢၤဒုဖးယံၤညါတဲဝဲ, နကဘၣ်စံၣ်န့ၣ် နကဘၣ်လဲၤစံၣ်တကိးယံၤတဲဝဲ, အဝဲအိၣ်ဒ်သိးဒ့ၣ်န့ၣ်တဲဝဲ, အဝဲဆ့ၣ်နီၤဝဲဒ်သိးဒ့ၣ်လီၤန့ၣ် အဝဲညီဝဲန့ၣ် အံၤတဘိဝဲတဲဝဲ, တဘျီဃီန့ၣ်လၢကျီၢ်ဒုန့ၣ် အခီၣ်ထံးန့ၣ် ဆီကျးလီၤန့ၣ်နီၤ, မ့ၢ်ဝဲယီၢ်ဘၣ်ဝဲအ့ကွဲးတဘ့ၣ်န့ၣ်ဧါနီၤ, မ့ၢ်အ့ကွဲးဘ့ၣ်န့ၣ် တၢ်စိတၢ်ကမီၤဘံတံၢ်ဃာ်ဝဲဒုတဲတဘၣ်ဘၣ်တဲဝဲ, တကၠိန့ၣ်ဘုးတၢ်လံနၤဧၢ, နီၤ ကအီၣ်ကျီၢ်ဒုန့ၣ် ကအီၣ်ကျီၢ်တဒုန့ၣ် အီၣ်ဝဲတဘူးလီၤယံၤဘၣ်, အီၣ်ဝဲတဘူးလီၤမးနီၤ ဘုးတၢ်လံတဲဝဲ, တၢ်န့ၣ်ဟူးထီၣ်တန့ၢ်ဂဲၤထီၣ်တန့ၢ်လၢၤဘၣ်နီၤ, ပှ့ၢ်တကၠိန့ၣ်ဝဲကိးပသူလံနၤဧၢတဲဝဲ, အဝဲကိးပသူန့ၣ် အကလူၢ်န့ၣ်လီၤပျံၤလီၤဖုးနၤဧၢတဲဝဲ, သနာ်က့ကျီၢ်ဒုန့ၣ်နီၤ ထံၣ်ဝဲဒၣ်ဖါသးန့ၣ်နီၤ, ဒီးဝဲပျံၤတၢ်ဝဲဖုးတၢ်ဝဲကိးပသူလီၤယံၤ ကျီၢ်ဒုန့ၣ်တဲဝဲ, တၢ်တဒုန့ၣ်ကိးပသူတထံၣ်ထံၣ် ကျီၢ်ဒုန့ၣ်ကိးပသူတထံၣ်ထံၣ်န့ၣ် နၤတဲဝဲဒၣ်လီၤကလၢၤဝဲတဝီပူၤန့ၣ်နၤ, တကၠိတဝီသးပှၢ်န့ၣ်သ့ၣ်ညါဝဲလံနၤဧၢ, တၢ်ဒုန့ၣ်ဘုးတၢ်လံနီၤ, အီၣ်ကျီၢ်တန့ၢ်လၢၤဘၣ်နီၤ, ဟူးထီၣ်တန့ၢ်လၢၤဘၣ်နၤ, ဟ့ဟ့ ဒီဒိၣ်ဖုလဲၤကိးသရၣ်ဒံး လဲၤကိးသရၣ်ဒံးတဲဝဲ, ပှၢ်မုၣ်ကနီၤဖိသၣ်ခွါခိၣ်ကလၢၢ်ဒီး တဝီသးပှၢ်ခီၣ်ထံးန့ၣ် နၤလဲၤလီၤစံၣ်ဝဲလၢသရၣ်အိၣ်ဝဲဒဲလၢန့ၣ် ပှၤစံးဒဲကတီၢ်ထံးန့ၣ်ဝဲ လဲၤလီၤစံၣ်လီၤနီၤ, လဲၤလီၤစံၣ်ဝဲ တိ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 နၤ, ဧၢ သရၣ်, ဧၢ သရၣ်နၤ, ဧၢ ဒီးဘၣ်လီၤ, ဧၢ သရၣ်ဧၢ ဘုးတၢ်လံ ဘုးတၢ်လံတဲဝဲ, အိ မ့ၢ်ဧါနၤ ပှ့ၢ်တကၠိသရၣ်န့ၣ် ဂဲၤထၢၣ်မၤရီတဲဝဲ, သရၣ်န့ၣ်ဝံထီၣ်ဝဲနၤဧၢ ဒီးထၢၣ်ဖိမၤအိၣ်လီၤန့ၣ်နၤ, ပှၢ်ဒၢးထီၣ်ခီၣ်ဖံးခိၣ် ကဲကဲ, မ့မ့ၢ်ဒ်န့ၣ် ကလီၤတံၢ်လီၤမ့ၢ်ဧါနၤ, အၢ လီၤတံၢ်လီၤ လီၤတံၢ်လီၤရၣ်တဲဝဲ, ပှၢ်သရၣ်န့ၣ်လဲၤလီၤနီၤ, သရၣ်န့ၣ်လဲၤဝဲဘူးထီၣ်ဘူးထီၣ်ဘူးထီၣ်န့ၣ် နၤကွၢ်ကၠိဝဲန့ၣ်ထံၣ်ဝဲန့ၣ် ကျီၢ်ကိးကိးတၢ်ဒုန့ၣ်ကိးကိးတဲဝဲ, ပှ့ၢ်တကၠိန့ၣ် တုၤလၢသရၣ်လဲၤဘူးထီၣ်ဘူးလီၤလီၤန့ၣ်နီၤ တဝီသးပှၢ်ပှၤဒူဖိတဝီလၢအိၣ်ခိးတၢ်သ့ၣ်တဖၣ်န့ၣ် ဒွဲၣ်ထီၣ်ဝဲမ့ၣ်အူဖးဆါန့ၣ်တဲဝဲ, ဒွဲၣ်ထီၣ်ဝဲမ့ၣ်အူဖးဆါဘျီန့ၣ် နၤကပီၤကပြုၢ်ပာ်န့ၣ် နၤလဲၤဝဲဘူးထီၣ်ဘူးထီၣ်ဘူးထီၣ်န့ၣ်နီၤ, ကွၢ်လီၤဝဲမူးနီၢ်နီၢ်န့ၣ်နီၤ မ့ၢ်ဝဲလၢဖါသးတဲဝဲ ဖါသးန့ၣ် ဘုးတံၢ်ဘုးတၢ်နၤ မဲာ်သၣ်မၤလံဟဲနၤ, ပှၢ်ထံၣ်ဝဲသရၣ်န့ၣ်နၤဧၢ ကွၢ်ဟ့ဝဲသရၣ်န့ၣ်နီၤ ပှၢ်လီၤဂာ်သူၣ်ထီၣ်သးဟ့ထီၣ်မးဒီး ကအီၣ်သူအီၣ်ကလီၤတၢ်ခဲခဲလီၤနၤဧၢတဲဝဲ, မ့ၢ်သးမုာ်တံၢ်နၤတဲဝဲ, သရၣ်န့ၣ်ကွၢ်လီၤဘျါနၤ သရၣ်န့ၣ်တဲဝဲ ကဲ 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 နတဲပျးကွၢ်ယၤတဘျီဘိနီၤ ဘၣ်မနုၤဃိနီၤ နမၤဘံဘူစၢၤသၢပှၤဒူဖိတဝီဖိနီၤ နမၤဘၣ်ကီဘၣ်ခဲပှၤဒူဖိတဝီဖိ, ဘၣ်မနုၤဃိနီၤ နဟ့ၣ်ပှၤညီပကတဲမးနီၤ တၢ်တူၢ်ဘၣ်ဒ်သိး ပကတဲမးတၢ်ပျံၤတၢ်ဖုးသ့ၣ်တဖၣ်အံၤလဲၣ်နီၤ တဲပျးကွၢ်ဘျးဖိနၤ, တဲပျးနၤကဲဝဲလဲၣ်, နမ့ၢ်မတၤတဂၤလဲၣ်, နတၢ်လဲၤအိၣ်လဲၣ် နတၢ်က့ၤအိၣ်က့ၤနီၤ, နတဘၣ်မၤပ့ၤပိာ်ယၤတဂ့ၤအီၤ, ပှၢ်လၢန့ၣ်အီၤဒီးဝဲဟူးတန့ၢ်လၢၤဘၣ် ဘုးတံၢ်ဘုးတၢ်နာ်က့သ့ၣ်နၤ, ကွၢ်ထီၣ်ဝဲသရၣ်မဲာ်န့ၣ် မဲာ်သၣ်မၤဟ့ညီတဲဝဲ, ခဲလီၤနၤ သရၣ်တဲဝဲကဲ, သးသံကွၢ်နၤနီၤ တဲပျးမ့ၢ်တတဲပျးဝဲလဲၣ် တဲကွၢ်ယၤတဘျီဖိနၤ, တဲပျးနၤမုာ်ဝဲလဲၣ်နၤ, တဲပျးယၤတမုာ်ယၤနၤ, တဲပျးနၤတမုာ်ဘၣ်, ယလီၢ်ယကျဲယအိၣ်ဖဲလဲၣ်တဲဝဲ, နတဲပျးဒ်နအိၣ်ဖဲလဲၣ် တၢ်လီၢ်တၢ်ကျဲန့ၣ်နီၤ မ့ၢ်နအိၣ်ဖဲလဲၣ်, သးအိၣ်ဖဲကိကိၢ်ထူၣ်ဖးဒိၣ်န့ၣ်ခီၣ်ထံးလီၤ, တဘၣ်ဆၢနၤဘၣ် နၤန့ၣ်မုာ်ဂၤလဲၣ်, က့ၤ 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 မၤပ့ၤပိာ်ယၤတဂ့ၤတဲဝဲ နၤတဂၤအံၤသးတဲနၤလၢမုာ်မုာ်နီၤ သးဃ့ဝံသးစူၤနၤလၢသးကစၢ်နၤဒီး, နမၤကီမၤခဲပှၤဒူဖိတဝီဖိသးကစၢ်နၤ တၢ်လီၢ်တၢ်ကျဲန့ၣ်နီၤ, တဲပျးယၤမ့ၢ်တတဲပျးယၤဘၣ်လဲၣ်နၤ, တဲပျးနၤတမုာ်မးနၤ, ပှၢ်တကၠိသရၣ်န့ၣ်နၤဧၢ, ပှၢ်လီၤဂာ်ဘါထီၣ်တၢ်နီၤ သရၣ်န့ၣ်မၤထီၣ်စုသဝါဘါထီၣ်တၢ်န့ၣ်တဲဝဲ, ရိးထီၣ်ဝဲတၢ်အူတၢ်ပီတဖျၢၣ်ထီၣ်က့ၤနီၤ သရၣ်န့ၣ်ထုးထီၣ်ဝဲဒ်သိးလုၢ်တဘိဒ်သိးပျံၤန့ၣ်နီၤ, သရၣ်န့ၣ်ဖျ့လီၤဝဲတီတီဝဲအပျိၢ်န့ၣ် ဆွးဆွးနၤဝ့ၢ်, တၢ်ကိၢ်အူကိၢ်ဖးဘၣ်အီၤ, တဲဝဲကိးပသူလံနၤဧၢတဲဝဲ, ကိးပသူကိးပတီဝဲဒ်န့ၣ် တဲလၢတဂ့ၤနၤ ပှ့ၢ်ပှၤဒူဖိတဝီသ့ၣ်တဖၣ်ပျံၤနၤဒီတဝီန့ၣ်တဲဝဲ, တကၠိလၢနၤ ဝဲကိးပသူကိးပတီလီၤန့ၣ် နၤကိၢ်အူကိၢ်ဖးလၢာ်လံဘၣ်ဒီး, သရၣ်န့ၣ်ကွၢ်လီၤန့ၣ် ပှၤမၤသးလီၤကပုာ်ကယီယီနီၤ, ကဲ တဲပျးကွၢ်ယၤတဘျီဖိနီၤ နအိၣ်တၢ်လီၢ်တၢ်ကျဲဖဲလဲၣ် ဘၣ်မနုၤဃိနဟဲမၤပ့ၤပိာ်ပှၤဒူဖိတဝီလဲၣ် တဲ တဲမ့ၢ်တဲဘၣ်လဲၣ်, တဲတကဲဘၣ်နၤ, ပှၤတဲတကဲဘၣ် သရၣ်န့ၣ်ထုးထီၣ်ပျံၤဘိ သရၣ်န့ၣ်ဖျ့လီၤတဲဝဲ, သရၣ်န့ၣ်တယၢ်လီၤဝဲဖဲအပျိၢ်ခိၣ်န့ၣ် ဆွးဆွးဆွးနၤဝ့ၢ်, ပှၤဒူဖိတဝီဖိဒီး တဝီသူၣ်က့သးပှၢ်န့ၣ်နၤဧၢ, ကွၢ်ဝဲတဂၤတဂၤကိာ်ပူၤအီၤနီၤ ကျီၢ်ဒုန့ၣ် နၤလီၤဂာ်ဒ်သိးပျံၤတၢ်ဖုးတၢ်လဲၤလိၤဒီးတယဲၢ်လီၤတဲဝဲ ပှၤသရၣ်ဖျ့အီၤအထံၣ်အါလီၤန့ၣ်နီၤ ပှၤဘၣ်ဒီးတၢ်ဆူးတၢ်ဆါဘၣ်အီၤ တူၢ်သံတူၢ်မူဒီးယဲၢ်လီၤတၢ်ဒုန့ၣ်တဲဝဲ, သရၣ်န့ၣ်စးထီၣ်ကဲ မ့မ့ၢ်ဒ်န့ၣ်နီၤ သးကသံကွၢ်နၤလီၢ်ခံကတၢၢ်တထံၣ်လီၤနီၤ. အဝဲအံၤန့ၣ် သးသံကွၢ်လီၢ်ခံကတၢၢ်မ့ၢ်ဝံၤလီၤန့ၣ်နီၤ တဲလၢသးအၢတဂ့ၤအီၤ. သရၣ်န့ၣ်ကွၢ်ဃီၤဝဲမဲာ်န့ၣ်နီၤ တဲပၠးကွၢ်ယၤတဘျီဘိ နအိၣ်တၢ်လီၢ်တၢ်ကျဲဖဲလဲၣ်နၤ မ့ၢ်နဟဲမၤပံၤပိာ်ပှၤဒူဖိတဝီထဲအံၤညါလဲၣ်. တဲပၠးနၤတကဲဘၣ်နၤ. ကဲ မ့မ့ၢ်ဒ်န့ၣ် နတဲပၠးယၤမ့ၢ်တကဲဘၣ်န့ၣ် ဘၣ်လံနီၤ. ကဲ သရၣ်န့ၣ်တဲနီၣ် ကဲ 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 တဝီသးပှၢ်ပှၤဒူဖိတဝီဖိနီၤ အိၣ်ဘှ့ၣ်ကိးဂၤဒဲး ဆ့ၣ်နီၤအိၣ်ဃဲ တဂၤတဂၤသီၣ်တဂ့ၤနီၤ ကွၢ်ဘျးဘျးယါကဲလံ. တကၠိၢ်ဒီးတဝီသးပှၢ်ဒီးမုၣ်ကနီၤဖိသၣ်ခွါခိၣ်နီၤ ဒီးပှၤဒူဖိတဝီဖိသ့ၣ်တဖၣ်န့ၣ် ဆ့ၣ်နီၤဝဲတဂၤတဂၤတဂၤနီၤ ကနၣ်ထံတၢ်ဒ်လီၤတဝဲ. သရၣ်တဂၤန့ၣ်နီၤ ဝးကံၣ်လီၤဘျီန့ၣ်နီၤ ဘါထီၣ်စုလီၤန့ၣ် နထိကဖၣ်သၣ်ကမဲာ်ဝဲဒၣ်ဒ်သိး ဝးရိးတၢ်အူတၢ်ပီန့ၣ်တဝဲ. ရိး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 နၤ ရိးတဖျါဖိလီၤန့ၣ် သရၣ်န့ၣ်တဲထီၣ်ဝဲဒ်လဲၣ်နီၤ. ကဲ ကစၢၢ်ကစၢ် ကလိကစၢ် သံၣ်ကစၢ်ပှၢ်ကစၢ်နီၤ ဟီၣ်ခိၣ်ကပ့ၤကစၢ် ဒူတဝီကစၢ်နီၤ ခါအံၤဟဲကွၢ်လၢသးအိၣ်တဘျီဖိနီၤ. သရၣ်တဂၤန့ၣ် တဲထီၣ်ဝဲဒ်န့ၣ်လီၤန့ၣ် နပှ့ၢ်တကၠိၢ်ဖိလီၤနၤဧၢ တဲဝဲဒၣ်သူပာ်န့ၣ်နၤ ပှ့ၢ်တဂၤဂၤ ဖးဒိၣ်ဖးထီတဲဝဲ ပှ့ၢ်တဂၤဂၤနကွၢ်န့ၣ် မဲာ်လီၤစဲးခီလီၤစဲးတဲဝဲ. ပှၤဟဲညါတဂၤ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 နၤ ပှၤဟဲဝဲဘျီန့ၣ်နီၤ ပှ့ၢ်တၢ်တဒုန့ၣ်နၤဧၢ တဲဝဲဒၣ်ဖဲဖါသးတဒုန့ၣ်နီၤ. နီၢ်ကီၢ်န့ၣ် ဝဲဒၢးဝဲဖါသးမ့ၢ်နီၤ ပှ့ၢ်ဝဲကွၢ်လီၤဂာ်ဝဲပျံၤအီၤနၤနၤဧၢ တဲဝဲ. ခဲန့ၣ်လီၤန့ၣ်နီၤ လၢအကျါတဂၤန့ၣ် မတၤလဲၣ်တဲတဘၣ်ဘၣ်တဲဝဲ. ဟဲလီၤဆီကဲးတဒုက့ၤတဲဝဲ မ့ၢ်ကစၢၢ်ကစၢ်ဒုတဲတဘၣ်ဘၣ်. ဟဲယီၤဒီးကွၢ်ဖးဒိၣ်တဘ့ၣ်နၤဧၢ တဲဝဲ. ဟဲဝဲဒိ ဒိ ဒိနီၤ ဆၢထၢၣ်ကွၢ်လီၤဝဲဒ်သိးပာ်လံာ်ပာ်ကဲဝဲသရၣ်န့ၣ် တၢ်ကစူၤကစၢ်ဖဲ သရၣ်ကိးဝဲသ့ၣ်တဖၣ်န့ၣ်မ့ၢ်နီၤ. ခဲန့ၣ်လီၤန့ၣ်နီၤ သရၣ်န့ၣ်ကွၢ်ဃီၤဝဲကဲကဲကဲ မ့မ့ၢ်ဒ်န့ၣ်နီၤ ဘၣ်ဃးလၢသးယၢၤထီၣ်အမံၤတၢ်ကစူၤကစၢ်သ့ၣ်တဖၣ်အံၤ ဖှိၣ်လၢာ်လံမုၢ်နီၤ. ကဲ သးကသံကွၢ်နၤနီၤ လီၢ်ခံကတၢၢ်တထံၣ်လီၤနၤ. တဲမ့ၢ်တတဲဘၣ်လဲၣ်နီၤ နအိၣ်တၢ်လီၢ်တၢ်ကျဲဖဲလဲၣ် ဘၣ်မနုၤဃိ နမၤကီမၤခဲပှၤဒူဖိတဝီဖိလဲၣ် တဲပၠးကွၢ်တဘျီဖိနၤ. တဲတကဲဘၣ်နၤ, ပှၢ်ဝဲပျံၤဒၣ်ဝဲဖုးဒၣ်နာ်က့ၤသ့ၣ်န့ၣ်နီၤ တဲပၠးဝဲတကဲဘၣ် တဲဝဲ. ကဲ နကဲနတဲပၠးမ့ၢ်တကဲဘၣ်န့ၣ်နီၤ ကဲဖါသူ နတဝံၣ်ဒီးနကွၢ်နၢၣ်ခံဒံနီၤ ပှၤတဂၤဖဲခိၣ်ကဒိပှၢ်န့ၣ်နၤတဲဝဲ. ပှၢ်တကၠိကစၢၢ်ကစၢ်န့ၣ်နၤဧၢ ယါထီၣ်ဒီးကွၢ်ဖးဒိၣ်ဘ့ၣ်တဲဝဲ. တယါထီၣ်ဝဲဘၣ်ဘၣ်န့ၣ် ဖဲဖါသးဃိသၣ်ဃံန့ၣ် ထးကလးလီၤန့ၣ် နဝ့ၢ်ကိးပသူဒိၣ်န့ၢ်အလီၢ်န့ၣ် ကဲကျီၢ်န့ၣ်ကိးပသူတဲဝဲ. ဝ့ၢ်ရၣ်ဧၢ သးကတဲပၠး သးကတဲပၠး ဝဲဆူးဆါရၤမးပှဲၤကဲလံနၤ. ပှၢ်ဖါသူန့ၣ် တယါထီၣ်ဝဲကွၢ်န့ၣ် ကမၤဝဲတထံၣ်လံတဲဝဲ. သရၣ်န့ၣ်တဲဝဲ ကဲ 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 ဖါသူပှဲၤဘၣ်လံ ပှဲၤဘၣ်လံနီၤ. ကဲ မ့ၢ်က့ၤနတဲပၠးဝဲယၤဒ်နီၤ. သးကတဲပၠးနၤလီၤနီၤ သးဝဲဒုးသးအိၣ်ဝဲဒၣ်လၢမုၢ်ထီၣ်တခီန့ၣ်နီၤ ဖဲသ့ၣ်ဖးဒိၣ်တခိၣ်န့ၣ်အခံလီၤနီၤ. သးအိၣ်ဖဲန့ၣ်နီၤ သးအီၣ်ဝဲတၢ်ဖိတၢ်လံၤဘၣ်ဃးလၢကြဲၢ်ကမီၣ်နီၤ ဘၣ်ဃးလၢတၢ်ဖိတၢ်လံၤသ့ၣ်အသွံၣ်အသွံလီၤတဲဝဲ. ဘၣ်တနံၤနီၤ သးအိၣ်ဖဲသးတၢ်လီၢ်တၢ်ကျဲနီၤ ဘၣ်ဃးလၢတၢ်ဖိတၢ်လံၤဒုးလီၤတိၢ်န့ၢ်သးဃၣ်ဃၣ်လံ. သးအိၣ်ဖဲန့ၣ်ဖးယံၤညါနီၤ ဘူးက့ၤပှၤကညီတဘျုးကၠိလံနီၤ. နာ်က့ၤသ့ၣ်န့ၣ်နီၤ သးထံၣ်ဝဲဒၣ်လၢကျီၢ်ဖိတဒုနီၤ ကျီၢ်ဖိတဒုန့ၣ် မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲဘၣ်ဘၣ်နီၤ. သးကွၢ်လီၤန့ၣ်နီၤ ကျီၢ်ဖိဒုန့ၣ် သးအီၣ်အသွံၣ်ဝဲ သးအီၣ်အသွံၣ်လီၤန့ၣ်နီၤ ကျီၢ်ဖိန့ၣ်တုၤလၢသးအီၣ်အသွံၣ်လၢာ်လီၤန့ၣ်နီၤ သးက့ၤထီၣ်လၢသးအိၣ်ဝဲသ့ၣ်ခိၣ်န့ၣ်ခံန့ၣ်တဲဝဲ. ဆိကမိၣ်သးဒီးသးဒီးဟုဖၢတကးဘၣ်နီၤ ဟုဖၢတကးဘၣ်နာ်က့ၤသ့ၣ်ဒီး အီၣ်ဘၣ်ဝဲကၠဲဒု ကိးညၣ်တစဲးဖိ သနာ်က့န့ၣ် သးကွၢ်လီၤန့ၣ် သးထံၣ်ဝဲလၢပှၤကလုၢ်သီၣ်တဂၤတဲဝဲ. ပှၤကလုၢ်သီၣ်တဂၤလီၤဂာ်ဒ်သိးကျီၢ်ကစၢ် ဟဲဃုဝဲကျီၢ်ဖိသၣ်ဖိ ဖိသၣ်ဖိတဂၤအံၤတဲဝဲဒၣ် သနာ်က့န့ၣ် ဟဲဝဲဘူးထီၣ်ဘူးလီၤန့ၣ်နီၤ သနာ်က့ထံၣ်ထီၣ်ဝဲသးန့ၣ်တဲဝဲ. ထံၣ်ထီၣ်ဝဲသးန့ၣ် ပျံၤတၢ်ဖုးတၢ်နီၤ မၤတၢ်တဘၣ်နီတမံၤဘၣ်နီၤ. သးဒီးသးလီၤဘဲအီၣ်တၢ်ဒိၣ်ဒိၣ်နီၤ ဒီးသးအီၣ်ယၤကျီၢ်ဒီးသွံၣ်ဒီးသးအီၣ်တဘျဲဘၣ်. သးဆိကမိၣ်သးဒီးသးကအီၣ်ဝဲလၢအကိာ်ဘိသွံၣ်ဒ်နီၤ ကဘျဲအီၣ်ဘျဲအီသး. သးညိလီၤဘျီန့ၣ်နီၤ အကစၢ်န့ၣ် ပျံၤတၢ်ဖုးတၢ်နီၢ်သူၣ်နီၢ်သးဘၣ်နီၤ သးကအီၣ်အဆၢကတီၢ်န့ၣ် သးဆိကမိၣ်ထီၣ်ဒ်လဲၣ်. အဝဲသးမ့ၢ်အီၣ်ပှၤကညီတဂၤအံၤဒုဒီး ကျီၢ်တဒုဒီးပှၤကညီတဂၤလီၤနီၤ သနာ်က့လၢခံလၢလာ်ဒုသးတအီၣ်ဘၣ်လၢၤဘၣ်. သနာ်က့ဒ်သိးသးကအီၣ်ဘၣ်ဘျဲဘျဲအဂီၢ်န့ၣ်နီၤ အဝဲသးကဘၣ်အိၣ်လၢတၢ်ဖိသၣ်တဂၤအလိၤနီၤ. သနာ်က့န့ၣ် သးကအီၣ်ဘၣ်တၢ်ဘျဲဘျဲလီၤနီၤ. သနာ်က့န့ၣ် ဖိသၣ်ဖိဂၤအံၤ သးတအီၣ်လၢၤဘၣ်. သးတအီၣ်လၢၤဘၣ်လီၤန့ၣ်နီၤ သးအိၣ်ဝဲဒၣ်လၢအလိၤလီၤန့ၣ်နီၤ. သနာ်က့သးအိၣ်ဒီးသးကဲဝဲတၢ်မုၢ်ဃၢ်တဲပြၢအံၤနီၤ အနံၣ်အလါယံာ်လီၤ သးတၢ်သ့တၢ်ဘၣ်အိၣ်ဒီးက့ၤ ကျီၢ်တဒုအံၤန့ၣ်နီၤ သးမၤကဲထီၣ်ဒ်သိးသးတၢ်သ့တၢ်ဘၣ်န့ၣ်နီၤ အကစၢ်န့ၣ်မူထီၣ်လီၤကျီၢ်ဒုန့ၣ်တဲဝဲ. ကျီၢ်ဒုန့ၣ်မူထီၣ်လီၤန့ၣ်နီၤ သနာ်က့သးအိၣ်လၢဖိသၣ်တဂၤအလိၤန့ၣ်နီၤ မ့ၢ်လၢမုၢ်ဆါခီန့ၣ် သးအိၣ်လၢသ့ၣ်ခိၣ်န့ၣ်အခံလီၤ မုၢ်နၤခီန့ၣ် သးအိၣ်လၢဖိသၣ်တဂၤအလိၤလီၤတဲဝဲ. မ့မ့ၢ်ဒ်န့ၣ်ဂ့ၤလံဂ့ၤလံနီၤ. ကဲ မ့မ့ၢ်ဒ်န့ၣ်နီၤ ဘၣ်မနုၤဃိနကဘၣ်ဟးမၤပျံၤမၤဖုးပှၤဒူဖိတဝီဖိလဲၣ်. နကဘၣ်ဟးအီၣ်ဝးထိၣ်ဝးဆီလဲၣ်နၤ. အဝဲန့ၣ်ဒီးသးအီၣ်ဒီး ဒ်သိးသးကဲဝဲတၢ်မုၢ်ဃၢ် သးအီၣ်ဝဲတၢ်သွံၣ်တၢ်သွံအသိးဒီးသးအီၣ်ဝဲန့ၣ်တဲဝဲ. သနာ်က့နအီၣ်န့ၣ်မ့ၢ်လီၤနီၤ, အံၤပှၤဒူဖိတဝီဖိလဲၤလူၤထီၣ်နၤ လၢသ့ၣ်တခိၣ်န့ၣ်ခီၣ်ထံးနီၤ, ထိၣ်ဒ့ၣ်တဘ့ၣ် တမ့ၢ်ဘၣ်ဆီတဘ့ၣ်, ပှၤလူၤထီၣ်နၤကိးနံၤဒဲးကိးနံၤဒဲးလီၤနီၤ. ဘၣ်မနုၤဃိန့ၣ် ဟဲလီၤတဝီပူၤနီၤ အီၣ်ဝဲတၢ်ဖိတၢ်လံၤလဲၣ်နီၤ, တဲပျးကွၢ်ယၤတဘျီဖိနၤ. အဝဲန့ၣ်တၢ်သးအီၣ်တဘျဲဒီးတဲဝဲ သးကဘၣ်ဟးအီၣ်ဝဲဒၣ်လၢ တဝီပူၤတဝီပူၤ သးကဘၣ်ဟးမၤပျံၤမၤဖုးပှၤဒူဖိတဝီဖိန့ၣ်. မ့မ့ၢ်ဒ်န့ၣ်ဂ့ၤလံ ဂ့ၤလံနီၤ, ပှၤအဝဲဒီးမၤတဘၣ်ဘၣ်နီၤ. အခါအံၤန့ၣ်နီၤ ဘၣ်မနုၤဃိနကဘၣ်ဟဲအိၣ်လၢသ့ၣ်တခိၣ်အံၤလဲၣ်, သ့ၣ်ဖးဒိၣ်တခိၣ်ဖဲ နအိၣ်ဝဲလဲၤကွံာ်လီၤဆီကွံာ်လီၤထိၣ်ဒ့ၣ်န့ၣ်. အဝဲသးမၢဝဲဖိသၣ်တဂၤ သးအိၣ်လၢအလိၤန့ၣ်နီၤ, သနာ်က့ခူၣ်ထီၣ်ဝဲသးဃံလၢသးအိၣ်ဝဲပှၢ်ပူၤသ့ၣ်တခိၣ်န့ၣ်တဲဝဲ, ခူၣ်ထီၣ်ဝဲသးဃံသးကွဲလီၤန့ၣ်နီၤ, ဟဲခူၣ်လီၤဝဲဒၣ်ဖဲသ့ၣ်တခိၣ်အခီၣ်ထံးလီၤန့ၣ်, နာ်က့န့ၣ်နီၤ သးဟဲအိၣ်ဝဲဖဲကိၢ်ကိၢ်ထူၣ်န့ၣ်အခီၣ်ထံးလီၤနီၤ, သးဃံသးကွဲန့ၣ် ပှၤပသးခူၣ်လီၤဖဲန့ၣ်လီၤမးတဲဝဲ. မ့မ့ၢ်ဒ်န့ၣ်ဒုး မၤတဘၣ်ဘၣ်နီၤ. စးထီၣ်မုၢ်တနံၤခါဆူညါနီၤ နတဘၣ်အိၣ်လၢတၢ်လီၢ်တၢ်ကျဲဖဲလဲၣ်တဂ့ၤနီၤ, နတဘၣ်အီၣ်ပှၤထိၣ်ပှၤဆီလီၤတဂ့ၤ, နတဘၣ်မၤဟးမၤကီမၤခဲဟးဒၢးပှၤဒူဖိတဝီဖိလၢတဂ့ၤနီၤ. သနာ်က့နမၤကန့ၢ်ဧါနၤ. မၤန့ၢ် မၤန့ၢ်ရၣ်ဧၢနီၤ, ကဲ နမၤမ့ၢ်န့ၢ်န့ၣ် အဝဲအံၤန့ၣ် သနာ်က့နကဘၣ်အီဝဲထံတၢ်အၢၣ်လီၤအီလီၤတယၤနီၤ. နမ့ၢ်မၤဘၣ်ကီဘၣ်ခဲပှၤဒူဖိတဝီဖိနီၤ, နမ့ၢ်ဟုၣ်အီၣ်ပှၤကျီၢ်ပှၤထိၣ်ပှၤဆီ သနာ်က့န့ၣ် နဘ့ၣ်လၤန့ၣ်ညၣ်လၤန့ၣ် ကကိၢ်အူကိၢ်ဖးဒ်သိးမ့ၣ်အူအီၣ်နၤအီၤ. မ့ၢ်မ့ၢ်မ့ၢ်ရၣ်ဧၢ, မ့ၢ်မ့ၢ်မ့ၢ်နီၤ. ဒီးဟီၣ်ဒီးယပျံၤဘၣ်ဖုးအီၣ်ဝဲသရၣ်တဂၤတဲဝဲ. တကၠိလီၤနၤ သရၣ်တဂၤန့ၣ်နီၤ တဲဝဲတဝီသးပှၢ်န့ၣ် ကဲတဝီသးပှၢ်ဟံးန့ၢ်ယၤထံတဘျၢၣ်နီၤ. တဝီသးပှၢ်န့ၣ်က့ၤလီၤလၢ တဝီနီၤ က့ၤလီၤစံၣ်တိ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 နၤ ဘျၢၣ်န့ၢ်ဝဲထံတဘျၢၣ်နၤဧၢ, ကရီက့ၤထီၣ်စံၣ်ဝဲလၢ ပကတဲမးသရၣ်အိၣ်န့ၣ်တဲဝဲ. ပှ့ၢ်ပှၤဒူဖိတဝီသ့ၣ်တဖၣ်နီၢ်သးတဝီကိးဟံၣ်ကိးဖျၢၣ်ဒဲးဘၣ်ဒီး ကွၢ်စံၣ်ဝဲတဝီသးပှၢ်န့ၣ် ဘၣ်နီၤနီၤစံၣ်လီၤဝဲတဘူၣ်ဘၣ်နီၤ, အဲၣ်ဒိးသ့ၣ်ညါဝဲယဲတဲဝဲ. ပှၤဒူဖိတဝီသ့ၣ်တဖၣ်န့ၣ် ကွၢ်ထွဲဝဲတဝီသးပှၢ်ခံတဂၤ တဂၤတဂၤနီၤ. ခဲန့ၣ်တဝီသးပှၢ်န့ၣ် က့ၤထီၣ်တုၤလၢသရၣ်အိၣ်လီၤန့ၣ်နီၤ, အံၤရၣ်ဧၢထံတဲဝဲ, အၢ ဂ့ၤလံ တၢ်ဘျုးတၢ်ဖှိၣ်လီၤ တဝီသးပှၢ်တဲဝဲ. ခဲန့ၣ်ဘျီန့ၣ်နီၤ ပှၤတကၠိဖိလီၤနၤဧၢ တဲဝဲဒၣ်သရၣ်န့ၣ်နၤ ဘါထီၣ်တၢ်ထူကဖၣ်သၣ်ကမဲာ်တၢ်မတၤဝံၤလီၤန့ၣ်နီၤ ရိးထီၣ်ဝဲထံအူထံပီအသိးနီၤ, ထံတၢ်အၢၣ်လီၤအီလီၤလၢကဒုးအီဝဲဒၣ်ပကတဲမးနီၤ, တၢ်မုၢ်ဃၢ်လၢအၢသံလိၣ်သံတဒုန့ၣ်တဲဝဲ. ရိးထီၣ်တဖျၢၣ်ဘျီန့ၣ်နၤ သရၣ်တဲဝဲကဲ အဝဲအံၤနီၤ ဟံးန့ၢ်ထံတဘျၢၣ်အံၤ နကဘၣ်အီအီၤ, မ့ၢ်မ့ၢ်မ့ၢ်ရၣ်ဧၢနီၤ. တကၠိလီၤန့ၣ်နီၤ ပှၤဖါသးန့ၣ်နၤ ဟံးန့ၢ်ဝဲဒၣ်ထံလၢသရၣ်အိၣ်န့ၣ် အီဝဲလီၤတဲဝဲ. အီဝဲကြီကြီကြီနၤ အီဝဲထံတခွးန့ၣ်ပျီတဲဝဲ. အီဝဲထံတခွးန့ၣ်ဝံၤလီၤန့ၣ်နီၤ တကၠိဖိလီၤနၤဧၢ ဖါသးန့ၣ်လီၤဃံၤလီၤတဲဝဲ. ဖါသးန့ၣ်လီၤဃံၤတနီၣ်သးဘၣ်နီၤ, ပှၤဝံကသုၣ်ပှၤဘ့ၣ်အီၤလဲၤလိၣ်တဲဝဲ, ကျီၢ်ဒုန့ၣ် ပှၤဃဲလီၤပျံၤဒီးပှၤပျၢ်အီၤ ကျီၢ်ဒုန့ၣ်ပှၤပျၢ်လီၤန့ၣ်နီၤ ကၠံလီၤဝဲတဝီန့ၣ် ပျံၤတၢ်ဖုးတၢ်ဒိၣ်ဒိၣ်ဒီးယ့ၢ်လီၤကျီၢ်ဒုန့ၣ်တဲဝဲ. ခဲန့ၣ်ဖါသးန့ၣ်တချုးနီၣ်သးဒံးဘၣ်န့ၣ်နီၤ, ခဲန့ၣ်ဘျီန့ၣ်နၤ သရၣ်န့ၣ်တဲထီၣ်ကဲ အဝဲအံၤန့ၣ်နီၤ ဘၣ်ဃးလၢတၢ်ဂ့ၢ်တၢ်ကျိၤဘၣ်ထွဲလိာ်သးခဲလၢာ်ခဲဆ့န့ၣ်နီၤ, အံၤတၢ်လၢဖါသးတဂၤအံၤ ထံၣ်ကမၣ်အီၤဒီးဆိကမိၣ်ကမၣ်အီၤတဂ့ၤ. အကစၢ်န့ၣ် တကျၢၤတၢ်နီတမံၤဘၣ်နီၤ, ခီဖျိလၢတၢ်တဒုအံၤဒီးအိၣ်လၢအလိၤနီၤ, ခီဖျိလၢအဝဲအီၣ်ဆီမ့ၢ်ဂ့ၤနီၤ, တၢ်ခဲလၢာ်ခဲဆ့လၢအဝဲမၤဝဲန့ၣ်နီၤ တမ့ၢ်လၢဖါသးတဂၤ ဖိဒိၣ်ခွါတၢ်လံၤခွါဖါသးတဂၤမၤဝဲတမ့ၢ်ဘၣ်. မ့ၢ်ဝဲတၢ်မုၢ်ဃၢ်ဒုးအတၢ်ဖံးတၢ်မၤလီၤနီၤ, ထံၣ်ကမၣ်အီၤတဂ့ၤ. နာ်က့န့ၣ်နီၤ ဘၣ်ဃးလၢတၢ်ကဲထီၣ်သးသ့ၣ်တဖၣ်အံၤန့ၣ် တဲပၠးအကစၢ်တဂ့ၤအီၤ. ပှၤဒူဖိတဝီဖိကိးနံၣ်နီၢ်ဂၤဒဲး ဒိၣ်ဆံးပြံသဝါနီၤ, သုမၤန့ၢ်လီၤမ့ၢ်ယၤနၤ. တဝီသးပှၢ်တဲထီၣ်မၤန့ၢ် မၤန့ၢ်ရၣ်ဧၢနီၤ, မၤမ့ၢ်န့ၢ်န့ၣ် တဲပၠးအကစၢ်တဂ့ၤအီၤနီၤ. တကၠိန့ၣ်နၤ ပကတဲမးနီၤ, သရၣ်န့ၣ်ရိးထီၣ်ဝဲတၢ်အူတၢ်ပီလီၤန့ၣ်နီၤ, ဖုလဲၤလီၤဝဲဖါသးခိၣ်န့ၣ်သၢထံၣ်တဲဝဲ. ဖုလဲၤဝဲဖါသးခိၣ်သၢထံၣ်လီၤန့ၣ်နီၤ, ဖါသးန့ၣ်နီၣ်ထီၣ်သးလီၤတဲဝဲ. ဝ့ၢ်ဖါသးန့ၣ်နီၣ်သးလီၤန့ၣ်နီၤ, ကၠီလီၤဃီလီၤသးအိၣ်လံအီၤတဲဝဲ. အိ ဘၣ်နီတမံၤဘၣ် ဘၣ်နီတမံၤဘၣ် တဲအီၤနၤ, တဝီသးပှၢ်တဲထီၣ်အၢ ဖိဒိၣ်ဧၢ အိၣ်ခိးဆိ အိၣ်ခိးဆိတဲဝဲ. ခဲန့ၣ်ဖါသးန့ၣ်နီၤ တကၠိလီၤနၤ, ဒီးအဝဲဆ့ၣ်နီၤကွၢ်ယိၤကွၢ်အီပီန့ၣ်လီၤနီၤ, အကစၢ်ဒီးမၤသး တသ့ၣ်ညါတၢ်ဃိတၢ်ခံနီတမံၤလီၤယဲၢ်ဘၣ်တဲဝဲ. တဆါထံဆါကိၢ်တၢ်ယဲၢ်ဘၣ်နၤ. ခဲန့ၣ်လီၤန့ၣ် သရၣ်န့ၣ်တဲဝဲ ကဲကဲကဲ ဆ့ၣ်နီၤဆ့ၣ်နီၤနီၤ. ခဲန့ၣ်အဝဲသ့ၣ်ဆ့ၣ်နီၤဝဲတဂၤတဂၤလီၤန့ၣ်နီၤ, သရၣ်န့ၣ်ကွၢ်ဃီၤကၠိဒၣ်လၢ ပကတဲမးနီၤ ကစၢၢ်ကလိကစၢ် သ့ၣ်ကစၢ် ပှၢ်ကစၢ်သ့ၣ်တဖၣ်န့ၣ်နီၤ, ဒ်သိးဟီၣ်ခိၣ်ကပ့ၤကစၢ်သ့ၣ်တဖၣ်န့ၣ်နီၤ. သရၣ်န့ၣ်တဲထီၣ်ဒ်လဲၣ်, ကဲကဲ အဝဲအံၤန့ၣ်နီၤ သးကိးနသုဒီးတၢ်ဘျုးတၢ်ဖှိၣ်လီၤနီၤ, နသုဒုးမူဒါလၢပှဲၤလံ, နသုထံၣ်ဘၣ်လံတမ့ၢ်ယၤ တၢ်လၢတၢ်အၢတၢ်သီသ့ၣ်တဖၣ်အံၤနီၤ. ခဲန့ၣ်တၢ်ဝံတၢ်ကစၢ်သ့ၣ်တဖၣ်န့ၣ် ကျဲၤကျါလီၤခိၣ်ကယၢ်နၤဧၢ ကျဲၤကျဲၤတဲဝဲ. ခဲန့ၣ်သရၣ်တဲဝဲ ကဲ မ့မ့ၢ်ဒ်န့ၣ်နီၤ နသုက့ၤသ့လံ. ဘၣ်ဃးလၢပှၤအိၣ်ခိးဒူအိၣ်ခိးတဝီကစၢ်တဂၤန့ၣ်နီၤ က့ၤတန့ၢ်ဒံးဘၣ်နီၤ. ခဲလီၤနၤ ကစၢၢ်ကလိကစၢ် ဟီၣ်ခိၣ်ကပ့ၤကစၢ် မ့ၢ်သ့ၣ်ကစၢ်ဝၣ်ကစၢ်တဲတဘၣ်အီၤတဲဝဲ. က့ၤဝဲလၢတဂၤကစၢ်လီၢ်ကစၢ်ကျဲန့ၣ်နီၤ လီၤမၢ်ဝဲလၢာ်ပျီၢ်တဲဝဲ. အိၣ်တ့ၢ်က့ၤဝဲလၢပှၤအိၣ်ခိးနီၤ, ပကတဲမးတဝီကစၢ်တဂၤတဲဝဲ. ခဲန့ၣ်လီၤ တဝီအိၣ်ခိးတဝီမး ဒ်သိးနၤအိၣ်ခိးတဝီသ့ၣ်တဖၣ်န့ၣ်သုနီၤ. ခဲနံၤလီၤန့ၣ် သရၣ်န့ၣ်တဲထီၣ်ဝဲကဲ အဝဲအံၤနၤဒုးအရ့ဒိၣ်ကတၢၢ်လီၤ, အရ့ဒိၣ်ကတၢၢ်လီၤနီၤ. အဝဲအံၤဘၣ်ဃးလၢတၢ်တဂ့ၤတဝါဘၣ်နုာ်လီၤလၢတဝီပူၤဒီး ဘၣ်မနုၤဃိနထံၣ်နီၤ, ဘၣ်မနုၤဃိနတနီၢ်ကံၣ်ဘၣ်လဲၣ်. ဘၣ်မနုၤအဃိန့ၣ်နီၤ နၤန့ၣ် မ့ၢ်ဝဲဒၣ်အရ့ဒိၣ်ကတၢၢ်လီၤနီၤ, နအိၣ်ခိးဒူအိၣ်ခိးတဝီ, တၢ်တဂ့ၤတဝါဘၣ်မ့ၢ်နုာ်လီၤန့ၣ် နကဘၣ်ဟံးန့ၢ်အရ့တုၤလီၤတီၤလီၤ. အဝဲနတၢ်ကမၣ်လီၤ, တမ့ၢ်ယၤနၤ, ပှၤဝဲကွၢ်ဝဲ ဒ်သိးနၤအိၣ်ခိးဝဲဒၣ်ဟံၣ်ဃီသ့ၣ်တဖၣ်န့ၣ်ဧါနီၤ, အိၣ်ခိးဒူအိၣ်ခိးတဝီဃၢၤသ့ၣ်တဖၣ်တဲဝဲ. အဝဲပျံၤဘၣ်သရၣ်န့ၣ် ကနီၤနီၤကစုကစုလီၤယ့ၣ်လီၤတဲဝဲ ကျဲးကျးခိၣ်ကျဲး. မ့မ့ၢ်ဒ်န့ၣ် သးတဲနၤနၢ်ပၢၢ်လီၤမ့ၢ်ယၤနၤ, အံၤပှၤဒူဖိတဝီဖိတ့ထီၣ်ဝဲမ့ၤခိၣ်ထံခိၣ်နီၤ, ပှၤဒူဖိတဝီလုၢ်တၢ်ပာ်တၢ်သ့ၣ်တဖၣ်န့ၣ်နီၤ နအီၣ်ဘၣ်အဘျုးအဖှိၣ်ဒီဒူၣ်ညါ နအိၣ်ခိးဒူအိၣ်ခိးတဝီအံၤ, သနာ်က့နီတဘျီလီၤန့ၣ် ဘၣ်ဃးလၢတၢ်အၢတၢ်သီ, ဘၣ်ဃးလၢတၢ်တဂ့ၤတဝါဘၣ်မ့ၢ်နုာ်လီၤတဝီပူၤန့ၣ် နကဘၣ်နီၢ်ကံၣ်ထီၣ်က့ၤတဘျီဃီ, နကဘၣ်သိၣ်အီၤသီတဘျီဃီ, နမၤန့ၢ်လီၤတမ့ၢ်ယၤနၤ. မၤန့ၢ်လီၤနီၤ, အၢၣ်လီၤအီလီၤဝဲသရၣ်မတၤဝံၤလီၤန့ၣ်, သရၣ်န့ၣ်တဲဝဲကဲ မ့မ့ၢ်ဒ်နဂ့ၤလီၤနီၤ နက့ၤအိၣ်ခိးက့ၤဒူအိၣ်ခိးတဝီသ့လံနီၤ. သရၣ်တဂၤန့ၣ်တဲထီၣ်ဝဲဒ်န့ၣ်လီၤန့ၣ် တဲဝဲနီၤ ပှၤအိၣ်ခိးဝဲဒူအိၣ်ခိးဝဲတဝီနီၤ နၤအိၣ်ခိးတဝီတဖၣ်န့ၣ် လီၤမၢ်လီၤတဲဝဲ. လီၤမၢ်လီၤန့ၣ်နီၤ သရၣ်န့ၣ်ကွၢ်လီၤက့ၤဝဲပှၤဒူဖိတဝီဒီး တဝီသးပှၢ်န့ၣ်နီၤ ကဲ ကဲအဝဲအံၤနီၤ တဘျီညါဒုး ခါဆူညါဘၣ်ဃးလၢတၢ်သ့ၣ်တဖၣ်အံၤဒုး တအိၣ်လၢၤနီတဘျီလၢၤဘၣ်နီၤ. သနာ်က့န့ၣ် တၢ်တကဲထီၣ်သးနီတဘျီလၢၤဘၣ်. သးသိၣ်သးသီက့ၤ ပှၤအိၣ်ခိးဒူအိၣ်ခိးတဝီမတၤဝံၤလၢာ်လံ. သနာ်က့န့ၣ် တၢ်မုၢ်ဃၢ်ဒုးအံၤ မၤပံၤပိာ်သုတဘူၣ်လၢၤဘၣ်နီၤ. အခါအံၤ အိၣ်တဝီပူၤတဘူၣ်လၢၤဘၣ်, အိၣ်တဝီဃၢၤတဘူၣ်လၢၤဘၣ်နီၤ. သနာ်က့န့ၣ် အဝဲမ့ၢ်ဘၣ်ပံၤပိာ်ဘၣ်ပှၤဒူဖိတဝီဖိ, မ့ၢ်အီၣ်ဘၣ်ဝဲပှၤထိၣ်ပှၤဆီန့ၣ် မ့ၣ်အူကအီၣ်လီၤဘှံးက့ၤအီၤလီၤနီၤ. သရၣ်န့ၣ်တဲထီၣ်ဝဲတတီၤဘၣ်တတီၤလီၤန့ၣ်နၤ, တကၠိကိးသးဒီးပှၤဒူဖိတဝီသ့ၣ်တဖၣ်န့ၣ်တဲဝဲ, ဟးက့ၤလီၤက့ၤဝဲလၢတဝီပူၤန့ၣ်လီၤနီၤ. ဟးက့ၤလီၤတဝီလီၤန့ၣ်နီၤ ပှၤတုၤလၢမုၢ်ဝီလီၤန့ၣ်နီၤ ပှၤဖါသရၣ်န့ၣ်လဲၤကွၢ်ဝဲကျီၢ်တဲဝဲ. ဖါသရၣ်န့ၣ်လဲၤကွၢ်ဝဲကျီၢ်လီၤန့ၣ်နီၤ ပှၤက့ၤလီၤဒီး ကျီၢ်ကစၢ်တၢ်မုၣ်ပှၢ်န့ၣ် ကွၢ်ဝဲဖါသရၣ်ဘျးဘျးလီၤနီၤ. သနာ်က့ကတဲပျးဝဲဖါသရၣ်တၢ်ကဲထီၣ်သးန့ၣ်နီၤ တအဲၣ်သရၣ်တဲပျးဘၣ်မးနီၤ. ခဲန့ၣ်လီၤန့ၣ် တဲဝဲနီၤ ဖါသရၣ်န့ၣ် မူၤထီၣ်ဝဲကျီၢ်လီၤန့ၣ်နီၤ ပှၤတၢ်နၢအုၣ်ဘၣ်အီၤတဲဝဲ. တၢ်နၢအုၣ်ဘၣ်လီၤန့ၣ်နီၤ ထံၣ်ဝဲဒၣ်လၢကျီၢ်ဖိလၢအဲၣ်ဝဲဒိၣ်ကတၢၢ်တဒုနီၤ. ထံၣ်ဝဲလၢကျီၢ်ဖိအဲၣ်ဝဲဒိၣ်ကတၢၢ်တဒုန့ၣ်နီၤ အတၢ်သံအုၣ်ပိာ်ထီၣ်တကဲလံဘၣ်တဲဝဲ. လီၤဂာ်ဒ်သိးပကတဲမးနီၤ သံန့ၢ်လၢအလါတလါခံလါဒ်န့ၣ်လံတဲဝဲ. အုၣ်ထီၣ်ပိာ်ထီၣ်နၤဧၢ, သးဘုလါယူၤဖီၣ်ကယၢ်န့ၣ်တဲဝဲ. ပှၤတကၠိန့ၣ်က့ၤစံၣ်ဝဲလၢကျီၢ်ကစၢ်အိၣ်န့ၣ်နၤ တိၢ်တိၢ်တိၢ်နီၤ, ဧၢမုၢ်ဂၤ, ဧၢမုၢ်ဂၤနၤဧၢ, ဟ့ၣ်ဒီးမုၢ်ဂၤ နကျီၢ်ဒုးဘၣ်လီၤတဲဝဲ. ဒီးကျီၢ်ဖဲလဲၣ်ဒုးလဲၣ်, နကျီၢ်ဒုးသံလံ နလဲၤကွၢ်ကွၢ်ဘျးအိၣ်နၤ. ပှၤမုၢ်ဂၤန့ၣ်စံၣ်လီၤဝဲန့ၣ်တဲဝဲ. မုၢ်ဂၤတဂၤန့ၣ်နီၤ စံၣ်လီၤဝဲဒၣ်တုၤဖဲဟံၣ်ခီၣ်ထံးလီၤန့ၣ်နီၤ လဲၤကွၢ်လီၤန့ၣ်နီၤ. သနာ်က့န့ၣ် ဘူးကတဲပျးဘၣ်ဝဲဖါသးအီၤနီၤ, အနီၢ်ကီၢ်န့ၣ် တတဲပျးဘၣ်နီၤ, တဝီသးပှၢ်သရၣ်န့ၣ်အဲၣ်ဘၣ်တဲဝဲ. မုၢ်ဂၤတဂၤန့ၣ် တဲထီၣ်က့ၤဝဲဖါသးဒ်လဲၣ်, ဒီးဘၣ်နီတမံၤပှၤဖိဒိၣ်နီၤသံဒၣ်ဝဲဘၣ်မနုၤအဃိလဲၣ်, တၢ်ကျီၢ်တဒုဟီန့ၣ် အဝဲအိၣ်ဒီးတၢ်ဆါဖးယံာ်လံနီၤ, မုၢ်ဂၤတဲပျးနၤဘၣ်အီၤတဲဝဲ. သနာ်က့န့ၣ် နလဲၤထီၣ်ကွၢ်ကျီၢ်နကစၢ်ကျီၢ်ကစၢ်ကျါန့ၣ် ဝံၤလီၤမုၢ်ဂၤတဲဘၣ်နီတမံၤဘၣ်တဲဝဲ. ဖါသးန့ၣ်နီၤ တုၤလၢမုၢ်ဂၤကျီၢ်ကစၢ်န့ၣ် တဲထီၣ်ဝဲဒ်န့ၣ်လီၤန့ၣ်နီၤ အကစၢ်န့ၣ်လဲၤထီၣ်ကွၢ်က့ၤဝဲကျီၢ်န့ၣ်လီၤနီၤ. သရၣ်န့ၣ်အိၣ်ဝဲဖဲန့ၣ်နီၤ ဒီဒီနွံနီၤ ဘၣ်ဃးလၢတၢ်ကဲထီၣ်သးနီၤ ဆီလီၤမၢ်ဒ်သိးတၢ်ပျံၤတၢ်ဖုးနီၤ, တၢ်မုၢ်ဃၢ်အိၣ်ဝဲကိးကိၢ်ထူၣ်ခီၣ်ထံးန့ၣ်နီၤ, ပှၤတထံၣ်လၢၤနီတဘျီလၢၤဘၣ်နီၤ, လီၤမၢ်တုၤလၢမုၢ်မဆါနံၤညါလီၤနီၤ. သရၣ်တဂၤန့ၣ်နီၤ မ့ၢ်အိၣ်ဖဲလဲၣ်, သရၣ်တဂၤန့ၣ်နီၤ မ့ၢ်အိၣ်တၢ်လီၢ်ဖဲလဲၣ်, မ့ၢ်လဲၤဖဲလဲၣ်က့ၤဖဲလဲၣ်နီၤ ပှၤဃုသ့ၣ်ညါနာ်က့သ့ၣ်န့ၣ်နီၤ ပှၤတထံၣ်လၢၤနီတဘျီလၢၤဘၣ်. သရၣ်နီၤ တိကွၢ်ဖဲခိၣ်ကတိၤနါကနၢန့ၣ် ဖျီလီၤတဲဝဲသရၣ်န့ၣ်ဖးဂ့ၤညါ. OK ဒီပုၢ်ဒီဝဲၢ်နီၤ, ဘၣ်ဃးလၢတၢ်တဲတယုၢ်အံၤဒုး ပှၤဆှၢထီၣ်န့ၢ်ယၤဒုးတုၤဒၣ်ဖဲလီၤနီၤ, နာ်က့ဒီးမ့ၢ်အတမ့ၢ်အဒုးတဲတဘၣ်ဘၣ်နီၤ, သနာ်က့ဒီး နာ်အီၤလီၤသ့, မ့ၢ်တနာ်အီၤဒီးပာ်ကဲလၢတၢ်တဲမုာ်နၢ်ဒီးဝံၤလီၤနီၤ ဒီပုၢ်ဒီဝဲၢ်, တနံၤညါလီၤတူၢ်လီၤဆီတအိၣ်နီတမံၤဘၣ်နီၤ, တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ဘုဒံဘုဒါနီၤ, လဲၤသးမ့ၢ်ဘျ့စီဝါဒီး ဃ့ဝံသးစူၤအီၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, မ့ၢ်လီၤတဲာ်သုကထၢပှဲၤ, မ့ၢ်ကမၣ်သုကဘီဘၣ်နီၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. တၢ်ဘျုး.